နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. Merry Christmas to you all. တၢ်ဘျုး, ပသးခုစံးဘျုးကစၢ်ယွၤဒိၣ်မး လၢတနံၤညါအံၤ ပန့ၢ်ဘၣ်ကဒီးတၢ်အခွဲးလၢကစၢ်ကတဲာ်ကတီၤဟ့ၣ်ပှၤ လၢမုၢ်ထူၣ်တၢ်ဘူၣ်တၢ်ဘါအကတီၢ်အံၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးကအိၣ်သကိးဘၣ်လၢကစၢ်အဂၢၢ်ပူၤအဃိဒီး မ့ၢ်တၢ်ဆိၣ်ဂ့ၤလၢကစၢ်ကတဲာ်ကတီၤန့ၢ်ပှၤလီၤ. ဒီးတနံၤညါအံၤ ပအိၣ်ဒီးယွၤအပှၤမၤသကိးတၢ်သ့ၣ်တဖၣ် အိၣ်အါမးလီၤ. အဃိဒီးပသးခုလၢကစၢ်ဆှၢလီၤန့ၢ်ပှၤ ခိၣ်ပနၢ်ပှၤမၤသကိးတၢ်သ့ၣ်တဖၣ်အဃိန့ၣ်လီၤ. ဒီးပှၤလၢဘူၣ်သကိးဘါသကိးတၢ် ကိးဒံနီၢ်ဂၤဒဲး, တနီၤန့ၣ်ပထံၣ်ဖျါလၢဆဲးကျိးန့ၢ်တီၤ, တနီၤအိၣ်လၢ live stream သ့ၣ်တဖၣ်အပူၤ, ပှၤကိးဂၤဒဲး ဒူၣ်ဖိထၢဖိကိးဒူၣ်ဒဲး ဒီးတနီၤလၢသရိာ်စိမိၤအံၤအပူၤ, ကိးဒံနီၢ်ဂၤဒဲး, စံးဘျုးဒီးပဆၢဂ့ၤဆၢဝါလိာ်သကိးပသး သုကမ့ၢ်ပှၤသ့ၣ်တဖၣ်လၢ ဘၣ်ဆိၣ်ဂ့ၤဆိၣ်ဝါ မၤန့ၢ်တၢ်မၤနၢၤတၢ်, ဒီးခရံာ်အိၣ်ဖျဲၣ်လါအံၤ ကဟဲစိာ်န့ၢ်သုလၢ သးအတၢ်ဃူတၢ်ဖိး တၢ်မုာ်တၢ်ခုၣ် လၢလၢပှဲၤပှဲၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုန့ၣ် ပကနၢ်ဟူဘၣ် တၢ်ဒ့ဆှၢနုာ်အမုာ် လၢပဖိမုၣ်ဖိခွါ စၢၤထွဲသီသ့ၣ်တဖၣ်, မ့ၢ်ဝံၤဒီး ကပိာ်ထွဲထီၣ်အခံလၢတၢ်သးဝံၣ်ဆှၢနုာ်တယုၢ် လၢပဒီပုၢ်ဝဲၢ်မုၣ် သရၣ်မုၣ်ကီၢ်ဂ့ၤမူ ဒီးပဒီပုၢ်ဝဲၢ်မုၣ်သရၣ်မုၣ်ဖီကဘိၣ်ဝါ, အဝဲသ့ၣ်ခံဂၤကသးဝံၣ်ဃံးခံ တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်ဒ့ဆှၢနုာ်အမုာ် လၢပဖိမုၣ်ဖိခွါ စၢၤထွဲသီသ့ၣ်တဖၣ်န့ၣ်လီၤ. နံၤလၢအဂ့ၤကိးဂၤဒဲး, မံလၢအဂ့ၤကိးဂၤဒဲး. သုမံကကနၤနၤလီၤ, သုတတဲဝဲမံလၢအဂ့ၤ, ဝဲပအိၣ်လၢနုာ်ခီဒ် ပတမံဘၣ်ကကနၤနၤဘၣ်နီၤ. အန့ၣ်အဃိသတးန့ၣ်န့ၣ်, တခါန့ၣ် ခဲန့ၣ်န့ၣ်, ဝဲပအိၣ်လၢနုာ်ခီဒ်န့ၣ် ပမ့ၢ်တၢ်ကဟးဆၢဂ့ၤဆၢဝါ လိာ်ပသးန့ၣ်နီၤ, ပတဲ မံလၢအဂ့ၤကိးဂၤဒဲးလီၤ. တနီၤနီၤလၢ တၢ်တီၢ်လၢမုၢ်နၤခီဒၣ် မံတလၢမံကလၢ် တဲနၤဘၣ်ဘူၣ်, နံၤကမှံဘၣ်ဘူၣ် ဘၣ်ဆၣ်န့ၣ်က့, အိၣ်ပတဲ တခါန့ၣ် သုအိၣ်လၢမုၢ်နုာ်တခီဒ်ယၤဒီး ပကတဲလဲၣ်, မ့ၢ်လၢသုမံဘၣ်ကကနၤအဃိသတး သုဘှ့ၣ်ပြံလၢ်ဒီး သုမဲာ်ဖိသ့ၣ်တဖၣ်နံၤကမှံန့ၣ်နီၤ. အန့ၣ်အဃိသတးန့ၣ် တချုးလၢ ယသးဝံၣ်ဒံးဒၣ်ဒ်အဆၢကတီၢ်န့ၣ်နီၤ, ယသးဝံၣ်ဒံးဒၣ်ဆၢကတီၢ်န့ၣ် တခါန့ၣ် ယအဲၣ်ဒိးမၤယဲ surprise ဖိတခါန့ၣ်နီၤ. သုကသ့ၣ်ညါကိးဂၤဒဲးလီၤ surprise ဖိတခါန့ၣ်န့ၣ်, တခါန့ၣ်န့ၣ် ကစၢ်ခရံာ်အတၢ်ထုကဖၣ်န့ၣ် အိၣ်ဝဲဒၣ်လၢလံာ်စီဆှံမဒုအဆၢလဲၣ်, ပှၤလၢအတဲဘၣ် ဒီးတသ့ၣ်ညါဝဲတဂၤန့ၣ်န့ၣ် ဟဲဖးပျဲဝဲန့ၣ်နီၤ. အန့ၣ် ကစၢ်ခရံာ်အတၢ်ထုကဖၣ်လၢအိၣ်လၢလံာ်စီဆှံအခိၣ်န့ၣ်နီၤ, ပှၤလၢအသ့ၣ်ညါ, ပှၤလၢအသ့ၣ်ညါဒီး မၤဝဲဘၣ်န့ၣ်န့ၣ် ဟဲထီၣ် သုမၤမ့ၢ်တဘၣ်ဒီး သုဘၣ်ဟ့ၣ်ယၤန့ၢ်စါလီၤ. န့ၢ်စါန့ၣ်ခဲန့ၣ်တနံၤန့ၣ်တကလး, အန့ၣ်အဃိသတး သုမ့ၢ်အိၣ်သ့ၣ်ပှဲၤ သုမၤမ့ၢ်တဘၣ်နီတဂၤဒ်န့ၣ် ယတၢ်ကန့ၢ်လၢကလီၢ်နၤ, အဘိ နဘၣ်သ့ၣ်ညါဝဲနီၤ, အအံၤမိၢ်ကၠိသရၣ်မုၣ်န့ၣ် က့ၤရူဝဲဘၣ်, အိၣ်လၢမူခိၣ်ကပၤန့ၣ်န့ၣ် ရူဝဲဘၣ်ကိးဂၤဒဲးလီၤ. မ်အိၣ်လၢလံာ်စီဆှံမဒုအဆၢလဲၣ်, သရၣ်ဒိၣ်န့ၣ်က့ၤပာ်ခဲလၢာ်လီၤ, ပှၤသိၣ်လိတၢ်လၢကၠိန့ၣ်က့ၤပာ်ခဲလၢာ်လီၤ. သုရူမ့ၢ်တဘၣ်ဒီး ယမ့ၢ်တဲဘၣ်သုဒ်သုဘၣ်ဟ့ၣ်ယၤလီၤ, ယန့ၢ်စါကကဲလီၤ. ပှၤလၢအမၤဘၣ်န့ၣ်ဟဲထီၣ်နီၤ, ဒီးပကဒဲဆူဟ့ၣ်ဂံၢ်ဘါ အဝဲအိၣ်ဝဲဒၣ်လၢလံာ်မးသဲအဆၢဒိၣ် 6 အဆၢဖိ 9 ဘၣ်နီၤ. လံာ်မးသဲအဆၢဒိၣ် 6 အဆၢဖိ 9 န့ၣ်နီၤ တဲဝဲဒၣ်, မၤသးဒ်န့ၣ်ဒီးဘါထုကဖၣ်တၢ်ဒ်အံၤ, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ယမၤန့ၢ်တၢ်မၤလိစံးတၢ်န့ၣ်န့ၣ်လၢ ပကတဲလဲၣ် စးထီၣ်လၢ COVID ဒီးအနၢ်သ့အဆၢကတီၢ်န့ၣ်နီၤ, အနၢ်သ့အဆၢကတီၢ်ဒီး ပဖိသၣ်ဒီး ပတုၤလၢခဲန့ၣ်န့ၣ်န့ၣ် တခါန့ၣ် ဂၤ တၢ်ကီတၢ်ခဲတခါ ပလဲၤခီဖျိအီၤလၢထံကျိမုၢ်ထီၣ်န့ၣ်နီၤ, ပဝဲအါတက့ၢ်လၢကီၢ်ဆီထံးဖိဒီးထံကျိမုၢ်ထီၣ်န့ၣ် အါတက့ၢ်ဂၤ ပကဃ့ဘါထုကဖၣ်ကိးဂၤဒဲးလီၤ. ဒီးနဃ့ဘါထုကဖၣ်လၢာ်လၢာ်ဂၤ တကဲထီၣ်လၢာ်လၢာ်, နဃ့တဘါထုကဖၣ်လၢာ်ဂၤ တကဲထီၣ်ဘၣ်မနုၤလဲၣ်ဆိုတော့ စးထီၣ်လၢယဲယဒိၣ်ထီၣ်န့ၣ် ယသ့ၣ်ညါန့ၣ် ယဝဲၢ်န့ၣ်အီသံး, အီသံးဘီန့ၣ် ဃ့ဘါထုကဖၣ်လီၤ, ဒ်သိးသုတအီသံး လီၤထီၣ်ပှၢ်လီၤတအီသံးဘၣ်. ဟဲလီၤဒီးလၢပုၢ်တကျါ အီသံးဃ့ဘါထုကဖၣ်ဒီးလီၤ, အီဒီးလီၤ. လၢယပၢ်ဒံးအခါစိၤဝဲကတဲ ငပျောဘ့ၣ်စဲးအမျိုးလဲၣ်, အီလီၤတၢ်ခါန့ၣ် ထီထံဖိတၢ်ဖိန့ၣ် အီလီၤတဘျီန့ၣ် ယမိၢ်ကလးအီၤ, မၤလၢပပုၢ်ကျါလီၤ ဟဲလီၤလီၤ, မၤလၢဘံယၤဖိဧါ, လီၤဝဲၢ်ဖိဧါ, လီၤသံးအမျိုးမျိုးန့ၣ်နီၤ. အန့ၣ်အဃိသတးန့ၣ် တဲဝဲတၢ်ဘါထုကဖၣ် ဘါထုကဖၣ်တကဲဘၣ်. ဒီးဝဲတဲလၢတၢ်ဒုးတၢ်ယၤခါကအိၣ်ပတုာ်ဒီး ပသုတစံးဘၣ်ဒီး, နဒ့ဘါထုကဖၣ်လၢာ်လၢာ် ဒ့စံးရၤလီၤလၢာ်လၢာ် ပတုၤလၢကစၢ်နာ်က့ဘၣ်စံးနီၤ. အန့ၣ်အဃိသတးယတဲ, အိ ယဘါတဘၣ်လၢၤဘၣ်ကွၢ်, မ့မ့ၢ် သးကဟးလီၤ ယမ့ၢ်တၢ်မ့ၢ်ကၢၢ်သးန့ၣ်လီၤ ယဂၤ ယတဲဝၤဟီၣ်ခိၣ်ဖိနာ်က့ ကဃ့ဒီဘ့ၣ်ကစၢ်ယွၤနာ်က့ဂၤ, ကနၣ်ကတကဲတကီလၢၤ. အန့ၣ်အဃိသတး ယဲယဘါလီၤလၢမူခိၣ်ကပၤလီၤ, ဒီးဒိကနၣ်စၢ်လီၤ. အန့ၣ်ဒီးမၤမ့ၢ်ဘျီကီးဂၤ, ယမၤလီၤခးချ့ချ့ဖိဒီးယမံလီၤ. အန့ၣ်အဃိသတးနီၤ, အန့ၣ်အဃိသတးန့ၣ်န့ၣ် ပမ့ၢ်ဘၣ်ကွၢ်လံာ်စီဆှံ ဖိတဆၢန့ၣ်န့ၣ် အအံၤန့ၣ်မ့ၢ်ဝဲဒၣ်မၤမ့ၣ်မူခိၣ်နီၤ, မၤမ့ၣ်မူခိၣ်အဝဲန့ၣ်သိၣ်လိတၢ်လၢလံာ်စီဆှံကၠိန့ၣ်, အဝဲန့ၣ်န့ၣ်မ့ၢ်ဘၣ်ဃးလၢပှၤကညီ တခါန့ၣ် ပှၤကညီကျိာ်တခီဒ်န့ၣ်နီၤ အဝဲသိၣ်လိဝဲဒၣ်, ဘၣ်ဃးလၢ တခါန့ၣ် တခါန့ၣ် အဂၤဘၣ်ယၤလၢအဘူးသ့ၣ် လဲၤလီၤကၠိလံာ်စီဆှံအနံၣ်လီၤ. လဲၤလီၤကၠိအနံၣ်န့ၣ် အိၣ်လၢမူခိၣ်ကပၤအခါန့ၣ်ဘၣ်မၤဝဲ, အိၣ်လၢမူခိၣ်ကပၤဝဲ ပရူးလၢမိၢ်ကၠိၣ်ခါပမၤဘၣ်ဒီး မ်အဆၢခါယတသ့ၣ်ညါ, လီၤယကွၢ်လီၤဘီဃီဒီး, မးသဲအဆၢဒိၣ် 6 အဆၢဖိ 9 န့ၣ်တၢ်မနုၤလဲၣ်, လီၤ ကၠိဖိလၢဘၣ်ဟဲဒိးစဲး စံးထံၣ် LGBT တဂၤ တီဝဲတၢ်မနုၤမးတဘၣ် လီၤကွဲးလီၤဒီးဝဲဒၣ် တခါန့ၣ်လံာ်စီဆှံန့ၣ်ဒီး တၢ်တီၢ်မိၢ်ပှၢ်န့ၣ်အိၣ်ပူၤဖျဲးလဲၣ်, လီၤကွဲးဝဲတဘၣ်ဘၣ်, တၢ်တီၢ်ဒ့ဒီး ဒီးတၢ်ကဟဲထီၣ်လံာ်စီဆှံကၠိဒီး အန့ၢ်ဖိမးကွဲတဘၣ်လီၤ. မ့မ့ၢ်လၢအခိၣ်တီတကျါလီၤဒုးကနၣ်တစဲးန့ၣ်နီၤ. ဒီးယၤန့ၣ်အဃိသတး ယမၤန့ၢ်တၢ်မၤလိလၢမၤမ့ၢ်မူခိၣ်ဖဲန့ၣ်, ဒီးခဲန့ၣ်ဘၣ်ဃးလၢ ပကတဲလၢ COVID အဆၢကတီၢ်ဘီဒုး အနၢ်သ့ဒံးအဆၢကတီၢ်န့ၣ် ပဘၣ်လီၤဖးလီၤ. ခဲန့ၣ်ပခီၣ်ဆီတံလံာ်စီဆှံကၠိနာ်က့န့ၣ် သရၣ်သမါတဂၤန့ၣ် ဘၣ်ဟးအိၣ်လၢနုတပူၤလၢတပူၤဘၣ်သိၣ်လိတၢ်လီၤ. ကၠိဖိမုၣ်ခွါနာ်က့ ဘၣ်ဟးသိၣ်လိတၢ်လီၤ. အန့ၣ်အဃိသတးန့ၣ် မ့ၢ်တဘျီခီၣ်န့ၣ် ယဲယမ့ၢ်သးကဘါထုကဖၣ်တၢ်မ့ၢ်ကၢၢ်လီၤ ယမၤလီၤတၢ်တခါအံၤလီၤ. မးသဲအဆၢဒိၣ် 6 အဆၢဖိ 9 ဒီးရူၣ်လီၤဒ်န့ၣ်ဒီး ဒိကနၣ်စးဒီးဝံၤလီၤ. လၢကစၢ်ယွၤအံၤ နမ့ၢ်သ့ၣ်ညါန့ၣ်ဃဲလီၤ. ဘၣ်မနုၤလဲၣ်န့ၣ် ဝဲအါဂၤန့ၣ်ကဒုးတၢ်အီၣ်ကဘါထုကဖၣ်အံၤ နာ်က့ တအိၣ်ပတုာ်အမဲာ်ညါန့ၣ် အါထီၣ်ဝဲဒၣ်ကွ့ၢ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 ်လီၤအဃိသတးန့ၣ်နီၤ. အန့ၣ်အဃိသတး တၢ်တခါအံၤန့ၣ် မ့ၢ်ဝဲဒၣ် ပမၤမ့ၢ်မူခိၣ် အဝဲသိၣ်လိတၢ်လၢကၠိ ဒီးတနံၣ်ဘၣ်တနံၣ်န့ၣ် အဝဲဘၣ်ကွဲးထုးထီၣ်ဝဲဒၣ် တခါန့ၣ် တခါန့ၣ် တၢ်ဒိးစဲးဒၣ်စၢန့ၣ်နီၤ လၢကၠိဖိလၢကဟဲလီၤန့ၣ်န့ၣ် ကစၢၢ်ခိၣ်ဖိသိးပဆိကမိၣ်ဒိၣ်အီၤလၢနၢၤဝဲဒၣ်ကလီၤဝါကျိာ် နၢၤကညီကျိာ် ဘၣ်ဆၣ်နာ်က့ဟဲလီၤန့ၣ် ကထီၣ်ကၠိအဂီၢ်န့ၣ် တဖျိလၢဝဲကညီကျိာ်အိၣ်ဘီတနီၤနီၤတၢ်န့ၣ်လီၤ တိၢ်ညါလီၤနီၤ. အန့ၣ်အဃိသတးန့ၣ်န့ၣ် အန့ၣ်အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပကညီဖိလၢစိၤဆၢကတီၢ်ခဲန့ၣ်န့ၣ် မ့ၢ်ဝဲဒၣ်ပှၤလၢအလုၢ်ဒိၣ်ပှ့ၤဒိၣ်န့ၣ် တနီၤနီၤဒ်ပအဲၣ်ဒိးလဲၤမီလၢထံဂၤကီၢ်ဂၤ တနီၤနီၤပအဲၣ်ဒိးဟးမၤတၢ် ပတဲလၢတၢ်ကီတၢ်ခဲဒံးအဃိသတးန့ၣ် ဘၣ်ဆၣ်နာ်က့ ပမၤလၢပသဝီန့ၣ် ပအီၣ် ပတမၤတလီၤဒိၣ်နီၤ. အန့ၣ်အဃိသတးန့ၣ် ပစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးနီၤ လၢပဖိမုၣ်လၢခိၣ်မူအဝဲ တနံၤညါအံၤန့ၣ် တခါန့ၣ် အဝဲရူၣ်ဝဲဘၣ်န့ၣ် ယတဆိသးလၢသုရူၣ်မ့ၢ်တဘၣ်နီတဂၤဒီး ယကမၤန့ၢ်မိၢ်ဘိအါအါဂီၢ်ဂီၢ် ယဝဲရူၣ် အံၤက့ၤခီၣ်က့ၤသုအိၣ်ဒံးအဃိသတးန့ၣ်နီၤ. အန့ၣ်အဃိသတးန့ၣ် စံးဘျုးဘၣ်က့ၤဒိၣ်မးန့ၣ်လီၤ. ခဲန့ၣ်န့ၣ် ပကလဲၤဆူတၢ်သးဝံၣ်န့ၣ်နီၤ. တၢ်သးဝံၣ်အံၤန့ၣ် မ့ၢ်ဝဲဒၣ် ပကတဲလဲၣ် ပသရၣ်ဒိၣ်အဲၣ်လီၤလၢကွဲးလီၤ. အဝဲကွဲးဝဲန့ၣ်ဃဲဃဲလံ အံၤလၢတၢ်ကစီၣ်လၢတၢ်ဒုးလိၤန့ၣ် ကမ့ၢ်လၢသရၣ်စၢ်စံးဒ့ၣ်လဲၤထီၣ်ကၠိအနံၣ် ဘီဒုန့ၣ် ဖဲန့ၣ်န့ၣ် တၢ်သးဝံၣ်တယုၢ်အံၤန့ၣ် ဖဲန့ၣ်န့ၣ် ဘၣ်ဃးလၢတၢ်သးဝံၣ်တယုၢ်အံၤန့ၣ် ဖဲန့ၣ်ခါဂၤကဘီယူၤန့ၣ် ပတထံၣ်ပူၤဘၣ် ပကထံၣ်ပူၤလီၤခံဒဲးကဘီယူၤလီၤ. ဘၣ်ဆၣ်သနာ်က့န့ၣ် လၢတၢ်တနံၣ်ညါအံၤအတီ စးထီၣ်လၢမငါကၢၢ်လၢ ပှၤလဲၤခးဝဲဒၣ် ပဒဲကီန့ၣ်နီၤ ဘီကထၣ်စခါ ဒီးနသးကွံစခါန့ၣ်န့ၣ် ဘၣ်လၢယဲတအိၣ်ဖဲန့ၣ်အတီၢ်လီၤ ပှၤမ့ၢ်ခးန့ၣ်န့ၣ် အန့ၣ်အဃိသတး ယထံၣ်ပသ့ကဘီယူၤတကျါဟဲခးလီၤဒၣ်လၢမျဲၢ်မ့ၢ်ကိၣ်ဒွံလီၤနီၤ. ဒီးပှၤကတဲလၢခဲန့ၣ် drone သ့ၣ်တဖၣ် စဲးလးသ့ၣ်တဖၣ် ပထံၣ်ပူၤဘၣ်လီၤလၢကဘီယူၤခးလီၤဒၣ်လၢစဲးလးန့ၣ် ပထံၣ်ဘၣ်လီၤလၢ Rambo အကါ ယကံၣ်ရှါအကါလီၤ အအံၤခါပထံၣ်လၢအနီၢ်ကီၢ်လီၤ. အန့ၣ်အဃိသတးန့ၣ် ပကသးဝံၣ်ဝဲဒၣ်တၢ်သးဝံၣ် ဖိခဲန့ၣ်တယုၢ်ဒီးဖီဘိၣ်န့ၣ် မ့ၢ်ဝဲဒၣ်လၢ တခါန့ၣ် ပသရၣ်ဒိၣ်အဲၣ်လီၤလၢကွဲးလီၤန့ၣ်နီၤ. ပကလုၢ်ဖိဒုတမုာ်အဂၤ မၤဒီးအသးလၢပဟဲအိၣ်ဒီးလၢအဲယါခိတသီခံသီလီၤ ပကူးဒီးဟီမုၢ်နၤခီ အန့ၣ်အဃိသတးဘၣ်ကိးဒီးအါဘိၣ်ဒီး မ့တမုာ်နာ်က့ကနၣ်ဘၣ်တၢ်သးဝံၣ်ဖိအပျဲၢ်တက့ၢ်. ဟီၣ်ခိၣ်ဒီဘ့ၣ်ကအုၣ်ကစွါ လၢကျိၣ်စ့အတၢ်ကီခဲ ပဒိၣ်ပပှၢ်ထံကီၢ်ခိၣ်နၢ် သုးကျဲၤမၤက့ၤဂ့ၤဝဲတဘၣ် ပှၤလၢကမၤစၢၤပှၤတအိၣ် ပှၤလၢကမၤမုာ်က့ၤတအိၣ် အံးထီၣ်နးထီၣ် ဟီၣ်ခိၣ်အံၤတမုာ်လၢၤ တမ့ၢ်ဟီၣ်ခိၣ်အတၢ်ကမၣ်, တမ့ၢ်ဟီၣ်ခိၣ်ဘၣ်ဆိၣ်အၢ, ပှၤမၤဟးဂီၤဟီၣ်ခိၣ်နီၢ်နီၢ်, မ့ၢ်ဝဲနၤယၤပှၤကညီ, တၢ်သးဟ့သးဒိၣ်တုၤခိၣ်ထံး, ပှၤကညီမၤဟးဂီၤန့ၢ်စၢၤလၢပဃိ ပှၤကိးဂၤဘၣ်ကိးခဲ ဃ့ထုကဖၣ်လၢဟီၣ်ခိၣ်ကမုာ်ထီၣ်က့ၤတဂ့ၤ, ဃ့သပှၢ်လၢတၢ်ပီၢ်ယၢ်လီၤသးကအိၣ်ထီၣ်အဂီၢ်, ဃ့ထုကဖၣ်လၢဟီၣ်ခိၣ်ကမုာ်ထီၣ်က့ၤတဂ့ၤ ဃ့သပှၢ်လၢတၢ်ပီၢ်ယၢ်လီၤသးကအိၣ်ထီၣ်အဂီၢ်, လၢပှၤကညီကဒိးပၢအသးလၢယွၤ. နကွၢ်ထီၣ်လၢမုၢ်က ကညီ ကဒိးပၢအသးလၢယွၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်သကိး ပခွ့ၡၢၣ် တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးထီၣ်ယွၤအကလုၢ်ကထါ လံာ်စီဆှံတဆၢ ဝံၤလီၢ်ခံန့ၣ် ပကီၢ်နဲၣ်ရွဲၣ်လၢအမ့ၢ်ဝဲဒၣ် ပတံၤသရၣ်ဒိၣ်တကတၢၢ်ထံဖိနံၤ အဝဲကဘါထုကဖၣ် ဒီးကွဲမုာ်ကစၢ်ယွၤမ့ၢ်ဝံၤ ပကသးဝံၣ်ဆီၣ်ထွဲလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိာ်ထူကစၢၢ်ပကျဲ, တိၢ်န့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ, တၢ်လီၢ်ဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘါ ခီဖျိလၢယွၤ အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃးပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ်, ဖိထီၣ်ဆူဒီးလဲၤသကိး, သးခုကစီၣ်မၤသကိး, ဆူဖီတၢၣ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုၢ်နီၢ်လဲၤ ဒုးနဲၣ်တၢ် ဃုာ်ဒီးခရံာ်ဆူပတၢ်မၤနၢၤ. ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းလ့ဃ့ၣ်အပူၤ, လၢကီၢ်ယူဒၤ, လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢ်ကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်ဒီး, ပဟဲဘူၣ်ထီၣ်ဘါထီၣ်အီၤလီၤ. ခဲအံၤ ပတံၤသရၣ်ဒိၣ် တကတၢၢ်ထံဖိနံၤ ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ လၢဝဲပှဲၤဝဲဒီးတၢ်အဲၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤခဲလၢာ်အကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤ ကဒီးနဘျုးလၢအဘၣ်ပှၤလီၤ. တနံၤညါအံၤဒ်အမ့ၢ်ကစၢ်တၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ကစၢ်မုၢ်နံၤခီၣ်ထံးစီဆှံ ပဘူၣ်ထီၣ်ဘါထီၣ်ဘၣ်ကစၢ်တဘျ့သူၣ်တဘျ့သး တကတီၢ်ဘၣ်တကတီၢ် တကးဒံးဘၣ်ဒ်အမ့ၢ်ကစၢ်တၢ်အိၣ်ဖျဲၣ်ဆၢက့ၤအလီၢ်အလၤအသိးန့ၣ်ဒီး, ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤကလဲာ်, ပမ့ၢ်အိၣ်ဘၣ်လၢတၢ်လဲၤခီဖျိသ့ၣ်တဖၣ်အပူၤဘၣ်ဆၣ်ဒီး, ဖဲပအိၣ်ပဆိးအလီၢ်န့ၣ် ပဘူၣ်သကိးဘါသကိးဘၣ်ကစၢ် သူၣ်ဝံၣ်သးဆၢစံးထီၣ်ပတြၢၤနၢ်ဟူဘၣ်ကစၢ်ကလုၢ်ကထါတၢ်ကတိၤဟ့ၣ်ဂံၢ်ဘါ ထုကဖၣ်သကိးညါဘၣ်တၢ်ဆူကစၢ်အိၣ်လၢတၢ်သးတဖျၢၣ်ဃီသတးဒီးတၢ်ဘျုးဒိၣ်မးလီၤ. လၢမုၢ်ဆါဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပန့ၢ်ဘၣ်တၢ်ခွဲးတၢ်ယာ်လၢပကပာ်ဖှိၣ်ထီၣ်သကိးပသးလၢတၢ်သးတဖျၢၣ်ဃီ ဒ်မုၢ်ထူၣ်တၢ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်ကစီၣ်လၢပကဒိးန့ၢ်ဘၣ်လၢ ပကတိၢ်န့ၢ်ဖံးဃာ်ဘၣ်လၢပသးသမူတၢ်လဲၤအဂီၢ် ပဟဲပာ်ဖှိၣ်ထီၣ်သကိးဘၣ်ပသး ဘူၣ်သကိးဘါသကိးဘၣ်ကစၢ် တၢ်ဘျုးဒိၣ်မးလီၤ. ပၢ်ယွၤလၢမူခိၣ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါ ခီၣ်ထံးခၢၣ်သးကတၢၢ်ကလဲၤသးဂ့ၤဂ့ၤဘၣ်ဘၣ်ဘၣ်ဘျီးဘၣ်ဒါ တ တၢ်လၢပကမၤလိမၤန့ၢ်အီၤ ခီဖျိတၢ်သူၣ်ဝံၣ်သးဆၢ စံးထီၣ်ပတြၢၤ တၢ်ထုကဖၣ် သးကူၣ်ညါ ကစၢ်အကလုၢ်ကထါခဲလၢာ် ကမ့ၢ်တၢ်လၢအမၤမုာ်မၤမံပသူၣ်ပသး ပကတိၢ်နီၣ်ဖံးဃာ်ဘၣ်လၢပသူၣ်ကံၢ်သးလဲ ပမူထွဲမၤထွဲဒီး သးခုသးမုာ်ဘၣ်လၢပသးသမူတၢ်လဲၤဒီတစိၤညါ ဆိၣ်ဂ့ၤသးညီဒီးမၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်ဖိခွါ လၢအအိၣ်မူအိၣ်ဒါလၢတၢ်ရဲၣ်တၢ်ကျဲၤတဘျီညါလၢတၢ်တီခိၣ်ရိၣ်မဲ လၢတၢ်ဘူၣ်တၢ်ဘါအကတီၢ် တဂၤဒီးကိးဒံကိးဂၤဒဲး ဃုာ်ဒီးယွၤအပှၤမုၣ်ကိးဒံကိးဂၤဒဲးန့ၣ်တက့ၢ်. ပာ်လီၤပနီၢ်ခိ ပသူၣ်ပသး ပတၢ်ဆၢကတီၢ်အံၤဆူနစုပူၤ ဆိၣ်ဂ့ၤဘၣ်ပှၤ ပဃ့ထဲလၢနဖိခွါယ့ၣ်ၡူးခရံာ်မံၤလီၤ. တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. စီဆှံ, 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 တဲတၢ်လၢကစၢ်ယွၤ, တၢ်ဝံအသီလၢဂီၤကထီၣ်ဘၣ်ဆူနအိၣ် စီဆှံ, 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 သးကညီၤတၢ်သ့ယွၤ, သဂၤတဂၤဃီ, တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢပှဲၤပှဲၤဆူပသရၣ်ဒိၣ်အစုပူၤ လၢတၢ်ဘိးဘၣ်သ့ၣ်ညါ တၢ်ဂ့ၢ်တၢ်ကျိၤတနီၤလၢပကြၢးနၢ်ဟူထွဲမ့ၢ်ဂ့ၤ, ဒီးတၢ်ထုကဖၣ်အဂ့ၢ်လီၤဆီသ့ၣ်တဖၣ် လၢပကြၢးပာ်သူၣ်ပာ်သးသ့ၣ်တဖၣ်, ဒီးဒ်တၢ်ရဲၣ်တၢ်ကျဲၤအိၣ်အသိးန့ၣ်ဒီး ဟ့ၣ်လီၤက့ၤတၢ်ဆၢကတီၢ်လၢပှဲၤပှဲၤလၢပသရၣ်ဒိၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. စံးဘျုးကစၢ်ယွၤဒိၣ်မး လၢပဝဲသ့ၣ်တဖၣ်ပအိၣ်ဒီးတၢ်ခွဲးတၢ်ယာ်, ဒီးပမ့ၢ်ကွၢ်ဒၣ်လၢပမဲာ်ညါပအိၣ်ဒီးပသရၣ်သမူသ့ၣ်တဖၣ် လၢပတထံၣ်အါတက့ၢ်ဟဲတုၤအိၣ်သကိးပှၤဘၣ်, လၢကစၢ်ယွၤကတဲာ်ကတီၤန့ၢ်ပှၤလီၤလီၤဆီဆီ အဃိဒီး တနံၤညါအံၤတချုးလၢပကွဲမုာ်ဘၣ်ဒံးအဝဲသ့ၣ်တဖၣ်လၢတၢ်မဲာ်ညါဒံးဘၣ်ဒီး လၢပဝဲပကမျၢၢ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အသိးကျါ ဒီပုၢ်ဝဲၢ်သ့ၣ်တဖၣ် လၢဟဲဘူၣ်ဟဲဘါ ဒီးဟဲရ့လိာ်မုာ်လိာ်သးအဆိကတၢၢ်မ့ၢ်အိၣ် ပာ်ဖုးလၢပသိးပကျါဒီးပကွဲမုာ်ဘၣ်အီၤကိးဂၤဒဲးလၢကဟဲ ဒီးပာ်ဖျါထီၣ်သးလၢ စိမိခိၣ်အံၤ ဒ်သိးပဝဲသ့ၣ်တဖၣ်ခါဆူညါ ပကမၤသကိးတၢ်သးခုကစီၣ်တၢ်ဖံးတၢ်မၤ လၢ တၢ်လဲၤသကိးတၢ်လၢတၢ်သးတဖျၢၣ်ဃီအဂီၢ်န့ၣ် သုသးကွၢ်ဆၢကွၢ်လၢသုကပာ်န့ၢ်သမုၢ်သပျီၤသရၣ်သရၣ်မုၣ်လၢဟဲတုၤသီသ့ၣ်ဘှဲဖိသ့ၣ်တဖၣ်အိၣ်ဧါ. မ့ၢ်အိၣ်ဒီးဟဲထီၣ်လၢတၢ်မဲာ်ညါ တနီၤနီၤဒ်ဟဲတုၤလၢဟဲကူစါသးအိၣ်, တနီၤနီၤဟဲတုၤလၢကအိၣ်ဖျဲၣ်ဒီးအိၣ်အီၤလီၤ. အဃိန့ၣ်ဒ်လဲၣ်ဒ်လဲၣ်ဟဲစ့ၢ်ကီး အဂ့ၢ်ဒ်လဲၣ် ပဝဲသ့ၣ်တဖၣ် ပမ့ၢ်ဒၣ်ပှၤသ့ၣ်တဖၣ်လၢကဘၣ်မၤသကိးတၢ်ဆူညါလၢဘီမုၢ်တၢ်သးခုကစီၣ် သုသးကွၢ်ဆၢလၢသုကပာ်သရၣ်သမုၢ်သပျီၤအိၣ်ဧါ. မ့ၢ်တအိၣ်ဒီး ယကကိးဒီးန့ၣ်လီၤ. ပဃ့ကညးလၢသရၣ်မုၣ်လံသီထူဒီမါဝၤခံဂၤ အဝဲသ့ၣ်တဖၣ်ကဟဲထီၣ်လၢတၢ်ဖီခိၣ်တစိၤ, ဒီးသုသးကွၢ်ဆၢကွၢ်လၢ ပှၤအသီသ့ၣ်ဘှဲသ့ၣ်တဖၣ် လၢသုကပိာ်သုကပၤမ့ၢ်အိၣ်ဒီး ပကွဲမုာ်ဘၣ်အဝဲသ့ၣ်စ့ၢ်ကီးလၢလီၤ. သရၣ်တီဒ်ဟဲနုာ်ကၢ် နကဟဲထီၣ်သရၣ်တီဟဲထီၣ်တၢ်ဖီခိၣ်, သရၣ်တီဟဲထီၣ်တၢ်ဖီခိၣ် ဒီးမတၤအဂၤအိၣ်ဒ်လဲၣ် တနီၤနီၤ သမုၢ်သပျီၤ ခိၣ်ပနၢ် ပကွဲမုာ်ဘၣ်ပတံၤသရၣ်တံတိမး ပတံၤသရၣ်တံတိ ယထံၣ်အီၤလၢကမျၢၢ်ကျါ အဝဲဒၣ် ပကွဲမုာ်ဘၣ်ပတံၤသရၣ်တံတိ လၢ သရၣ်မဲာ်ဝါဖီ ပၢ်အါတက့ၢ်ဒ်ပနၢ်ဟူလီၤ သရၣ်မဲာ်ဝါဖီ သရၣ်မဲာ်ဝါဖီလီၤ. နာ်က့သရၣ်မဲာ်ဝါဖီ ဟဲလံ ဟဲဖိလံ ဟဲလံ လံ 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 ဟဲလံ ပသ့ၣ်ညါသရၣ်မဲာ်ဝါဖီ ပၢ်သ့ၣ်ညါဟဲဘါသကိးတၢ်ဒီးပဝဲသ့ၣ်တဖၣ် ဆၢတၢ်လၢဆၢတၢ် နဆ့ၣ်နီၤကသ့ဧါ နဘၣ်ဆၢထၢၣ် တံၤသရၣ်တံတိ ဒီးမတၤအိၣ်ဒ်လဲၣ် တမှံၤတပျီၤ လၢပတထံၣ်နါစိၤ လၢအဝဲသ့ၣ်ဟဲထံၣ်တၢ်တဘျီတခီၣ်ဖိလၢ တၢ်အိၣ်သးအဃိန့ၣ် မတၤအိၣ်ဒ်လဲၣ် ဘၣ်ဆၣ် မတၤအိၣ်ဒ်လဲၣ် သုသးကွၢ်လၢသုကပၤ သုကွၢ်လၢတဟဲစံၣ်ဖီခိၣ်ဒီးကွၢ်လၢသုကပၤ အိၣ်ဒံးဧါ တမှံၤတပျီၤ လၢတုၤဝဲဒၣ်အသီသံးဘှဲ လၢဟဲဘူၣ်ဟဲဘါတၢ်ဒီးပဝဲသ့ၣ်တဖၣ်အဆိကတၢၢ်တဘျီမ့ၢ်ဂ့ၤ, လၢပတထံၣ်နါစိၤအီၤသ့ၣ်တဖၣ်လၢပကသးအံၤတူၢ်လိာ်, ဒီးပကတူၢ်လိာ်ဝဲသ့ၣ်တဖၣ် ဒ်မ့ၢ်ဝဲဒၣ် ပှၤမၤသကိးတၢ်သ့ၣ်တဖၣ်အသိး, ဖိမုၣ်ဝါစ့ထံ, ပဝဲမ့ၢ်ဘၣ်ဖိမုၣ်ဝါစ့ထံ လၢကဟဲထီၣ်လၢတၢ်ဖီခိၣ် ဟဲထီၣ်ဖိ လၢတၢ်ဖီခိၣ် အဝဲပထံၣ်န့ၢ်ယၤအီၤလီၤ. နာ်က့တနံၤအံၤပကိးဒီးတၢ်ဖီခိၣ်အဂ့ၢ်ကျိၤ, ဝါစ့ထံတမ့ၢ်လၢနီၢ်နီၢ်ဖိအမိၢ်ဘၣ်, ဝါစ့ထံလၢအဒ့တၢ်လၢပသိၣ်ပကျါတဂၤ, ဝါၡထံ, နီၢ်ပၤမုၣ်ဝါၡထံ ဟဲထီၣ်လၢတၢ်ဖီခိၣ်ဖိဝဲ, ဟဲလၢလၢ ကဲ, မ့မ့ၢ်သရၣ်သမါအဂုၤအဂၤတကျါဒ် မ့ၢ်တၢ်သရၣ်မုၣ်သ့ၣ်တဖၣ် လၢဟဲလၢပသရၣ်ဒိၣ် အတၢ်တ့တၢ် အတၢ်ဒိးပာ်စု ဒီးမ့ၢ်မီၢ်န့ၣ် မ့ၢ်ကွၢ်တၢ်ဒိးပာ်စုတ့ဖျီဒီးကစၢ်ယွၤဒီးဒ်သိးသိးလီၤနီၤ ကစၢ်ခရံာ်တၢ်အိၣ်ဖှိၣ်စိၤ ဒိးတၢ်ပာ်စုဟဲဝဲဒၣ် သရၣ်မုၣ်သ့ၣ်တဖၣ်အဃိန့ၣ် ပဆိတၢ်ခွဲးတၢ်ယာ်လၢအဝဲသ့ၣ် ကဒုးသ့ၣ်ညါပှၤလၢအမံၤ ဒီးကဟ့ၣ်တၢ်အိၣ်တၢ်ဆိးအလီၢ် ဒီးအဝဲသ့ၣ်တဖၣ် ဟဲထံၣ်ဝဲဒၣ်လၢတၢ်ဂ့ၢ်ဒ်လဲၣ် တနီၤနီၤန့ၣ် ပတဲဒ်သိးမုၢ်ကဟဲလၢတၢ်ဆူးတၢ်ဆါလၢကဘၣ်ကူစါလၢဘၣ်မၤစၢၤလိာ်သကိးပသးအိၣ်ဝဲဒၣ်အဃိန့ၣ်လီၤ. က့ၤ ပဆိတၢ်ဆၢကတီၢ် လၢပသရၣ်မုၣ် ကမ့ၢ်ဆဲးလၢညါကတၢၢ်လီၤ ရိးလၢဒီး ယမံၤအီၤန့ၣ် ပှၤကိးလၢ ကီၢ်ဂ့ၤမူနီၤ, ကီၢ်ဂ့ၤမူ အိၣ်လၢမၤပံၤဒိၣ်သဝီ, ဝံၤဒ်န့ၣ်ဖျိထီၣ်ဒၣ်လၢကီၢ်ဆီထံးလံာ်စီဆှံကၠိလီၤ. တၢ်မၤဒ်သိးသိးခါဒ်မၤသကိးဒၣ်လၢကၠိန့ၣ်နီၤ, လၢဘၣ်ဃးလၢတၢ်ကွၢ်ထွဲဘီတၢ်လီၤ လီၢ်ခံလီၤ သရၣ်စိပှဲၤဒီမါဝၤခံဂၤဟဲက့ၤလီၤဒီး ဘၣ်ဃးလၢတၢ်ကွၢ်ထွဲတၢ်အီၣ်တၢ်အီအကျါန့ၣ်နီၤ, လီၤဒုးခဲန့ၣ်လီၤဒုး ခိၣ်ဘ့ၣ်လၢအနၢ်သ့ဝံၤဒုးန့ၣ် က့ၤအိၣ်လၢတၢ်အိၣ်ဖှိၣ်အပူၤလီၤန့ၣ်နီၤ, လီၤဒုးမ့မ့ၢ်လၢအိၣ်ဘှံးနံၤအံၤန့ၣ် သိၣ်လိစၢၤဝဲသးစၢ်လၢတၢ်သးဝံၣ်ဖိတၢ်ဖိ, မ့မ့ၢ်လၢမုၢ်နံၤအဂၤန့ၣ် မံၣ်ရှဲၣ် free ဒီးအန့ၣ်လီၤ တၢ်ဘျုး ယၤဒုးပှၤကိးယၤလၢစီၤ Johnny ထူ, ယအိၣ်လီၤဒၣ် ယအိၣ်ဟီန့ၣ်လၢကစၢၢ်ခိၣ်, ယဟဲထီၣ်ပှၤ ယဟဲထီၣ်ပှၤန့ၣ်လၢပၢၤထံ, ကဲဝဲပှၤပၢၤထံတဂၤ ပှၤကစၢၢ်ခိၣ်တဂၤ, အဃိသတးဒီးပဖိမုၣ်ဖိခွါစ့ၢ်ကီး ပှၤပၢၤထံတဝၢ် ပှၤကစၢၢ်ခိၣ်တဝၢ် မၤသးအနၢ်ဖိအိၣ်လီၤ. အန့ၣ်န့ၣ် အခဲအံၤလၢပတၢ်ဟဲအဂ့ၢ်ကျိၤခီန့ၣ် ပ စံးပျ့ဆီၣ်ဒီးမ့ၢ်အီၤလီၤ, တၢ်စံးပယီၤဒီးမ့ၢ်အီၤလီၤ ပကတဲ, တၢ်စံးပယီၤဒ်တမ့ၢ်တၢ်စံး ပတတဲလၢပယီၤဘၣ် တၢ်စံးဟူးဖျဲးသးသမူဒီးမ့ၢ်အီၤလီၤ. ဒီးလၢတၢ်ကဟဲဆံးစၢ်ထီၣ်က့ၤပဖိ အသီတဂၤလၢကစၢ်ယွၤဆိၣ်ဂ့ၤပှၤအဃိဒီးမ့ၢ်အီၤလီၤ. အဃိသတးဒီးပတၢ်ဟဲခဲအံၤန့ၣ်မ့ၢ်ဝဲဒၣ် အန့ၣ် ဒ်န့ၣ် အကျိၤအကျဲ, ဒီးမ့မ့ၢ်လၢ တၢ်ဖံးတၢ်မၤဒ်တလီၤလီၤဆီဆီတအိၣ်ဘၣ်. မ့ၢ်အဂ့ၢ်ဒ်လဲၣ် ခဲအံၤလၢပူၤကွံာ် ခဲနာ်က့မၤဒ်လီၤမး, မၤသကိးတၢ်ဒီးပကီၢ်လံာ်စီဆှံဘၣ်ဃးလၢတၢ်ဒိလံာ်ဒိလဲၢ် လၢတၢ်ကွၢ်န့ၣ်တကပၤ, တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ယမံၤန့ၣ် လ့တီထူ, ယတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် တိတိာ်ကညီဘျၢထံခရံာ်တၢ်အိၣ်ဖှိၣ်, ဒီးခဲအံၤဒ်ပအိၣ်ဒၣ်လၢလၢၢ်ဒိၣ်လီၤ, လၢခရံာ်ဖိလီၢ်ခၢၣ်သးဖဲန့ၣ်, လၢတၢ်မၤသကိးတၢ်ဒီးကီၢ်တၢ်ဖံးတၢ်မၤန့ၣ် မ့ၢ်ဝဲဒၣ်လံာ်လဲၢ်ဒီးတၢ်ဆဲးတၢ်လၤဝဲၤကျိၤပှၤနဲၣ်တၢ်န့ၣ်လီၤ. ဖိခွါလၢအဒိၣ်ဖိန့ၣ် အမံၤမ့ၢ်ဝဲဒၣ်စီၤမုၢ်ယဲၢ်ခွံ, မ့မ့ၢ်အဆံးဖိတဂၤန့ၣ်န့ၣ် မ့ၢ်ဝဲဒၣ်စီၤတိဖျိမၤနၢၤန့ၣ်လီၤ. အဒိၣ်ဖိတဂၤန့ၣ်အိၣ်ဝဲဒၣ် 5 နံၣ်ဒီး 6 လါ, အဆံးဖိတဂၤန့ၣ် 3 နံၣ်ဒီး 4 လါန့ၣ်လီၤ. ဒီးတယံာ်လၢၤဘၣ်ဒီးခဲက လါ January အလၢာ်န့ၣ် ကဆံးစၢ်ကဒီးတဂၤန့ၣ်လီၤ. တၢ်ဘျုး တၢ်ဘျုးလီၤ. ယဲယမံၤ တီလီၤလး, တီလီၤလးလီၤ. ဆီထံသီ ယဟဲတုၤခံဘျီတဘျီ, ဖဲ down pray မ့ၢ်ဂ့ၤ, ယဟဲဟ့ၣ်ဃုကစၢ်ယွၤကလုၢ်ကထါတဘျီ, ဒီး အိၣ်လၢကီၢ်ဆီထံးတပီၢ်တၢ်အိၣ်ဖှိၣ်, ဒီးဆၢကတီၢ်နာ်က့န့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢကလဲၤမၤသကိးတၢ်ဒီး Christian လၢ 221 သၢပတီၢ်တတီၤ တၢ်ရဲၣ်တၢ်ကျဲၤမူဒါခိၣ်တဂၤအသိးစ့ၢ်ကီးန့ၣ်လီၤ. တၢ်ဘျုး ကျွန်တော့်ကိုတော့ စောထီးတိုးဆိုပြီးတော့ အများသိကြပါတယ်။ ဒါပေမဲ့ ကျွန်တော်က ကျောင်းနာမည်ကတော့ ဝင်းမြင့်အောင်လို့ ခေါ်ပါတယ်။ ဦးဝင်းမြင့်အောင်။ အများသိတော့ စောထီးတိုးဆိုတော့ ကျွန်တော်တစ်ခါ ရာထူးတိုးထွက်တော့ ဦးဝင်းမြင့်အောင်နဲ့ ထွက်တယ်။ အဲ့တော့ ကျွန်တော့် အဲ့ဒီရုံးက အဖွဲ့တွေက စောထီးတိုးနဲ့ သိထားတော့ ကျွန်တော့်ကို မပြောဘူး။ သူတို့က သိတာ စောထီးတိုးပဲ သိတာကို၊ ဦးဝင်းမြင့်အောင်နဲ့ မသိတော့ ကျွန်တော် အဲ့မှာ လေးငါးခြောက်လလောက် ကျွန်တော် ရာထူးမတိုးဘဲ နေခဲ့ရတယ်။ ကျွန်တော် ပဲခူးသားပါ။ အဲ့ဒီကျောက်ကြီးကို ဟိုပါပေါ့၊ ဖဘုရားသခင်ရဲ့ အလိုတော်အတိုင်းပေါ့ဗျာ၊ ရောက်ရှိလာတာပေါ့။ ကျောက်ကြီးမှာ အိမ်ထောင်ကျ၊ ကျောက်ကြီး ညီလဲကျေးရွာမှာ အိမ်ထောင်ကျတယ်။ ကျပြီးတော့ ကလေးသုံးယောက်၊ အဲဝါဖော၊ မူထူဖော၊ အဲဒိုဆိုးဆိုပြီးတော့ ရရှိပါတယ်။ အခု ကျွန်တော် ပင်စင်ယူတာ 10 နှစ်လောက်၊ 10 နှစ်ကျော်၊ 10 နှစ်လောက် ရှိသွားပါပြီ။ သမီးအဲဝါဖောအတွက် အားလုံးက မေတ္တာနဲ့ထားပြီးတော့ ဆုတောင်းပေးတယ်။ အိမ်ကိုလာပြီးတော့ သမီးအတွက် မိတ်သဟာယလာပြီးတော့ ခွဲတဲ့အတွက်ကြောင့် အားလုံးကို ကျေးဇူးအထူးတင်ရှိပါတယ်။ သမီးအတွက် ဆက်ပြီးတော့ ဆုတောင်းပေးပါလို့လည်း တောင်းပန်ချင်ပါတယ်။ ကျေးဇူးပါ။ အဝဲလၢပဘၣ်ဘါထုကဖၣ်လၢ အဝဲဒ်ပထံၣ်ဘၣ်ထီဘိတဘိယူၢ်ဃီဖိမ့ၢ်စ့ အဝဲန့ၣ် ပဘၣ်ဘါထုကဖၣ်န့ၣ်လဲၣ်န့ၣ် အပၢ်န့ၣ် မနၤကဲ ပှၤက့ၤကိးအီၤ တုၤလၢက့ၤတုၤတထူၣ်ဖျဲးဒံးဘၣ်. ဒီးအပၢ်န့ၣ် ပသ့ၣ်ညါနီၣ်ဝဲဒၣ်သိလ့ၣ်လၢအဝ့ၢ်တကူၣ် ဒီးဒီးအူဖံထီဘိလီၤ. ဒီးမၤကတုၤမၤက့ၤကိးတဂီၤညါအံၤမး တၢ်ကစီၣ်န့ၣ် နၢ်ပၢၢ်ဒၣ်လၢ ပှၤသ့ၣ်တဖၣ်ဘၣ်အိၣ်ဒံးလၢ တၢ်ကိးဃာ်အလီၢ်ဒံးလီၤ. အဃိန့ၣ် ခီဖျိန့ၣ် ပထံၣ်ဘၣ်အဝဲယဲၢ်အမိၢ်ယဲၢ်ဟဲဘါဘၣ်ဆၣ်တနံၤပတထံၣ်မိၢ်မိၢ်ဘၣ်နီၤ. အဝဲဒၣ်ဟဲတဂၤလီၤ. အဃိပသ့ၣ်နီၣ်ဘါထုကဖၣ်လၢ အဝဲအပၢ် ဝါၡတံအပၢ် လၢက့ၤအိၣ်လၢတၢ်ဖီၣ်ဃာ်အလီၢ် ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး လၢကစၢ်ယွၤကသုးကျဲၤတၢ် လၢပဝဲၢ်ခွါအံၤအဂီၢ်, ဒီးကစၢ်ယွၤကမၤစ့ၢ်ကီးတၢ်လီၤလးန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်ဘျုး, ပစံးတဘျး ကဲလံတဘၣ် ပခိၣ်ပနၢ်သ့ၣ်တဖၣ် ဖိသၣ်လၢကဂဲၤမစါ, တၢ်လၢဖိသၣ်ဂဲၤန့ၣ် ကဂဲၤမစါ, ခိၣ်နၢ်မ့ၢ်ဆဲးမ့ၢ်ဆဲးလီၤ, ကဲ ယမံၤအီၤစီၤအံၤမၤနံၤ, ယအိၣ်လၢလဲၤဒိၣ်, ယမူဒါန့ၣ်မ့ၢ်ကီၢ်သရၣ်သမါ ဝဲၤကျိၤပှၤနဲၣ်တၢ်တဃဲၤ. ယမံၤမ့ၢ်စီၤမူကပီၤ, ယမၤတၢ်လၢပှၤကညီဘျၢထံ ယွၤဂ့ၢ်ပီညါဖၠၣ်စိမိၤ, ပှၤဖျိလံာ်စီဆှံကၠိကရၢ နဲၣ်ရွဲၣ်သဃဲၤတဂၤအသိးန့ၣ်လီၤ. ယမံၤလၢစီၤဃုဆၢဒီး ယမူဒါလၢကီၢ်န့ၣ် မ့ၢ်ဝဲဒၣ် ကီၢ်နဲၣ်ရွဲၣ်သဃဲၤလီၤ. Sweet December ကိးဂၤဒဲးလီၤ. တၢ်ဘျုး, ယဲယမံၤန့ၣ် နီၢ်ပစီၤဝါ, ဒီးမၤသကိးတၢ်လၢပကီၢ်လံာ်စီဆှံကၠိန့ၣ်လီၤ. တၢ်ဘျုး. ခီဖျိလၢကယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး ပထံၣ်လိာ်ဘၣ်ပသး, ဒီးမူသကိးမၤသကိးဘၣ်ယွၤအတၢ်မၤ, ခီဖျိတၢ်မၤလၤကပီၤက့ၤပကစၢ်ယ့ၣ်ၡူးခရံာ်အတၢ်ဘူၣ်တၢ်ဘါအဃိန့ၣ်လီၤ. ယဲယမံၤန့ၣ် ပှၤကိးလၢဂ့ၤဂ့ၤနံၣ်မူလီၤ. ကီၢ်တၢ်ဖံးတၢ်မၤန့ၣ်မ့ၢ်ဒၣ်ဒ် သရၣ်သမါဝဲၤကျိၤပှၤနဲၣ်တၢ်တဂၤန့ၣ်လီၤ. တၢ်ဘျုးဒိၣ်မး. ယမံၤမ့ၢ်စီၤထံဖိနံၤ, ယမၤတၢ်လၢကီၢ်ဝ့ၢ်ဒ်ကီၢ်နဲၣ်ရွဲၣ်တဂၤအသိးလီၤ. တၢ်ဘျုးဒိၣ်မးလီၤ. ကညါလၢအဝဲသ့ၣ်ကဲပာ်ဖှိၣ်က့ၤသးလၢအဃဲၤသး, ဒီးပကသးအံၤ ပဝဲသ့ၣ်တဖၣ်ကိးဂၤဒဲး တနံၤညါပကစံးဘျုးကစၢ်ယွၤ, လၢကစၢ်ယွၤဆှၢလီၤန့ၢ်ပှၤပခိၣ်ပနၢ်သ့ၣ်တဖၣ် လၢတနံၤညါအံၤအိၣ်သကိးပှၤဒီနံၤလီၤ. လၢပဝဲသ့ၣ်တဖၣ်ကမၤသကိးတၢ်ဒီးပှၤဒီးပကနၢ်ဟူဘၣ်ကစၢ်ယွၤခီဖျိအီၤ, အဃိပဝဲသ့ၣ်တဖၣ် ဟဲတုၤလၢခရံာ်တၢ်အိၣ်ဖှိၣ်အဃိန့ၣ် ပဂဲၤဆၢထၢၣ်ကိးဂၤဒဲး, ဒီးယအဲၣ်နၤလၢကစၢ်ခရံာ်အတၢ်အဲၣ်, ပဝဲသ့ၣ်တဖၣ်လၢတၢ်သူၣ်ခုသးခု, လၢတၢ်သူၣ်ပိၢ်သးဝး ပကသးအံၤစံးထီၣ်ပတြၢၤသကိးကစၢ်ယွၤ, ဒီးခံဆၢတဆၢခဲ ပကနုာ်ဆၢသကိးသးကဒဲကဒဲ မ့ၢ်လၢခရံာ်တၢ်အိၣ်ဖှိၣ်ခၢၣ်စးန့ၣ်, ယကဟ့ၣ်ဆူကွၢ်မဲာ်နံၤ ဒီးပဝဲသ့ၣ်တဖၣ်လၢအိၣ်လၢတၢ်ဖီခိၣ်အံၤန့ၣ်လီၤ. နၤလၢကစၢ်ခရံာ်တၢ်အဲၣ်. ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ယွၤလၢကပီၤကျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်. ပစံးပာ်မဲာ်လိာ်သကိးသးဖဲန့ၣ်, ယ တၢ်ဘျုးလီၤ. ကိးဘျီဒဲးဒ်ပတဲက့ၤလီၤကၢ် အက့ဘျီပကတဲက့ၤလီၤကယီကယီ, အမ့ၢ်လၢပာ်ဃုာ်ဒီးဒူၣ်ဖိဆံး ပာ်ဃုာ်ဒီးဖိသၣ်ဖိလၢမ့ၢ်ဒၣ် လၢကစၢ်ယွၤကဟ့ၣ်သါဝဲအိၣ်စ့ၢ်ကီးက့ၤလီၤကၢ်ကယီကယီ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤပစံးဘျုးကစၢ်ယွၤ ဒီးကိးညါ အဝဲကစၢ်ဘျုးဖှိၣ် တနံၤညါအံၤဖဲဘါယွၤပအိၣ်ဒီးကသံၣ်သရၣ်မုၣ်သ့ၣ်တဖၣ် လၢဘၣ်ဃးဒီးဟၢဖၢဒိၣ်သ့ၣ်တဖၣ်အဂီၢ်အဃိ ယဆိကမိၣ်တၢ်သ့ၣ်တဖၣ်ကဲထီၣ်ပဘၣ်သ့ၣ်ညါပံသးလီၤ. အဃိန့ၣ် ပစံးဘျုးဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး လၢကမၤသကိးတၢ်လၢပသရၣ်သရၣ်မုၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘူၣ်တၢ်ဘါဝံၤ ပအိၣ်ဒီးစံးတၢ်ဘါန့ၣ်လီၤ. လၢမ့ၢ်ဒၣ်ညါကနဲထူမိၢ်ဆံး အဃိတနံၤညါအံၤလီၤလီၤဆီဆီ ညါကနဲထူမိၢ်ဆံးန့ၣ် ပၢ်သ့ၣ်တဖၣ်ကဘၣ်လဲၤသးခွါယဲၢ်တယုၢ်, ပှၤလၢကတီခိၣ်ရိၣ်မဲပှၤတၢ်ဘူၣ်တၢ်ဘါန့ၣ်မ့ၢ်ဒၣ် မိၢ်ပိာ်မုၣ်ကရၢသ့ၣ်တဖၣ် ဒီးပဝဲဖိဒံဖိသၣ်သ့ၣ်တဖၣ်န့ၣ် ပကလဲၤဒ့နံၤဒၣ်တယုၢ် ဒီးသရၣ်သမါဒီးတမှံၤတပျီၤသ့ၣ်တဖၣ်ဒုး အဝဲသ့ၣ်တနီၤကဘၣ်ဟးအိၣ် လၢအချုးသ့ၣ်တဖၣ်စ့ၢ်ကီး ပကွဲမုာ်ဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢဟံၣ်တၢ်ဘါအံၤ ပကလဲၤသကိးစ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီး 1 နၣ်ရံၣ်အဆၢကတီၢ် ပအိၣ်စ့ၢ်ကီးဒီးသရၣ်လၢာ်ထူလၢကကဲဘါ ဝဲစ့ၢ်ကီး ကအိၣ်ဒီးတၢ်ဟံးန့ၢ်အါထီၣ်မူဒါလၢမ့ၢ်တၢ်ဒိးပာ်စု ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. တကးဒံးဘၣ်ဟါခီတဟါညါအံၤ 4 နၣ်ရံၣ် ပအိၣ်စ့ၢ်ကီးဒီးကျဲးစၢးကရၢတၢ်ဘူၣ်တၢ်ဘါ လၢပှၤကျဲးစၢးတၢ်ဖိကိးဂၤဒဲးအဂီၢ်လီၤ. ပအိၣ်ဒီးပဝဲ သရၣ်ဒိၣ် Doctor ထံဖိနံၤ လၢမ့ၢ်ပကီၢ်နဲၣ်ရွဲၣ်ဝဲဒၣ်က့ၢ်ခီအံၤနီၢ်သူၣ်စၢ်သးဘီၣ်သ့ၣ်တဖၣ်လီၤ. အဃိပကပာ်သူၣ်ပာ်သး ဒီးလီၤဆီဒၣ်တၢ် ပကဟဲဘူၣ်သကိးဘါသကိးယွၤ ဟဲမ့ၢ်တတုၤလၢသရိာ်ပူၤဒီးလၢ Zoom meeting ပူၤ လၢ Facebook Live Stream YouTube သ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ်ပဘူၣ်သကိးဘါသကိးကစၢ်ယွၤသ့လီၤ. တဟါညါအံၤ မုၢ်ဟါခီဆံးအံၤတၢ်ဘါဝံၤဒီး ပဝဲလၢအမ့ၢ်ပၢ်သ့ၣ်တဖၣ် ဒီးတနံၤအံၤပကွဲမုာ်စ့ၢ်ကီးမိၢ်သ့ၣ်တဖၣ် ဒီးပှၤလၢ ကလဲၤသကိးလၢတၢ်မၤလိကစၢ်ကလုၢ်ကထါ လၢတဟါညါအံၤ ပတံၤသရၣ်တံတိ အဟံၣ်လၢမ့ၢ်ပဒ့မ့ၢ်အဲၣ်ဝါဖီသ့ၣ်တဖၣ်အဟံၣ် လၢတၢ်မၤလိကစၢ်ကလုၢ်ကထါ ဒီးပှၤလၢက့ၤခီဟ့ၣ်နီၤပှၤ Bible study မ့ၢ်ဝဲဒၣ်ပသရၣ်ဒိၣ်ကဲဘျုးမူလၢမ့ၢ်လၢဒိၣ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. မ့ၢ်တၢ်လၢပဘၣ်သ့ၣ်ညါ ဒီးမုၢ်ကပူၤဒ့ခွါ Johnny Two အဝဲဒၣ် ခမ့ၢ်စ့ၢ် Don Prayer အဝဲဒၣ်ကတီခိၣ်ရိၣ်မဲစ့ၢ်ကီးပဝဲသ့ၣ်တဖၣ်လၢ တၢ်ဘူၣ်တၢ်ဘါလီၤ. ယကွၢ်မ့ၢ်ကတၢ်စုအဃိသတးမ့ၢ် Don Prayer ပှၤစှၤလီၤစ့ၢ်ကီးဧါ, ခမ့ၢ်စ့ၢ်တၢ်ကကိၢ်မီၤဧၢ, အဃိန့ၣ် တၢ်ကိၢ်ဒီးတၢ်စုန့ၣ် တဘျီဘျီ ပဝဲသ့ၣ်တဖၣ်ကဲထီၣ်လၢပဆင်ခြင်ဆင်လဲသ့စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မး ပကသ့ၣ်နီၣ်ဘါထုကဖၣ်သရၣ်ဒိၣ်မူကပီၤ ဒီးသရၣ်စီသ့ၣ်တဖၣ် ဒီးပဒ့ခွါတီလီၤလးသ့ၣ်တဖၣ် အဝဲသ့ၣ်တဖၣ်မုၢ်ဆါခီတၢ်ဘူၣ်တၢ်ဘါဝံၤဒီး တၢ်ရ့လိာ်မုာ်လိာ်တၢ်အိၣ်မ့ၢ်ဒီးအဝဲသ့ၣ်ကဘၣ်က့ၤစ့ၢ်ကီး လၢတၢ်အိၣ်တၢ်ဆိးလီၤ ပကသ့ၣ်နီၣ်ဘါထုကဖၣ်စ့ၢ်ကီး ပသရၣ်ဒိၣ် Doctor ထံဖိနံၤ ပသရၣ်ဒိၣ် Emmanuel သရၣ်ဒိၣ်ကဲဘျုးမူသ့ၣ်တဖၣ် ခမ့ၢ်စ့ၢ်ကီး ကီ Don Prayer ဝံၤ အဝဲသ့ၣ်ကဟံးန့ၢ်တၢ်ရ့လိာ်မုာ်လိာ်တၢ်အိၣ်မ့ၢ်ကဘၣ်က့ၤဆူလၢဒိၣ်တကပၤစ့ၢ်ကီး သ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဘါထုကဖၣ် ပဒီပုၢ်ဝဲၢ်လၢဗမီၢ်သ့ၣ်တဖၣ် အဝဲသ့ၣ်သ့ၣ်ညါအခ့ဘၣ်ကွၢ်ဆၢၣ်မဲာ်တၢ်တမံၤဃီဒီးအဝဲသ့ၣ်တဖၣ် အဃိပကသ့ၣ်နီၣ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်အဂီၢ် ဒီးတကးဒံးဘၣ် ပသးအိၣ်ဘိးဘၣ်သ့ၣ်ညါလီၤလီၤဆီဆီ တနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ်န့ၣ်မ့ၢ်ဒၣ်ပဒ့ခွါ လီၤဆီဒၣ်တၢ် အဲၣ်ထူတီ အဝဲဒၣ်က့ၤအိၣ်ဒံးလၢတၢ်ဆါဟံၣ်အဖၢလီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ဘၣ်တြီဝဲဒၣ်အသူၣ်အပျီလၢအကယၤ အကယၤတမးဘျဲၣ်လံနီၤ. သ့ၣ်နီၣ်ဘါထုကဖၣ်စ့ၢ်ကီးလၢဖိခွါအံၤအဂီၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ပဝဲပ Christmas ဒုကမ့ၢ်ဝဲဒၣ်ဖဲ 25 သီဂီၤခီ 7 နၣ်ရံၣ်လီၤ. ပကွဲမုာ်ဒီးဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲး ဒီးပဝဲတနီၤနီၤန့ၣ် ပဝဲတနီၤနီၤလၢအမ့ၢ်အပျဲၢ်ဘီၣ်သ့ၣ်တဖၣ်, ယတဲသုစ့ၢ် ယဒုးသ့ၣ်နီၣ်ဒီးယၤနာ်က့ ယထံၣ်ဘၣ်ခိထၣ်ဒံးဘၣ်. အဃိန့ၣ် ပဒီပုၢ်ဝဲၢ်သ့ၣ်တဖၣ်လၢထံၣ်ဘၣ်ဒံးခိထၣ်, ဒီးထံၣ်ဘၣ်ဒံးဝဲဒၣ်တၢ်အိၣ်ဖှိၣ် အတၢ်ဖံးတၢ်မၤသ့ၣ်တဖၣ် ဝံသးစူၤ ပကလဲၤဟ့ၣ်ဘၣ်လၢပသရၣ်ဟ့ၣ်သါအမိၢ် သညါ Angela မိၢ်အိၣ်န့ၣ်တက့ၢ်. အဃိ နါစိၤယတဘိးဘၣ်သ့ၣ်ညါဘၣ်, မ့ၢ်လၢယတဲသ့ၣ်နီၣ်ထီၣ်ယသးဒီး ယတဲသ့ၣ်နီၣ်ဃ့ၢ်သုလီၤအဃိသတး ပကသ့ၣ်နီၣ်ထီၣ်တကိးပသးကိးဂၤဒဲး ခဲမုၢ်ဆ့ၣ်ပကပိာ်ထီၣ်ဖံတဒါ, ဒီးပကလဲၤဟ့ၣ်သကိးခိထၣ်လၢပညါ Angela မိၢ်အိၣ်စ့ၢ်ကီးန့ၣ်တက့ၢ်. အဂ့ၢ်ဒ်လဲၣ် ပနံၣ်ကလၢာ်လီၤအဃိ, ဒီးတၢ်အဂၤဒ်န့ၣ် ပစံးဘျုးဘၣ်ကစၢ်လၢမၤတၢ်လီၤလးဒိၣ်မးလၢပခရံာ်တၢ်အိၣ်ဖှိၣ် ဒီးလၢပသရၣ်ဒိၣ်မူကပီၤ အဝဲဒၣ်ကစၢ်ယွၤမၤတၢ်လီၤလိၢ်လီၤလး ဒီးပစံးဘျုးပှၤကိးဂၤဒဲးလၢမၤသကိးတၢ် လၢအိၣ်ဖျါသ့ၣ်တဖၣ်မ့ၢ်ဂ့ၤ တဖျါသ့ၣ်တဖၣ်မ့ၢ်လီၤ. ပဝဲၢ်ခွါကိၣ်တၢ်ဘိ အဝဲဒၣ်အိၣ်လၢလီၢ်မံခိၣ်လီၤ. ဘၣ်ဆၣ်မၤကဆှဲလီၤတၢ် တၢ်မၤဘူၣ်တဲဝဲဒၣ်ဒ်သရၣ်သမါသ့ၣ်တဖၣ်လၢဟဲသ့ၣ်တဖၣ် ဖီဒီးအီၤကသူတဘျီအဃိန့ၣ် ပကသ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်ခွါကိၣ်တၢ်ဘိ ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ line ဖီခိၣ်လၢဘူၣ်သကိးဘါသကိးတၢ်ဒီးပှၤ သူၣ်က့သးပှၢ် ဒီးဒီပုၢ်ဝဲၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်ကိးဂၤဒဲးစ့ၢ်ကီး တနံၤအံၤပဆၢဂ့ၤဆၢဝါသုကိးဂၤဒဲး လၢသုတၢ်မၤသကိးတၢ်ဒီးပှၤန့ၣ်လီၤ. သးခုဒိၣ်မးလၢတနံၤအံၤပထံၣ်လိာ်ဘၣ်ပသး ဒီးပကရ့လိာ်မုာ်လိာ်ဘၣ်ပသး ဒီးဘူၣ်သကိးဘါသကိးကစၢ်ယွၤလၢသးဒီဖျၢၣ်အဃိန့ၣ်လီၤ. တၢ်အဲၣ်တၢ်သးအိၣ်ဘိးဘၣ်သ့ၣ်ညါဆိ ဒ်သိးပကတဲာ်ကတီၤဆိပသးမး တသီ ခံသီ သၢသီ 2025 ဂီၤခီ 5 နၣ်ရံၣ် တုၤလၢဟါခီ 5 နၣ်ရံၣ်န့ၣ် ပအိၣ်ဒီးတၢ်ဒုးတၢ်အီၣ်သၢသီန့ၣ်လီၤ. အမ့ၢ်တၢ်သးခု မ့မ့ၢ်တၢ်ဖုးသံပလီၢ်သံအီၤလဲၣ်, တၢ်သူၣ်ခုသးခုလၢပဝဲသ့ၣ်တဖၣ် အခဲအံၤ ပဝဲသ့ၣ်တဖၣ် ပဃုလံာ်စီဆှံဆၢလၢပပာ်လီၤဝံၤလံ. အဃိန့ၣ် ပဝဲလၢကနုာ်လီၤသကိးတၢ်ဒုးတၢ်အီၣ်သၢသီအံၤန့ၣ် ပဝံသးစူၤ လၢခံတဂၤအိၣ်ကတဲာ်ကတီၤဃာ်ပသး ဒီးသရၣ်သရၣ်မုၣ်သ့ၣ်တဖၣ် လၢက့ၤခီအံၤနီၢ်တၢ်မ့ၢ်ဂ့ၤ ပဝဲသ့ၣ်တဖၣ် လၢပကနုာ်လီၤသကိးမ့ၢ်ဂ့ၤကိးဂၤဒဲးန့ၣ် ပက ready ဃာ်ပသးလၢခဲအံၤတကးကိးဂၤဒဲးန့ၣ် မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါလီၤ. တနံၤအံၤပစံးဘျုးဘၣ်ဖုဖံ ဖုဖံတၢ်ဘျုးလီၤ. ယဲယဘၣ်ဟံးန့ၢ်တၢ်မၤလိလၢဖုဖုသ့ၣ်တဖၣ် 96 တဂၤ, 96 နံၣ်တဂၤ, 84 နံၣ်တဂၤ, ဟဲဘါယွၤ Zoom ဒွဲ အစးခါအံၤတနါစိၤဆိကမိၣ် နာ်က့ဆိကမိၣ်ယသးမ့ၢ်ပှၢ်ထံပ Zoom ဒွဲဘၣ်ကန့ၢ်လၢ်, နာ်က့ကစၢ်ယွၤဆိၣ်ဂ့ၤဖု ဖံခံဂၤလၢာ် ဟဲဘါ Zoom ဒွဲဖိတကးဒံးဘၣ် အဝဲသ့ၣ်ဟဲပာ်စီဆှံစ့ၢ်ကီးအဒိကီး နာ်က့ခးပၢၢ် Zoom ဒွဲဒိကီး သုမ့ၢ်ကွၢ် အအံၤမ့ၢ်တၢ်တခါလၢ ဒီးတကးဒံးဘၣ်ပကွၢ်ကဒီးလၢပဖု ဖုစီၤကပ့ၤ အဝဲဒၣ် 90 တနံၤအံၤပတၢ်ဟါမၢ်လၢဖုစီၤဖီမ့ၢ်လၢပဖံဖံ ပဘါထုကဖၣ်န့ၣ်လၢ ဖံအၢလၣ်ဖီမိၢ် အဝဲဒၣ်တဂီၤညါအံၤစူးကွံာ်သး အဃိန့ၣ် ပဝဲသ့ၣ်တဖၣ်ခဲမုၢ်ဆ့ၣ်ဒ်န့ၣ် ပကဘၣ်ပာ်ဖှိၣ်ထီၣ်ပသး ဒီးပကလဲၤသကိးစ့ၢ်ကီးန့ၣ်လီၤ. မ့မ့ၢ်ခဲမုၢ်ဆ့ၣ်ဒီး မ့ၢ်လၢတၢ်ပာ်လီၤအနံၤသ့ ပကကွၢ်နီၤ ပဝဲလၢအဲၣ်ဒိးလဲၤသ့ၣ်တဖၣ် ပကလဲၤလၢတၢ်အိၣ်ဖှိၣ်သိလ့ၣ်ဒီး ပကလဲၤသကိးစ့ၢ်ကီးန့ၣ်လီၤ. ဖံအၢလၣ်ဖီမိၢ် မ့ၢ်ဒၣ်ဖုစီၤဖီ ဖုစီၤဖီဒ်ကိးမုၢ်နံၤဒဲးဟဲတုၤလီၤဘၣ်ဆၣ် တနံၤအံၤကမ့ၢ်လၢအပုၢ်စူးကွံာ်သး ဒီးအဝဲဒၣ်တနံၤအံၤတဟဲဘၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး လၢဖံအၢလၣ်ဖီမိၢ်အဂီၢ် ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တနံၤအံၤပသးခုလၢပအိၣ်ဒီးခိၣ်နၢ်သ့ၣ်တဖၣ် ကိးဂၤဒဲး ဒီးကစၢ်ဖိမုၣ်ခွါကိးဂၤဒဲးလၢဟဲလၢရ့လိာ်မုာ်လိာ်သးဒီးပဝဲသ့ၣ်တဖၣ်ကိးဂၤဒဲးအံၤ မ်ခရံာ်အိၣ်ဖျဲၣ်အတၢ်ဃူတၢ်ဖိး အတၢ်ဆိၣ်ဂ့ၤဆိၣ်ဝါ ဒီးတနံၤအံၤကစၢ်ကလုၢ်ကထါလၢကသိၣ်လိနဲၣ်ယုာ်ပှၤအံၤ ပကနၢ်ဟူဒီးက့ၤထီၣ်ပှဲၤဒီးတၢ်သးခုအလၢပှဲၤန့ၣ် မ့ၢ်တၢ်လၢပအဲၣ်ဒိး ဆၢဂ့ၤ အဲၣ်ဒိးဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ် ဒီးတၢ်လၢပသးအိၣ်ပာ်ဖျါက့ၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ် ဒီးဒီပုၢ်ဝဲၢ် ပခိၣ်ပနၢ် သရၣ်သရၣ်မုၣ်ကိးဂၤဒဲးန့ၣ်လီၤ. ဒီးပိာ်ထွဲထီၣ်အခံ ဘၣ်ကပသရၣ်ဒိၣ်တဲဒၣ်တသီခံသီသၢသီဝံၤလံအဃိဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် ကိးနံၤဒဲးလၢနံၣ်စးထီၣ်အခီၣ်ထံးကတၢၢ်တနွံန့ၣ် ပစးထီၣ်လၢမ့ၢ်ဝဲဒၣ်တၢ်ပာ်စီဆှံသးတၢ်ဘူၣ်တၢ်ဘါ အဃိဒီးတၢ်ဆၢကတီၢ်န့ၣ်ကမ့ၢ်ဝဲဒၣ် 5 သီတလါ 2025 ဟါခီ 4 နၣ်ရံၣ် တၢ်ရဲၣ်တၢ်ကျဲၤအံၤန့ၣ် ကအိၣ်ဝဲဒၣ်လၢတၢ်အိၣ်ဖှိၣ်ခိၣ်နၢ် သရၣ်သမါသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ် အစုပူၤလၢလၢပှဲၤပှဲၤ လၢအမ့ၢ်ဝဲဒၣ် ပခိၣ်ပနၢ်သ့ၣ်တဖၣ်ကအးလီၤ သူၣ်ဘီၣ်သးစၢ်သ့ၣ်တဖၣ် ဒီးတနံၤညါတၢ်လဲၤတၢ်အဂီၢ် ပအိၣ်ဒီးတၢ်ပာ်စီဆှံထီၣ်ပသး တၢ်ဘူၣ်တၢ်ဘါအဃိဒီး ပဘိးဘၣ်သ့ၣ်ညါဆိ ဆူတၢ်အိၣ်ဖှိၣ်ခိၣ်ပနၢ်ကိးဒံနီၢ်ဂၤဒဲးအိၣ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤလၢဖိသၣ်သနၢၣ်, ဖိသၣ်သနၢၣ်တကတီၢ်အံၤန့ၣ်ဒီး ပှၤလၢကတဲန့ၢ်ပှၤတၢ်တဲ လၢပဖိမုၣ်နီၢ်အဲၣ်တၢ်မုာ်, ဒီးပှၤလၢကရူၢ်န့ၢ်ပှၤယွၤအကလုၢ်ကထါလံာ်စီဆှံအဆၢသ့ၣ်တဖၣ် မ့ၢ်ဝဲဒၣ် ဖိမုၣ်နီၢ်ဝါၡတံ, ဖိမုၣ်နီၢ်စူၢ်စူၢ်ဖီ, နီၢ်အဲၣ်နီစၢ်မူ, စီၤအတိၤနံယဲၢ်ထူ, ဒီးစီၤကွဲၤဖျိးစိသ့ၣ်တဖၣ်န့ၣ်လီၤ. ဝံၤအလီၢ်ခံန့ၣ် ပာ်ဖှိၣ်သးဝံၣ် တၢ်သးဝံၣ်တယုၢ် ဒီးလၢတၢ်ထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ်န့ၣ်ဒီး ကမ့ၢ်ဝဲဒၣ်ပဖု သရၣ်ဒိၣ်ဖိလ့ၣ် အဝဲဒၣ်ကဆၢဂ့ၤဆၢဝါထုကဖၣ် ဖိမုၣ်ဖိခွါသ့ၣ်တဖၣ်လၢတၢ်ထုကဖၣ်ဆၢဂ့ၤန့ၣ်လီၤ. နံၤလၢအဂ့ၤကိးဂၤဒဲး, ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ဖိခွါလၢအပီၢ်ယၢ်လီၤအသး. တၢ်စံးဝဲတဘျီ အပၢ်အိၣ်ဝဲတဂၤ, အဝဲအိၣ်ဒီးအဖိခွါထဲတဂၤလီၤ. အဖိခွါအံၤအဲၣ်ဝဲဒိၣ်မးလၢအနီၢ်ဆံးလံၤလံၤလီၤ. အဝဲဒိၣ်ထီၣ်ဒီး အတအဲၣ်ဒိးကနၣ်လၢအပၢ်အကလုၢ်လၢၤဘၣ်. ယံာ်ထီၣ်ဒီးအပၢ်တဲအီၤနာ်က့တကနၣ်ဝဲလၢၤဘၣ်. ဒီးစံၣ်လီၤဟးကွံာ်ဆူဟံၣ်ပူၤလီၤ. စံၣ်လီၤဟးကွံာ်ဝဲယံာ်ထီၣ်ဒီးထံၣ်ဘၣ်တၢ်ကီတၢ်ခဲ, ဒီးသ့ၣ်နီၣ်ထီၣ်ကွံာ်အပၢ်ဒီးအဟံၣ်လီၤ. အအဲၣ်ဒိးဟဲက့ၤဆူဟံၣ်လီၤ. ဘၣ်ဆၣ်ဟဲက့ၤဝဲတဘူၣ်ဘၣ်. မ့ၢ်ဟဲက့ၤဒီးဘၣ်ယိၣ်ထဲဝဲလၢအပၢ်တတူၢ်လိာ်အီၤလၢၤဘၣ်လီၤ. ဖဲလၢခရံာ်အိၣ်ဖျဲၣ်အလါဟဲတုၤဒီးပှၤသးဖှံ ဒီးက့ၤဆူအဟံၣ်ဃီလီၤ. အဝဲနာ်က့အဲၣ်ဒိးဟဲက့ၤဆူအပၢ်ဟံၣ်လီၤ. ဒီးတဲဘၣ်အသကိးကတမၢလၢအလဲၤတဲန့ၢ်အပၢ်, ဒီးတဲအီၤ, န့ၢ်ယၤတၢ်ကံးညာ်အဂီၢ်နီၤ. ဒီးအဝဲဟဲက့ၤတဆီဘၣ်တဆီ, ဒီးအသးကနိးဝဲ ဘၣ်ယိၣ်ထဲဝဲလၢတထံၣ်ဘၣ်တၢ်ကံးညာ်အဂီၢ်လၢဟံၣ်မဲာ်ညါဘၣ်လီၤ. အဝဲဟဲက့ၤတုၤဝံၤဒီးတၢ်ကံးညာ်အဂီၢ်တက့တကးဘၣ်, အထံၣ်ဘၣ်တၢ်ကံးညာ်အဂီၢ်အါကံၢ်, ဒီးတကးဘၣ် ထံၣ်ဘၣ်အပၢ်အိၣ်ခိးလၢဟံၣ်မဲာ်ညါလီၤ. အပၢ်ထံၣ်ဝဲအဖိခွါတဘျီဃီ, ဒီးသးခုဒီးဖီဟူဝဲလီၤ. အဖိခွါနာ်က့သးခုဒီး အမဲာ်ထံလီၤဘၣ်အသးလီၤ. ဒ်တၢ်တဲဖိတတီၤအံၤစံးဝဲ, ပမ့မ့ၢ်ဖိဒ်လဲၣ်ဂ့ၤဘၣ်ဆၣ်, ဘၣ်ဆၣ်ပသးမ့ၢ်အိၣ်လၢတၢ်ပီၢ်ယၢ်လီၤက့ၤပသးန့ၣ် ဟဲက့ၤဆူကစၢ်ယွၤအအိၣ်တက့ၢ်. ဒီးအဝဲဒၣ်အိၣ်ခိးတူၢ်လိာ်ပှၤထီဘိလီၤ. ဒ်လံာ်စီဆှံတတီၤစံးဝဲ, တၢ်သူၣ်ကၢ်သးလီ ဒီးတၢ်ပီၢ်ယၢ်လီၤက့ၤပသးန့ၣ်, ယွၤဧၢ, နတမၤဘၣ်အီၤတရီတပါဘၣ်. ထါစံးထီၣ်ပတြၢၤ 153 အဆၢဖိ 17 ခါ. တၢ်ဘျုး. Trust on the Lord with your heart and do not lean on your own understanding. Proverbs chapter 3, verse 5. မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မုာ်သူၣ်မုာ်သး, ဒီးကပူၤဖျဲးလၢတၢ်အၢတၢ်သီတၢ်ပနၢ်လီၤ. ကတိၤဒိ အဆၢဒိၣ် 22 အဆၢဖိ 33. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 7. ကတိၤဒိ အဆၢဒိၣ် 10 အဆၢဖိ 1, ဖိခွါလၢကူတသ့ ဒ်သိးကီပာ်လီၤ, မ့ၢ်ဖိခွါလၢဟးဂီၤန့ၣ် မ့ၢ်တၢ်သးအိၣ်လီၤလၢအမုာ်လီၤ. ယိၤဟၣ်အဆၢဒိၣ် 3 အဆၢဖိ 15, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. ဘၣ်ထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ်ပၢ်စီဆှံယွၤဧၢ, မုၢ်တဂီၤအံၤ လီၤဆီဒၣ်တၢ်မိၢ်တဖၣ် ဟဲစိာ်အီၤတဆူဖိသၣ်အံၤဆံးဆူနခီၣ်ထံးမဲာ်ညါ လၢနကဆိၣ်ဂ့ၤန့ၢ်အီၤလီၤ. ဒီးတဘျီဃီစ့ၢ်ကီး နစိာ်ထီၣ်ဖိသၣ်ဆံးတဖၣ်အံၤလၢနစုတီၢ်လိၤ ဒီးနဆိၣ်ဂ့ၤအီၤလီၤ. ဖိသၣ်ဆံးတဖၣ်မ့ၢ်ပှၤဟဲလီၤစၢၤလၢမိၢ်ဂ့ၤပၢ်ဝါ လၢ ဒ်ဖိသၣ်တဂၤအသိး ကိးယဲၢ်ဖျၢၣ်ညါခံဘ့ၣ်, လုၢ်အီၣ်ပသးသမူပှၤလၢ 5000 ဘျဲၣ်, 5000 ဘျဲၣ်, သတးဒီးမ့ၢ်မိၢ်လၢအဂ့ၤ လၢဖိသၣ်ဒိၣ်ထီၣ်ဘၣ်လၢ တၢ်ဂ့ၤတၢ်ဝါအစုပူၤအဃိဒီး မၤလၤကပီၤစ့ၢ်ကီးဘၣ်ပကစၢ်န့ၣ်လီၤ. လီၤဆီဒၣ်တၢ်မုၢ်တဂီၤအံၤ ဖိသၣ်ဆံးတဖၣ် ဒ်နဟဲနုာ်လီၤယရူၤၡလ့ၣ် ဒ်စီၤပၤတဂၤအသိး သးဝံၣ်စံးဘျုးထီၣ်ပတြၢၤမၤလၤကပီၤနၤအဂီၢ်န့ၣ်, တဘျီဃီစ့ၢ်ကီး အဝဲသ့ၣ်စ့ၢ်ကီး သဂၢၢ်ပကစၢ်ယ့ၣ်ၡူးခရံာ် လၢတၢ်သူၣ်ဝံၣ်သးဆၢတၢ်မၤလၤကပီၤက့ၤနၤအဂီၢ်အဃိဒီး, ဆိၣ်ဂ့ၤဘၣ်လီၤဆီဒၣ်တၢ်ဖိသၣ်ဆံးတဖၣ်အံၤ, ဒီးမိၢ်ပၢ်လၢအဘၣ်ထွဲဒီးအီၤ ခီဖျိလၢတၢ်အဲၣ်တၢ်ကစၢ်ပျံၤကစၢ်, မၤလၤကပီၤကစၢ်အဃိဒီး, ဆၢဂ့ၤဆၢဝါဘၣ်ဖိလံၤတဖၣ် လၢကဒိၣ်ထီၣ်ထီထီၣ်လၢနီၢ်ခိဒီးသး လၢတၢ်သ့ၣ်ညါယွၤလၢအမ့ၢ်အကစၢ်ဒၣ်ဝဲ, ဒီးကသ့ၣ်ညါယွၤလၢကျဲခဲလၢာ်န့ၣ်, မိၢ်ပၢ်တဖၣ် ဟ့ၣ်ဂံၢ်ဘါသိၣ်လိနဲၣ်ယုၤအီၤ, ဒီးမ့ၢ်ပှၤလၢအဒိၣ်ထီၣ်ဃုာ်ဒီး မိၢ်အတၢ်အိၣ်ဖှိၣ် အတၢ်အံးတၢ်ကွၢ် ပၢဆှၢအဖီလာ်အဃိသတးဒီး, ပနာ်လၢမ့ၢ်ဖိသၣ်ဆံးလုၢ်ဒိၣ်ပှ့ၤဒိၣ်တဖၣ်အံၤ လၢအသူၣ်ဝံၣ်သးဆၢမၤလၤကပီၤနၤလၢနီၢ်ဆံးလံၤလံၤဒံးအဃိဒီး, ကဒိၣ်ထီၣ် ကမ့ၢ်ယွၤအတၢ်ဃံ ခရံာ်အတၢ်ဃံတၢ်လၤ, ယွၤအလၤကပီၤ, ဒီးတၢ်အိၣ်ဖှိၣ်အတၢ်ဃံတၢ်လၤ တၢ်ဒိၣ်ထီၣ်ထီထီၣ်ခါဆူညါအဂီၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိသၣ်ဆံးတဖၣ်အံၤ ဃုာ်ဒီးမိၢ်ပၢ်လၢအတၢ်ပၢတၢ်ဆှၢအပူၤ, မ့ၢ်ပှၤတဖၣ်လၢနီၣ်ဝံၣ်ခံလၢအဟံးထီၣ်ဖီၣ်ထီၣ် ဘီမုၢ်တၢ်သးခုကစီၣ်လၢနီၢ်ဆံးလၢဒၢးပူၤအံၤ ဟံၣ်ပူၤဃီပူၤအဃိဒီး, ဆိၣ်ဂ့ၤဆိၣ်ဝါမၤလၢပှဲၤန့ၢ်အတၢ်လိၣ်တမံၤဒီးကိးမံၤဒဲး, ဒီးမိၢ်ပၢ်တၢ်အိၣ်ဖှိၣ်ကသးခုဘၣ်လၢအတၢ်အိၣ်မူတၢ်ဒိၣ်ထီၣ်ဆူညါအဂီၢ်ကသ့, သးကညီၤမၤစၢၤက့ၤပှၤ, သးကညီၤဆိၣ်ဂ့ၤက့ၤအဝဲသ့ၣ်, ပဃ့နၤတမ့ၢ်လၢပတၢ်ဂ့ၤအဃိဘၣ်, ပဃ့ထဲလၢပကစၢ်ယ့ၣ်ၡူးခရံာ်အမံၤ, ပၢ်စီဆှံယွၤဧၢ, အၤမ့ၣ်. တၢ်ဘျုးဒိၣ်မး ပစံးဘျုးဘၣ်ဖိမုၣ်ဖိခွါကိးဂၤဒဲး လၢမၤလၤကပီၤကစၢ်ယွၤ ဃုာ်ဒီး ဖုသရၣ်ဒိၣ်လၢထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ဒီးဆၢကတီၢ်နၣ်ရံၣ်အံၤဒုန့ၣ် ပကလဲၤလၢတၢ်ဖးခီဆၢ ယွၤအကလုၢ်ကထါကတီၢ်လီၤ. ပဝဲသရၣ်ဂ့ၤဂ့ၤန့ၢ်မူ အဝဲဒၣ်ကတီခိၣ်ရိၣ်မဲလၢတၢ်ဖးခီဆၢ ကစၢ်အကလုၢ်ကထါတဘျီအံၤန့ၣ်လီၤ. ပကဖးခီဆၢသကိး လံာ်စီဆှံ ဖျါဒၣ်ဖဲနီၣ်ဂံၢ် 51, နီၣ်ဂံၢ် 51, တၢ်အုၣ်က့ၤခီၣ်က့ၤအကစၢ်, လံာ်စီဆှံလီၢ်လံၤ, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တၢ်, တၢ်ဆူးကစၢ်, စိၤဆၢဃၣ်အပၢ်, တၢ်ဃူတၢ်ဖိးပဒိၣ်ဖးဒိၣ်တဂၤလီၤ. လၢအမုၢ်နံၤတဖၣ်န့ၣ် ပှၤတီပှၤလိၤကဘီၣ်ထီၣ်ညီထီၣ်ဒီး, တၢ်ဃုအါတၢ်ဖိးဒိၣ်ကအိၣ်တုၤလါတအိၣ်လၢၤဘၣ်. ကယဲၢ်ပှၤကလုာ်တဖၣ်ကမၤတၢ်ခဲလၢာ်လီၤ. အဂ့ၢ်ဒ်အံၤ, ကမၤပူၤဖျဲးပှၤဖှီၣ်ဖိယာ်ဖိလၢအဃ့ကညးတၢ်, ဒီးပှၤဘၣ်နးဘၣ်ဖှီၣ်, ဒီးပှၤလၢတၢ်မၤစၢၤအီၤတအိၣ်ဘၣ်. ကပှ့ၤက့ၤအဝဲသ့ၣ်အသးလၢတၢ်မၤအၢအစုပူၤ, ဒီးတၢ်မၤနးမၤဖှီၣ်အစုပူၤဒီး, ကဘါထုကဖၣ်န့ၢ်အဂီၢ်တထံၣ်ဃီလီၤ. ကဘၣ်တၢ်စံးထီၣ်ပတြၢၤအီၤကိးမုၢ်နံၤမုၢ်နၤဒဲးလီၤ. မၤတၢ် စံးထီၣ်ပတြၢၤအီၤတက့ၢ်. ဒီးမ်ဟီၣ်ခိၣ်ဖိအမဲာ်ညါ ပဝဲဒၣ်ဒီးနမၤယပီတက့ၢ်. ဒီးအမံၤလၤအသးကပီၤန့ၣ် မ်အဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. ဒီးတၢ်လိၣ် ဒီးစီၤပၤခဲလၢာ်န့ၣ် နလၤကပီၤလီၤ. ဒီးတၢ်ကကိးနၤလၢနမံၤသီလၢယွၤအထးခိၣ် ဒီးနကကဲထီၣ်တၢ်ခိၣ်သလုးအိၣ်ဒီးအဃံအလၤလၢယွၤအစုပူၤ, ဒီးစီၤပၤအခိၣ်ဒၢလၢနကစၢ်အစုပူၤလီၤ. အမံၤကအိၣ်လီၤထူလီၤယိာ်, အမံၤကလီၤလၢအစၢၤအသွဲၣ်လၢမုၢ်ညါ, ဒီးပှၤကဆိၣ်ဂ့ၤလီၤအသးလၢအပူၤလီၤ. ယဲပှၤကလုာ်တဖၣ်ကစံးထီၣ်ပတြၢၤအီၤခဲလၢာ်လီၤ. လံာ်စီဆှံအသီ, အဂ့ၢ်ဒ်အံၤ, ပှၤသ့တၢ်လၢာ်န့ၣ် မၤတၢ်အဒိၣ်လၢယဂီၢ်, ဒီးအမံၤမ့ၢ်တၢ်စီဆှံလီၤ. ယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ကကဲပှၤဂီၢ်မုၢ်လၢတၢ်ဒဲးဘးအပူၤလီၤ. ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်န့ၣ်, ကမ့ၢ်တၢ်မၤမုာ်လီၤထူလီၤယိာ်လၢအီၤလီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ, ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်, မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ဒီးအဲၣ်ဟီၣ်ခိၣ်ဖိ တုၤအအဲၣ်လီၤကွံာ်အဖိခွါအီၤတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်န့ၣ်, သုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူလီၤ. တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်ဒီးမၤသံတၢ် ဒီးမၤဟးဂီၤတၢ်ဒီး ကဟဲတဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ဒ်သိးအကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလဲာ်ဒီး ယဟဲယဲလီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲလီၤဝဲဒ်သိးကဃုန့ၢ် ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ဒီးစံးဘၣ်အီၤ, လၢတၢ်ကွဲးအသးဒ်န့ၣ်, ဒီးလၢခရံာ်ဘၣ်ဒိးတၢ်, ဒီးလၢသၢနံၤတနံၤန့ၣ် ဂဲၤဆၢထၢၣ်က့ၤဝဲလီၤ. ပကဖးဒ်သိး ဒီးလၢပှၤဘၣ်စံၣ်တဲၤတဲလီၤတၢ်လၢအမံၤလၢတၢ်ပှဲၤလီၤက့ၤသးဒီး အပျၢ်တၢ်ဒဲးဘးအဂ့ၢ် အဆိလၢယရူၤၡလ့ၣ်, ဒီးပၢၢ်လၢပှၤကလုာ်ခဲလၢာ်န့ၣ်လီၤ. သုမ့ၢ်ပှၤအုၣ်သးလၢတၢ်န့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်စ့ၢ်ကီးပဝဲလၢပဖးဒိကနၣ်တၢ်ကိးဒံကိးနီၢ်ဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အကတီၢ်န့ၣ်ဒီး အိၣ်ဒီးခွါယၢ်တၢ်သးဝံၣ်တယုၢ်, ဒီးအဆိဒုန့ၣ် ပကဘါထုကဖၣ်ဒီးလုၢ်ထီၣ်ဆိဒိၣ်မးပူၤန့ၣ်လီၤ. ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. နမ့ၢ်ကစၢ်ထဲတဂၤလၢအသ့ၣ်ညါတၢ်လၢအလိၣ်ဒီးပှၤလၢနီၢ်ခိလၢသူၣ်လၢသး, ဒီးနဆိၣ်ဂ့ၤ နဒုးလၢထီၣ်ပှဲၤထီၣ်ထီဘိတဘိယူၢ်ဃီလီၤ. တဘျီဘျီ တၢ်လၢအလိၣ်နီၢ်နီၢ်လၢပတသ့ၣ်ညါထွဲဒၣ်လဲာ်ကစၢ်ဧၢ, နကတဲာ်ကတီၤန့ၢ်ပှၤလၢကျဲလၢပနၢ်တပၢၢ်အပူၤအဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤ ပဟဲပာ်ဖှိၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤအံၤဒီး ပဟဲစိာ်စ့ၢ်ကီးဒီးဆူတၢ်ဟ့လၢအမ့ၢ်ဒိၣ်မးဘူၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တမ့ၢ်တၢ်လၢအဒိၣ်အါကီဘၣ်, ဘၣ်ဆၣ်မ့ၢ်ဝဲဒၣ်သးအတၢ်ဟ့ၣ်ဆၢက့ၤကစၢ်ယွၤအဃိဒီး ယွၤပကစၢ်ဆိၣ်ဂ့ၤဒီးဆိးကါသူလၢ် လၢကစၢ်အတၢ်ဖံးတၢ်မၤလၢတၢ်သးခုကစီၣ် တၢ်ဖံးတၢ်မၤတၢ်ဒိၣ်ထီၣ်အဂီၢ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. သးကညီၤဒီးဆိၣ်ဂ့ၤဘၣ်စ့ၢ်ကီးဒံးကစၢ်အဖိမုၣ်ဖိခွါကိးဂၤဒဲး လၢအဟ့ၣ်တၢ် တမ့ၢ်ထဲဆူတၢ်ဟ့ၣ်ဘၣ်, ဟ့ၣ်တၢ်အကလုာ်ကလုာ်သ့ၣ်တဖၣ်အံၤ ယွၤကဆိၣ်ဂ့ၤ, ဒီးယွၤကမၤပှဲၤတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်အိၣ်မူဆူညါစ့ၢ်ကီး ပၢ်ဧၢ, ပကဟ့ၣ်ကစၢ်အါန့ၢ်ဒိၣ်န့ၢ်အလီၢ်, ဒီးပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢ ဒုးသးခုဘၣ်ကစၢ်လၢတၢ်အိၣ်မူဆူညါ, ဆိၣ်ဂ့ၤပှၤ, ပၢဒီးပၢၤက့ၤပှၤတက့ၢ်. ယွၤပကစၢ်သးဘိ, လၢတၢ်ခဲလၢာ်အပူၤပစံးဘျုးကစၢ်လီၤ. တူၢ်လိာ်ပတၢ်မၤဘူၣ်, တူၢ်လိာ်ပသးပနီၢ်ခိ, ထဲလၢခရံာ်အမံၤအဃိ ပဃ့ဒီးပစံးဘျုးက့ၤနၤ, ဒီးပလုၢ်ထီၣ်အးလီၤတၢ်မၤဘူၣ်သ့ၣ်တဖၣ်ခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး က နၤ, ပၢ်စီဆှံအီနၤဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. ခွါယတၢ်သးဝံၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ဒ်တၢ်ကစီၣ်ကဟဲဝဲအသိးန့ၣ်ဒီး ပအိၣ်ဒီးယွၤအကလုၢ်ကထါ ဒီးတၢ်သဂၢၢ်ထါသးဝံၣ်အဂီၢ်န့ၣ်ဒီး ပှၤလၢကဖးထီၣ်န့ၢ်ပှၤလံာ်စီဆှံ ဒီးပှၤလၢကကိးထီၣ်န့ၢ်ပှၤထါသးဝံၣ် လၢအမ့ၢ်ဝဲဒၣ် ပဝဲသရၣ်ဒိၣ် Emmanuel ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်စုပူၤန့ၣ်လီၤ. ဖးဒိကနၣ်လံာ်စီဆှံတတီၤ, ဖးဖဲဝံမံကၤအဆၢဒိၣ် 5 အဆၢဖိ 2, ဝံမံကၤအဆၢဒိၣ် 5 အဆၢဖိ 2, ဒီးနဲဒၣ်ဘ့းသလ့ဃ့ၣ် အ့ဖရၤသးဧၢ, နဆံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်, လၢအကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပှၤတဂၤန့ၣ်ဟဲဝဲလၢပျၢၤလံၤလံၤ, လၢမုၢ်နံၤလၢတၢ်လီၤထူလီၤယိာ်န့ၣ်လီၤ. ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်အသီန့ၣ် 72, အိၣ်ဘ့းသလ့ဃ့ၣ်ဝ့ၢ်ဆံးဧၢ, ပဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးသးဝံၣ်စံးထီၣ်ပတြၢၤယွၤကိးဆၢဒဲး. အိၣ်ဘ့းသလ့ဃ့ၣ်ဝ့ၢ်ဆံးဧၢ, နအိၣ်ဘှံးန့ၣ်ဆံးအါ, နမံသးဖဲလၢမုၢ်နၤကီၢ်, တၢ်ကွၢ်နၤမ့ၢ်ထဲစၢ်, နကျဲခံဝဲဘၣ်ဆၣ်ဒီး ယွၤတၢ်ကပီၤလ့တၢ်, နံၣ်အိၣ်လါအိၣ်အတၢ်မုၢ်လၢ်, တနၤအံၤပှဲၤထီၣ်မး. ယ့ၣ်ၡူးအိၣ်ဖျဲၣ်လၢနီၢ်မၤရံ, ပှၤဝ့ၢ်ဖိမံအခါ, မူခိၣ်ကလူးကွၢ်လၢတၢ်အဲၣ်, ဒီးသးကမၢကမၣ်. အိၣ်စးတုၤဂီၤသုဝဲဧၢ, တဲဖျါတၢ်အိၣ်ဖျဲၣ်အံၤ, ဒီးစံးပတြၢၤပယွၤစီၤပၤ, ဒီးဟီၣ်ခိၣ်ဖိသးမံ တၢ်သီၣ်တၢ်အိၣ် တၢ်သ့တၢ်အိၣ် တၢ်ဟ့ၣ်လီၤလၢဟ့ၣ်လီၤ, ဒ်န့ၣ်မူခိၣ်အတၢ်ဆိၣ်ဂ့ၤ, ယွၤဟ့ၣ်ဘၣ်ပှၤကညီ ပှၤနးတဟူးအဟဲန့ၣ်, ဘၣ်ဆၣ်လၢလီၤသကုၤ, ဖဲပှၤသးစူၤကတူၢ်လိာ်အီၤ, ယ့ၣ်ၡူးသးဘိဟဲနုာ်. ဘ့းသလ့ဃ့ၣ်ဖိသးစီဆှံ, ဟဲဆူပအိၣ်ပဃ့, ပတၢ်န့ၣ်ဘၣ်စူးကွံာ်ဒီးနၤ, ပပုၢ်အိၣ်ဖျဲၣ်န့ၣ်စ့ၢ် တၢ်သးခုအကစီၣ်န့ၣ် ကလုၢ်သးဝံၣ်လၢထါ, ဟဲဆူယ့အိၣ်အိၣ်ဆိးပပူၤ, ကစၢ်အံၤမၤနွံလါ. တၢ်ဘျုးဒိၣ်မးန့ၣ်လီၤ. ဒီး ခဲအံၤန့ၣ် ကလဲၤဆူတၢ်ဟ့ၣ်န့ၢ်သကိးယွၤအကလုၢ်ကထါအဆၢကတီၢ်လီၤ. အဃိဒီး ဟ့ၣ်လီၤက့ၤတၢ်ဆၢကတီၢ်လၢပပှဲၤ လၢပဝဲသရၣ်ဒိၣ်မူကပီၤအစုပူၤ လၢကဟ့ၣ်ခီဟ့ၣ်နီၤအိၣ်သကိး ဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. Merry Christmas to you all. တၢ်ဘျုးလီၤ. စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢမၤတၢ်အဒိၣ်, ဒီးပမၤသကိးဘၣ်တၢ် ဒိၣ်ဒိၣ်မုၢ်မုၢ်စ့ၢ်ကီးလၢအတၢ်ဖံးတၢ်မၤအပူၤအဃိန့ၣ်လီၤ. ယဲယတဲတၢ်ထီထီတသ့ဘၣ်. ယကကျဲးစၢးတဲအီၤဖုၣ်ဖုၣ်ဖိဒီး ပကမၤလိအီၤဒ်အမ့ၢ်တၢ်မၤလိသကိးလံာ်စီဆှံ တကတီၢ်အံၤ, ယအိၣ်ဒီးယတၢ်ဂ့ၢ်ခိၣ်တီလၢအစံးဝဲဒၣ် တၢ်ပာ်သူၣ်ပာ်သးအဂ့ၤလၢဘ့းသလ့ဃ့ၣ်အပူၤ, တၢ်ပာ်သူၣ်ပာ်သးအဂ့ၤလၢ ဘ့းသလ့ဃ့ၣ်အပူၤ. လံာ်စီဆှံဘၣ်တၢ်ဃုထၢထီၣ်အီၤ, ဝံမံကၤအဆၢဒိၣ် 5 အဆၢဖိ 2 တဲဒ်လဲၣ်, ဝ့ၢ်ဘ့းသလ့ဃ့ၣ် အ့ဖြးသးဧၢ. ထးသးဝံၣ်အသီ 72 အခိၣ်တီတဲဝဲဒ်လဲၣ်, အိၣ်ဘ့းသလ့ဃ့ၣ် ဝ့ၢ်ဆံးဧၢ. ဝ့ၢ်မ့ၢ်ဆံးဘၣ်ဆၣ်, ဝ့ၢ်မ့ၢ်တမ့ၢ်မံၤဟူသၣ်ဖျါအဝ့ၢ်ဘၣ်ဆၣ်, ဘၣ်တၢ်တဲဖျါဃာ် တဲဆိပာ် ဝ့ၢ်တဖျၢၣ်အံၤလၢတချုးခရံာ်အိၣ်ဖျဲၣ်ဒံးဘၣ် အနံၣ် 700 ခီဖျိ ဝံမံကၤ လၢပှၤ လၢကအုၣ်က့ၤခီၣ်က့ၤပှၤ လၢတၢ်လီၤထူလီၤယိာ်တဂၤန့ၣ် ကအိၣ်ဖျဲၣ်ဝဲဖဲန့ၣ်လီၤ. လၢတၢ်န့ၣ်အဃိဒီး အလီၢ်အိၣ်လၢပကဘၣ်မၤလိဝ့ၢ်ဘ့းသလ့ဃ့ၣ်ဝဲအံၤအဂ့ၢ်, ဒီးဝ့ၢ်ဘ့းသလ့ဃ့ၣ်အံၤ ကအဲၣ်ဒိးတဲပှၤတၢ်မနုၤလဲၣ်. ကအဲၣ်ဒိးတဲပှၤတၢ်အါမး, လၢအကျါန့ၣ် တကတီၢ်နၣ်ရံၣ်အံၤ ပကမၤလိသကိး ဘၣ်ဃးဒီးတၢ်ပာ်သူၣ်ပာ်သး လၢအိၣ်ဖျါဝဲဒၣ်လၢ ဝ့ၢ်ဘ့းသလ့ဃ့ၣ်အပူၤ. ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒၣ်လဲာ်န့ၣ် တဘျီတဘျီပတၢ်ပာ်သူၣ်ပာ်သးလၢအဂ့ၤ ကြၢးအိၣ်လၢပပူၤ, ဒီးအလီၢ်အိၣ်လၢပတၢ်ပာ်သူၣ်ပာ်သးအဂ့ၤအံၤ ကြၢးအိၣ်ဖျါထီၣ်ဝဲဒၣ်လၢပတၢ်စံးတၢ်ကတိၤ, ပတၢ်ပာ်မဲာ်ပာ်နါ, ပတၢ်ဟူးတၢ်ဂဲၤ, တဘျီဘျီပဂံၢ်စၢ်ဘါစၢ် လၢပတၢ်ပာ်သူၣ်ပာ်သးလၢအတဂ့ၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ်လၢ ပတၢ်စံးတၢ်ကတိၤ, ပတၢ်ဟူးတၢ်ဂဲၤ, ပတၢ်ပာ်မဲာ်ပာ်နါသ့ၣ်တဖၣ်သ့ဝဲ. ယအဲၣ်ဒိးတဲတၢ်အဒိတခါ, ယတံၤယသကိးလီၤ. ယဆိကမိၣ်ယမ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. လၢတၢ်န့ၣ်အဃိဒီး တံၤသကိးလၢယရ့သ့ၣ်တဖၣ်စ့ၢ်ကီး ကမ့ၢ်ဒၣ်ပှၤသူၣ်ဂ့ၤသးဝါလီၤ. တဘျီန့ၣ် ယတဲဘၣ်ယတံၤသကိး ပယီၤဖိလီၤ. ပှၤသးဂ့ၤကစီဒီး ယဆိကမိၣ်မ့ၢ်ပှၤတဂၤဖျါလၢ ယမဲာ်ညါန့ၣ်ဖျါပှၤသူၣ်ဂ့ၤသးဝါစရီ ယတဲအီၤ, ဖဲဒိၣ်ထီၣ်လၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ် စးထီၣ်လၢယဖု ယမိၢ်အပၢ် အိၣ်လၢကစၢၢ်ကျါ ဘၣ်တၢ်ဒွဲၣ်အူအဟံၣ် လၢမတၤအဃိလဲၣ်, အဂၤပနၢ်ပၢၢ်သ့လီၤ. ဘၣ်တၢ်ဒွဲၣ်အူဟံၣ်, လၢတၢ်န့ၣ်အဃိဒီးတအိၣ်လၢကစၢၢ်ခိၣ်လၢၤဘၣ်, ဟဲလီၤဝဲဒၣ်ဆူ ပၢၢ်ထံး အိၣ်လၢပၢၢ်ထံးဒၣ်လဲာ်န့ၣ် တဘျီတဘျီတၢ်မၤကီမၤခဲအီၤ, အဟံၣ်ဘၣ်တၢ်ဒွဲၣ်အူအီၤ, အတၢ်ဖံးတၢ်မၤန့ၣ် တၢ်ဟဲမၤဟးဂူာ်ဟးဂီၤအီၤ, ဒီးတုၤအီၤလၢယမိၢ်ဝံၤဒီးတုၤလၢပဝဲဒၣ်စိၤထံးဒၣ်လဲာ်န့ၣ် တၢ်မၤကီမၤခဲပှၤအိၣ်, အဝဲတဲဒၣ်တၢ်ကတိၤဒ်အံၤ မင်းတို့က အဲ့မှာ လူသွားဖြစ်တာကိုကွၢ်. သုထံၣ်မှံကွၢ်ပှၤတဂၤလၢအကတိၤတၢ်ဒ်အံၤန့ၣ် အတၢ်ပာ်သူၣ်ပာ်သးကမ့ၢ်ဒ်လဲၣ်. တၢ်ပာ်သူၣ်ပာ်သးလၢအဂ့ၤမ့ၢ်တဂ့ၤလဲၣ်. အတံၤသကိး, ပမၤသကိးတၢ်အါနံၣ်အါလါ, အတံၤသကိးတဂၤတဲပျးအီၤလၢအတၢ်အိၣ်မူအတၢ်လဲၤခီဖျိဖိလၢတၢ်အိၣ်သးလၢ ဖုဖံ မိၢ်ပၢ်, ဒီးအတံၤသကိးအနီၢ်ကစၢ်ဒၣ်ဝဲအတၢ်လဲၤခီဖျိန့ၣ် အဝဲတဲဒ်လဲၣ်, မင်းတို့က အဲ့မှာ လူသွားဖြစ်တာကိုကွၢ်. အဃိန့ၣ်ဒီး ပဆိကမိၣ် ဂ့ၤလၢပမၤလိတၢ်ပာ်သူၣ်ပာ်သးအဂ့ၤလၢကြၢးအိၣ်လၢပပူၤ. အဃိန့ၣ်ဒီး တလါညါအံၤဒ်မ့ၢ်ခရံာ်အိၣ်ဖျဲၣ်အလါ, ဒီးဘ့းသလ့ဃ့ၣ်န့ၣ် တမ့ၢ်တၢ်လၢပတနၢ်ဟူဘူးညီနုၢ်ဘၣ်, ပနၢ်ဟူဘူးညီနုၢ်လီၤ. လၢတၢ်န့ၣ်အဃိဒီး ပကမၤလိတၢ်လၢဝ့ၢ်ဘ့းသလ့ဃ့ၣ်အံၤအပူၤလီၤ. အဆိကတၢၢ် ပကဃုသ့ၣ်ညါသကိး ဝ့ၢ်ဘ့းသလ့ဃ့ၣ်အံၤအဂ့ၢ်အကျိၤတစဲး. ဝ့ၢ်ဘ့းသလ့ဃ့ၣ်အခီပညီန့ၣ် မ့ၢ်ဝဲဒၣ်ကိၣ်အဟံၣ်, House of Bread. ဆူညါတဘီန့ၣ် မ့ၢ်ဝ့ၢ်ဆံးဖိတဖျၢၣ်လၢ တဖျါလီၤဆီ တဘၣ်တၢ်ယၢၤထီၣ်အီၤလၢ လံာ်ယိၤၡူအဆၢဒိၣ် 15, ဒီးနဃ့မယၤအဆၢဒိၣ် 11 အပူၤဘၣ်. ပမ့ၢ်ဖးကွၢ်န့ၣ် လံာ်ယိၤၡူအဆၢဒိၣ် 15 ဒီတဆၢဒိၣ်န့ၣ် ကွဲးဝဲဒၣ်အံၣ်စရ့လးအဝ့ၢ်တဖၣ်အမံၤ, ထဲဝ့ၢ်အမံၤလီၤ. လၢမံၤတဖၣ်အကျါန့ၣ် မတၤမံၤတပာ်လဲၣ်, ဘ့းသလ့ဃ့ၣ်တပာ်. လၢလံာ်နဃ့မယၤအဆၢဒိၣ် 11 အပူၤစ့ၢ်ကီး နဖးကွၢ် အိၣ်ထဲအံၣ်စရ့လးဝ့ၢ်အမံၤလီၤ. ဝ့ၢ်မတၤတပာ်လဲၣ်, ဘ့းသလ့ဃ့ၣ်တပာ်. စံးတၢ်န့ၣ် ဘ့းသလ့ဃ့ၣ်အံၤ အမံၤတဟူသၣ်တဖျါဘၣ်, တမ့ၢ်ဝ့ၢ်လီၤဆီတဖျၢၣ်ဘၣ်. မ့ၢ်ဝ့ၢ်ဆံးဖိတဖျၢၣ်လၢ အတဖျါလီၤဆီ တဘၣ်တၢ်ယၢၤထီၣ်အီၤဘၣ်. အဃိန့ၣ်ဒီး ပဆိကမိၣ်လၢဆံးဆံးဖိတသ့ဘၣ်. ဝ့ၢ်ဖိတဖျၢၣ်အံၤန့ၣ် အမံၤန့ၣ် ဘၣ်တၢ်ပာ်ဖျါတ့ၢ်လံအီၤလၢလံာ် 1 မိၤၡ့အပူၤ, လၢအဆၢဒိၣ် 48 အဆၢဖိ 7, လံာ်အဖျၢၣ်မ့ၢ်ဒ်ဝဲဒၣ် အ့ဖြၣ်သးအမံၤအသိးန့ၣ်လီၤ. အဃိန့ၣ်ဒီး ပမ့ၢ်သ့ၣ်ညါလၢ အ့ဖြၣ်သးန့ၣ် ဝ့ၢ်မတၤလဲၣ်, မ့ၢ်ဒၣ်ဘ့းသလ့ဃ့ၣ်လီၤ. ဘ့းသလ့ဃ့ၣ်န့ၣ် ပတၢ်ပကိးအမံၤသ့စ့ၢ်ကီးလၢအမံၤအဂၤတဖျၢၣ် လၢအမ့ၢ်ဝဲဒၣ် အ့ဖြၣ်သးန့ၣ်လီၤ. ဒီးဘၣ်တၢ်သ့ၣ်ညါအီၤဒ်အမ့ၢ်စီၤဒၤဝံးအဝ့ၢ်, မ့ၢ်တၢ်လီၢ်လၢဘၣ်တၢ်ဘူၣ်သိတဖၣ်, တၢ်လၢဘ့းသလ့ဃ့ၣ်န့ၣ် ဘၣ်တၢ်ဘူၣ်သိ, ဘၣ်တၢ်ဘူၣ်ဆၣ်ဖိကီၢ်ဖိ, လၢမနုၤအဂီၢ်လဲၣ်န့ၣ်, လၢဝ့ၢ်ယရူၤၡလ့ၣ်တၢ်လုၢ်ဟံၣ် ပကလဲၤလုၢ်ထီၣ်ပာ်ထီၣ်တၢ်အဂီၢ်န့ၣ် ပဘၣ်ဘူၣ်သိလၢ ဖဲလဲၣ်, ဘ့းသလ့ဃ့ၣ်အပူၤ. အဂ့ၢ်ဒ်လဲၣ်န့ၣ် တၢ်လၢဘ့းသလ့ဃ့ၣ်ဒီး ယရူၤၡလ့ၣ်န့ၣ် ယံာ်ဒၣ် 5 မံလးဖိလီၤအဃိန့ၣ် တၢ်လုၢ်တၢ်ပာ်အဂီၢ်န့ၣ် ပမ့ၢ်ဘၣ်ဟဲပှ့ၤဆၣ်ဖိကီၢ်ဖိ လၢအမ့ၢ်သိအိၣ်ကျီၢ်အိၣ်န့ၣ်ဒီး အဝဲမ့ၢ်တၢ်လၢအညီဝဲဒၣ်အဃိန့ၣ်လီၤ. ဒီးပကမၤလိဒီးဆူညါတစဲးန့ၣ်မ့ၢ်မနုၤလဲၣ်န့ၣ်, တၢ်လၢဝ့ၢ်ဘ့းသလ့ဃ့ၣ်အပူၤန့ၣ် တုၤမ့ၢ်ပဖးဒီးပထံၣ်ဘၣ်ဝဲဒၣ်ပှၤသူၣ်ဂ့ၤသးဝါသ့ၣ်တဖၣ်အဂ့ၢ်အကျိၤလီၤ. ပထံၣ်ဘၣ်မတၤလဲၣ်န့ၣ်, နီၢ်နၤအမံ, နီၢ်နၤအမံန့ၣ်လံာ်မတၤအပူၤလဲၣ်, အိၣ်ဝဲဒၣ်လၢလံာ် နီၢ်ရူၤသးအပူၤ, ပထံၣ်ဘၣ်ပှၤသူၣ်ဂ့ၤသးဝါအိၣ်ဝဲ, စီၤဘိအးအိၣ်ဝဲ, ဒီးစီၤဒၤဝံးအိၣ်ဝဲလီၤ တဲဝဲဒၣ်. ဒီးပကွၢ်ဒ်သိးအမ့ၢ်ဟီၣ်ခိၣ်ဂီၤန့ၣ်, အဝဲအိၣ်ဝဲဒၣ်လၢပီၣ်လဲၣ်အထံဖံးခိၣ်, အထီအိၣ်ဝဲဒၣ် 2550 ပ့ၤ ပဝဲဒၣ်လၢပမၤလိတၢ်လၢပထဝီဘၣ်, ပတဲလၢဟီၣ်ခိၣ်ဂီၤန့ၣ် ပကနၢ်ပၢၢ်, အိၣ်ဝဲဒၣ်လၢ sea level ထဲလဲၣ်, 2550, အဝဲထီန့ၢ်ဝဲဒၣ်ဝ့ၢ်ယရူၤၡလ့ၣ် အပ့ၤ 100 ဘျဲၣ်လီၤ. စးထီၣ်ပနၢ်ပၢၢ်သ့လၢ အဝဲန့ၣ်မ့ၢ်တၢ်ဝ့ၢ်တဖျၢၣ်လၢအိၣ်လၢတၢ်ဒီခိၣ်, ဒီးကမ့ၢ်စ့ၢ်ကီးဝ့ၢ်ဖိတဖျၢၣ်လၢခုၣ်ခုၣ်မုာ်မုာ်စ့ၢ်ကီးန့ၣ်လီၤ. ဒီးဝ့ၢ်တဖျၢၣ်အံၤအပူၤန့ၣ် တၢ်ဘါအိၣ်ဝဲဒၣ်သၢခါ, တၢတခါန့ၣ် ကမ့ၢ်ဝဲဒၣ်မနုၤတၢ်ဘါလဲၣ်န့ၣ်, ခရံာ်ဖိတၢ်ဘါ, လၢမနုၤအဃိလဲၣ်, မ့ၢ်လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဃိ. ခံခါတခါ မ့ၢ်ဝဲဒၣ်ယူဒၤတၢ်ဘါအိၣ်အလီၢ်, မ့ၢ်လၢမနုၤအဃိလဲၣ်, မ့ၢ်လၢစီၤဒၤဝံးအိၣ်ဖျဲၣ်ထီၣ်အဝ့ၢ်အဃိ. သၢခါတခါ မ့ၢ်ဝဲဒၣ်ပှၤမူစလ့ၣ်ဖိသ့ၣ်တဖၣ်အတၢ်ဘူၣ်တၢ်ဘါအလီၢ်ခၢၣ်သး, မ့ၢ်လၢအကစၢ်ထံၣ်တၢ်လၢညါခီအဝ့ၢ်အဃိလီၤ. ဖဲအံၤဆိၣ် ပကသ့ၣ်ညါဝဲဒၣ် ဝ့ၢ်ဘ့းသလ့ဃ့ၣ်အဂ့ၢ်လံန့ၣ်လီၤ. တကတီၢ်အံၤ ပကမၤလိသကိး ဝ့ၢ်ဘ့းသလ့ဃ့ၣ်အပူၤ တၢ်ပာ်သးအဂ့ၤလၢအဖျါလၢပကမၤလိအီၤ အိၣ်ဝဲဒၣ်သၢမံၤလီၤ. တၢတမံၤ, ဝ့ၢ်ဘ့းသလ့ဃ့ၣ်ပာ်ဖျါထီၣ် တၢ်ဆီၣ်လီၤသးတုၤအလၢာ်အဝ့ၢ် အဆုံးစွန်သော နှိမ့်ချခြင်းကို ဖော်ပြသော မြို့ဖြစ်တယ်. ပကဆိကမိၣ်ကွၢ်တၢ်အဒိ တဲဒၣ် နီၢ်မၤရံဒီးစီၤယိၤသးန့ၣ်အိၣ်လၢဖဲလဲၣ်, အိၣ်ဝဲဒၣ်လၢဝ့ၢ်နစၤရ့း, ဝ့ၢ်နစၤရ့းဒီးဘ့းသလ့ဃ့ၣ်န့ၣ် ယံာ်ဝဲဒၣ် မံလး 90 ဆူ 95 မံလး ဖဲလၢ စီၤပၤအကလုၢ်လီၤဝဲ, ပှၤတဂၤဘၣ်တဂၤဒ်အစၢၤအသွဲၣ်အသိး ကဘၣ်လဲၤဆဲးလီၤက့ၤအမံၤဆူ တဂၤဆူ အဝ့ၢ်ဒၣ်ဝဲစုာ်စုာ်န့ၣ် စီၤယိၤသးဒ်အမ့ၢ်ဝဲဒၣ် စီၤဒၤဝံးအစၢၤအသွဲၣ် ဘၣ်က့ၤဆဲးလီၤမံၤလၢဖဲလဲၣ်, လၢဘ့းတလ့ဃ့ၣ်. ဖဲဆၢကတီၢ်ဝဲန့ၣ်န့ၣ် နီၢ်မၤရံအီၤန့ၣ်ဘၣ်မနုၤလဲၣ်တဲဝဲဒၣ်, အမုၢ်အလါဘၣ် မ့ၢ်ကပထံၣ်လၢ ပသရၣ်ဒိၣ်မၤန့ၢ်ပှၤတၢ်မနုၤလဲၣ်, ပထံၣ်ဘၣ်မိသားစုလွံၢ်ဂၤဘၣ်, သရၣ်မုၣ်လ့တီထူ, ပကဆိကမိၣ်ကွၢ်သကိး လၢပမဲာ်ချံပူၤ, နီၢ်မၤရံအီၤန့ၣ်ဘၣ်မနုၤလဲၣ်, အိၣ်ဒီးအဟုးသး, အဒၢအလါပှၢ်, တမ့ၢ်လၢကအိၣ်ဖျဲၣ်ဝဲဒၣ်လၢလါအသီတလါဘၣ်, ဖျါဒ်သိးလၢအမုၢ်အလါန့ၣ်ဘၣ်လံ, လၢတၢ်ကတီၢ်ဝဲန့ၣ်အပူၤလီၤ. ယဒိသူၣ်ဒိသးကွၢ် လၢနီၢ်မၤရံဒီးစီၤယိၤသးအလီၢ်, ဒ်သိးပထံၣ်လၢပမုၢ်ကပမဲာ်ချံ ပထံၣ်ဘၣ်ပသရၣ်မုၣ်လ့တီထူနီၢ်ဒီမါဝၤခံဂၤ, ပသရၣ်မုၣ်လ့တီထူန့ၣ် ခဲအံၤအိၣ်ဒီးအမုၢ်အလါဘူၣ်ထီၣ်ဝဲ, လၢန့ၣ်န့ၣ် အမုၢ်အလါဘၣ်လံတဲဝဲဒၣ် အဂၤဘူၣ်ထီၣ်လီၤ. လၢခဲအံၤပထံၣ်ဘၣ်ပသရၣ်မုၣ်အီၤဒ်အိၣ်ဒၣ်အမုၢ်အလါဘူၣ်ထီၣ်, လၢနီၢ်မၤရံတဲဒၣ် အမုၢ်အလါဘၣ်လံ. ပှၤလၢအမုၢ်အလါဘၣ်တဂၤန့ၣ် အိၣ်လၢဖဲလဲၣ်, အိၣ်လၢဝ့ၢ်နစၤရ့း, ဘၣ်ဟဲဒၣ်ဆူလဲၣ်, ဘၣ်ဟဲလီၤဝဲဒၣ်ဆူ ဘ့းတလ့ဃ့ၣ်. ဒီးပှၤတဲဒၣ်လၢတၢ်လဲၤကျဲန့ၣ် လၢဘ့းတလ့ဃ့ၣ်ဆူ နစၤရ့းန့ၣ် ယံာ်ဝဲဒၣ် 90 ဆူ 95 မံလး, တၢ်ဘၢၣ်စၢၤန့ၣ် မနုၤအိၣ်လဲၣ်န့ၣ် ၡၤမရံအိၣ်. စီၤဒၤဝံးန့ၣ်မ့ၢ်မတၤအစၢၤအသွဲၣ်လဲၣ်, ယူဒၤအစၢၤအသွဲၣ်, အဃိန့ၣ်ပှၤယူဒၤဖိလီၤ. ပှၤယူဒၤဖိဝဲန့ၣ် ကဘၣ်ဟဲခီဝဲဒၣ်မနုၤလဲၣ်, ၡၤမရံ. တၢ်လၢၡၤမရံန့ၣ်မ့ၢ်ဝဲဒၣ် ပှၤယူဒၤဖိ အဒုၣ်အဒါ, ပှၤတလိလီၤအသးဘၣ်. လၢတၢ်န့ၣ်အဃိန့ၣ် ဒ်သိးစီၤယိၤသးဒီးနီၢ်မၤရံန့ၣ် ကဟဲဝဲဒၣ်ဆူဘ့းတလ့ဃ့ၣ်အဂီၢ်န့ၣ် ဘၣ်လဲၤဝဲဒၣ်လၢ ထံကျိယၤဒ့ၣ်အမုၢ်ထီၣ်တကပၤ, လံာ်တဘ့ၣ်ပာ်ဖျါဝဲန့ၣ် နဖးအီၤမုာ်ဒိၣ်မး, ကြၢးမ့ၢ်ဝဲဒ်န့ၣ်ဘၣ်. ထံကျိယၤဒ့ၣ်အကပၤန့ၣ်မ့ၢ်ဝဲဒၣ်တၢ်ပၢၤခိၣ်အဃိန့ၣ် စီၤယိၤသးဒီးနီၢ်မၤရံန့ၣ် ကဘၣ်ဟဲဒၣ်လၢကျဲဝဲန့ၣ် အန့ၣ်မးကျဲဖိန့ၣ်ကမုာ်တစဲး, မဟါလၢကသ့ၣ်ယီၤဖိဒၣ်လဲာ်န့ၣ် ကမ့ၢ်တၢ်လၢဘၣ်လီၢ်ဘၣ်စးလၢအဂီၢ်, ပိာ်မုၣ်တဂၤဘၣ်မနုၤလဲၣ်, အိၣ်ဒီးအမုၢ်လါဘၣ်အဃိန့ၣ်. အဃိန့ၣ်ဒီးစီၤယိၤသးဒီးနီၢ်မၤရံန့ၣ် ကဘၣ်ဟဲဝဲဒၣ်ကျဲလၢအခီဝဲဒၣ်ထံကျိယၤဒ့ၣ်, ဒီးကဘၣ်လဲၤဆူထံကျိယၤဒ့ၣ်အတရံးဝဲန့ၣ်ဒီး ကဘၣ်ဟဲလီၤဝဲ, ဒီးကဘၣ်ဟဲက့ၤနုာ်က့ၤဝဲဒၣ်ဆူ ဝ့ၢ်ဘ့းတလ့ဃ့ၣ်, ကဘၣ်ခီကဒါက့ၤဒၣ် ထံကျိယၤဒ့ၣ်ဝဲန့ၣ်. အဃိန့ၣ်ဒီး နီၢ်မၤရံဒီးစီၤယိၤသးအတၢ်လဲၤကျဲတဘျီအံၤန့ၣ် ကဘၣ်လဲၤဝဲဒၣ် ကုန်းတတန် ရေတတန်လီၤ. တၢ်လဲၤကျဲန့ၣ် မ့မ့ၢ် 90 ဒီး 95 မံလးအကျဲန့ၣ် ပှၤထိၣ်ဒွးဃာ်အီၤလၢကမ့ၢ်ဝဲဒၣ် 4 သီဒီးအသီ 10 အဘၢၣ်စၢၤအကျဲ. တနံၤညါအံၤ ပကဆိကမိၣ်သကိးကွၢ်တၢ်အဒိ ပမမသရၣ်မုၣ်လ့တီထူ အိၣ်ဒီးအဟုးအသး, သရၣ်ကၠီဧၢ, ခဲအံၤတၢ်ကလုၢ်လီၤလၢနသရၣ်မုၣ်န့ၣ် နမါသးဘိန့ၣ် လဲၤဆှၢအီၤဆူ အိၣ်တွင်း, အိၣ်တွင်း, ပကလဲၤဆူအိၣ်တွင်း, အိၣ်တွင်းဒီး ဝ့ၢ်တီအူန့ၣ် ယံာ်ပှဲၤမံလးလဲၣ်, 6 မံလး, 6 မံလး, ကဲ, တၢ်ကလုၢ်လီၤလံ, ကဘၣ်လဲၤ, နီၢ်ဒီမါဝၤခံဂၤကဘၣ်လဲၤ, ကလဲၤဝဲအဂီၢ်န့ၣ် ဒိသူၣ်ဒိသး နီၢ်မၤရံဒီးစီၤယိၤသးအဆၢကတီၢ်န့ၣ် စက်ဘီးအိၣ်ဧါ, စက်ဘီးတအိၣ်ဘၣ်. အစှၤကတၢၢ်မ့ၢ်ဘၣ်လဲၤန့ၣ် ကဘၣ်လဲၤလၢကသ့ၣ်ယီၤ, မ့တမ့ၢ်ဒီး လ့ၣ်ဖိတခါခါလီၤ. ပသရၣ်သရၣ်မုၣ်ခံဂၤ ပနုာ်လီၤကွၢ်ဆူစီၤယိၤသးဒီးနီၢ်မၤရံအတၢ်အိၣ်မူပူၤ, ပမ့ၢ်ဘၣ်ဒိးကသ့ၣ်ယီၤဒီး ပဘၣ်လဲၤဆူအိၣ်တွင်းန့ၣ် ပကလဲၤဧါ. မါစ့ၢ်ကီးမ့ၢ်လၢအဒၢဝဲဒၣ်အလါပှၢ်, ပမ့ၢ်တဲလၢပကျိာ်န့ၣ် အလါပှၢ်အဃိန့ၣ် တမ့ၢ်ကဟးလၢ ကသ့ၣ်အီၤ တဟးလၢလ့ၣ်အီၤ, မ့ၢ်သ့န့ၣ်ကလဲၤတၢ်မနုၤလဲၣ်, မ့ၢ်ဘၣ်လဲၤနီၢ်ကီၢ်န့ၣ် ကလဲၤတၢ်မနုၤလဲၣ်, ကမၢဝဲဒၣ်သရၣ်ဒိၣ်အဲၣ်လီၤလးဃုန့ၢ်အီၤကါလီၤ. မ့မ့ၢ်ကမၢသရၣ်ဒိၣ်အဲၣ်လီၤလးလဲၤနီၣ်န့ၢ်အီၤကါလီၤ. ပကမၤလၢတၢ်မနုၤလဲၣ်, ပကလဲၤတၢ်လၢကါလီၤ. တၢ်န့ၣ်အဃိန့ၣ်ဒီး ပဒိသူၣ်ဒိသးကွၢ်, ယဒိသူၣ်ဒိသးကွၢ်, ဖဲယဖိမုၣ်ဒိၣ် အဝဲဒၣ်အမိၢ်ဒၢအီၤအဆၢကတီၢ်န့ၣ် ယအိၣ်လၢမလ့ၡါလီၤ. ကျဲဂ့ၤဒိၣ်မး, ကျဲမုာ်ဒိၣ်မး, တၢ်ဆါဟံၣ်ပှၤလၢအကွၢ် ကသံၣ်သရၣ်မုၣ် ကသံၣ်သရၣ်သ့ၣ်တဖၣ်လၢအကွၢ်တၢ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢစဲးနီၤဒိၣ်မး. ဖဲအဝဲဒၣ်ယကဘၣ်လဲၤဆှၢအီၤတဘျီဘၣ်တဘျီလၢ တၢ်ဆါဟံၣ်, မ့ၢ်ဒ်ဒၣ်တၢ်မၤကွၢ်အဆၢကတီၢ်လီၤ. အလါတပှၢ်ဒံးဘၣ်. ယအိၣ်ဒီး cycle တခိၣ်လၢယကသူအီၤလၢယတၢ်ဖံးတၢ်မၤအဂီၢ်, ယလဲၤလီၤထီၣ်က့ၤလီၤလၢယတၢ်ဖံးတၢ်မၤအဂီၢ် အိၣ်ကစီဒီ. ယဖိမုၣ်အမိၢ်န့ၣ် ယတဆှၢအီၤလၢ cycle ဘၣ်. ဘၣ်မနုၤအဃိလဲၣ်, အဝဲဒၣ်ဒၢအဃိ, ယဘၣ်ယိၣ်တၢ်လၢအဂီၢ်အဃိ, ယဟံး, ယတဲဘၣ်ယသထ့, ဝံသးစူၤ ငါးယၤနကား, ယတၢ်လဲၤဆှၢယမါလၢတၢ်ဆါဟံၣ်. အခဲအံၤန့ၣ် အဝဲဖဲမ့ၢ်ဘၣ်ပျးအသးတဘျီဘၣ်တဘျီန့ၣ် ယငါယသထ့ကါဒီးယဆှၢ တုၤဒၣ်လဲာ်န့ၣ် ယသထ့န့ၣ် ယငါအီၤကါအဘျီအါဒီး ဖဲ 3 လါ 4 လါတီၢ်ပူၤန့ၣ် အဝဲဘၣ်ပှ့ၤန့ၢ်အကါ, တဲယဒီးအကါဆူၣ်အသး. တၢ်လၢယအဲၣ်ဒိးတဲန့ၣ် ပထံၣ်လၢ နီၢ်မၤရံဒၢဝဲဒၣ်အဆၢကတီၢ်အံၤ, အိၣ်ဒီးအမုၢ်လါဘၣ်အဆၢကတီၢ်အံၤ, ကဘၣ်ဆီၣ်လီၤအသးလီၤ. လၢပတဆီၣ်လီၤပသးမ့ၢ်ဧါ, ပတဲမ့ၢ်ကလၢကျဲဂ့ၤဒၣ်လဲာ်, cycle ဒီးပတဆှၢပမါအိၣ်, ပဆှၢလၢတၢ်မနုၤလဲၣ်, ပဆှၢလၢကါ. မ့ၢ်ဂ့ၤဒိၣ်န့ၢ်ကါဒီး ပကဃုဒံးတခါခါဒံးလၢပကဆှၢပမါအဂီၢ်, အဝဲအံၤန့ၣ်မ့ၢ်ဝဲဒၣ်တၢ်ပာ်ထီၣ်ထီသးတခါစ့ၢ်ကီးလီၤ. ဒီးတုၤမ့ၢ်နီၢ်မၤရံဒီးစီၤယိၤသးတုၤလၢဘ့းသလ့ဃ့ၣ်လံ, တဲဘၣ်မနုၤလဲၣ်, ဒၢတအိၣ်လီၤဘၣ်, လၢအဝဲသ့ၣ်တဖၣ်အအိၣ်, ဘၣ်လဲၤအိၣ်လၢဖဲလဲၣ်, ဘၣ်လဲၤအိၣ်လၢကျီၢ်တဲကူအပူၤ, ပလံာ်သးဝံၣ်ဒ်တဲပှၤဒ်န့ၣ်. သနာ်က့ဒီး ပမ့ၢ်ကွၢ်က့ၤ တၢ်စံၣ်စိၤတဲစိၤလီၤတံၢ်လီၤဆဲးန့ၣ်, ကျီၢ်တဲကူန့ၣ် တမ့ၢ်ဒ်သိးပထံၣ်ပကျီၢ်တဲကူဘၣ်. ကစၢ်ခရံာ်န့ၣ်ဘၣ်လဲၤအိၣ်ဖျဲၣ်ဒၣ်လၢလၢၢ်ကအိပူၤလီၤ. ဘၣ်မနုၤအဃိလဲၣ်န့ၣ် တဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် လၢအဟံၣ်ပူၤန့ၣ် ဘုၣ်ဝဲဒၣ်ကျီၢ်, ဘုၣ်ဝဲဒၣ်သိ, ဝံၤဒီးအဝဲသ့ၣ်တဖၣ်လဲၤပာ်ကစိဃာ်ဝဲဒၣ် ပာ်မံဝဲဒၣ်ကျီၢ်ဖိ သိဖိသ့ၣ်တဖၣ်လၢလၢၢ်အိပူၤ လၢအဝဲသ့ၣ်တဖၣ်အဟံၣ်ဖီလာ်. အဃိန့ၣ်ဒီးပှၤလၢအလဲၤတုၤပူၤ အံၣ်စရ့လးန့ၣ်ကသ့ၣ်ညါဝဲ တၢ်လၢကစၢ်ခရံာ်အိၣ်ဖျဲၣ်အလီၢ်န့ၣ် တမ့ၢ်လၢဟံၣ်ပူၤဘၣ်, အိၣ်ဝဲဒၣ်လၢလၢၢ်ကအိပူၤ, အဃိဒီးတၢ်ပနီၣ်စ့ၢ်ကီးအိၣ်ဝဲဒၣ်. ပမ့ၢ်လဲၤတုၤပူၤန့ၣ် ပကထံၣ်ဝဲဒ်န့ၣ်. အဃိန့ၣ်ဒီး ကစၢ်ခရံာ်န့ၣ်ဘၣ်လဲၤအိၣ်ဖျဲၣ်ဖဲလဲၣ်, လၢလၢၢ်ကအိပူၤ. ကကဲဝဲဒၣ် ယွၤလၢအအုၣ်က့ၤခီၣ်က့ၤပှၤလၢတၢ်လီၤထူလီၤယိာ်အဂီၢ်, အဝဲလဲၤအိၣ်ဖျဲၣ်ဝဲလဲၣ်, အိၣ်ဖျဲၣ်လၢလၢၢ်ကအိပူၤ. အဃိန့ၣ်ဒီး ယတဲယမၤလိန့ၢ်တၢ်မနုၤလဲၣ်န့ၣ် ဘ့းသလ့ဃ့ၣ်သိၣ်လိပှၤလၢ တၢ်ဆီၣ်လီၤသးတုၤအလၢာ်အဂ့ၢ်န့ၣ်လီၤ. အဝဲပကဆိကမိၣ်အါထီၣ်ဒၣ်ပတၢ် ပကလဲၤဆူညါတဘီ, ဝ့ၢ်ဘ့းသလ့ဃ့ၣ်ပာ်ဖျါထီၣ် တၢ်ထီဒါတၢ်ကလုၢ်လၢအအၢအဝ့ၢ်အဂ့ၢ်လီၤ. ပနၢ်ပၢၢ်ဧါ, စီၤပၤကလုၢ်လီၤဝဲ ဖဲပှၤကူၣ်ဘၣ်ကူၣ်သ့တဖၣ် ဟဲတုၤဝဲဒၣ်လၢဝ့ၢ်ယရူၤၡလ့ၣ် ဖဲစီၤပၤအိၣ်ဒၣ်အလီၢ်, စီၤပၤတဲဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒ်လဲၣ်, ပစုဒုဖိန့ၣ် လဲၤဒီးဃုထံၣ် ဖိသၣ်ယ့ၣ်ၡူးဝဲန့ၣ်, ဟဲက့ၤဒီးတဲဘၣ်ယၤ, ယဲယကမၤမနုၤလဲၣ်, ယကလဲၤဒီးဘူၣ်ထီၣ်ဘါထီၣ်အီၤဒဲး. စီၤပၤတဲဝဲလၢတၢ်သးဘျၢမ့ၢ်တၢ်သးက့ၣ်အပူၤလဲၣ်. ပနၢ်ပၢၢ်သ့, လၢတၢ်သူၣ်ဂ့ၤသးဝါမ့ၢ်လၢတၢ်သူၣ်အၢသးသီလဲၣ်. ပနၢ်ပၢၢ်သ့လီၤ. တဲလၢဖု ပှၤကူၣ်ဘၣ်ကူၣ်သ့တဖၣ်အံၤန့ၣ် လဲၤတုၤဝဲဒၣ်ဆူ ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲဒၣ်အလီၢ်, မ့ၢ်လၢအဝဲသ့ၣ်တဖၣ်ဟဲဝဲဒၣ်ကျဲယံၤအဃိဒီး ကစၢ်ခရံာ်န့ၣ်တအိၣ်က့ၤလၢလၢၢ်ကအိပူၤလၢၤဘၣ်. လံာ်စီဆှံပာ်ဖျါဝဲဒၣ်လၢ အဝဲသ့ၣ်တဖၣ်လဲၤထံၣ်ဝဲဒၣ်ကစၢ်ခရံာ်လၢဖဲလဲၣ်, ထံၣ်ဝဲဒၣ်လၢဟံၣ်ပူၤလံ. တုၤမ့ၢ်လဲၤတုၤလၢဟံၣ်ပူၤ ဒီးအဝဲသ့ၣ်တဖၣ် ဘူၣ်ထီၣ်ဘါထီၣ်အီၤ, ဟ့ၣ်အီၤလၢ ထူလီၤဘၣ်ဒီးမူရၤဝံၤဒီး တဲဒၣ်တၢ်မံမီၢ်အိၣ်ထီၣ်လၢအဝဲသ့ၣ်တဖၣ်အဂီၢ်, ကဘၣ်က့ၤဝဲဒၣ်လၢ ကျဲအဂၤတဘိလီၤ. တဘၣ်က့ၤဆူစီၤပၤအအိၣ်လၢၤဘၣ်. အဝဲသ့ၣ်တဖၣ်မၤဒ်လဲၣ်. ကနၣ်စီၤပၤအကလုၢ် မ့ၢ်ကနၣ်ဝဲဒၣ်တၢ်မံမီၢ်အတၢ်ပာ်ဖျါလဲၣ်. ကနၣ်ဝဲဒၣ်တၢ်မံမီၢ်လီၤ. ထီဒါဝဲဒၣ်မတၤအကလုၢ်လဲၣ်. စီၤပၤလၢအအၢတဂၤအကလုၢ်လီၤ. ပနၢ်ပၢၢ်ဧါ. မုၢ်မဆါတနံၤအံၤ ပဝဲဒၣ်လၢပမ့ၢ်ကၠိသရၣ်သရၣ်မုၣ်သ့ၣ်တဖၣ်, ပဝဲသ့ၣ်တဖၣ်လၢပမၤသကိးတ့ၢ်လံတၢ်လၢပဒိၣ်အတၢ်ဖံးတၢ်မၤသ့ၣ်တဖၣ် ပမၤတၢ်မနုၤလဲၣ်. ကီၤလၤကျိာ်တၢ်ကတိၤအိၣ်ဝဲဒၣ်သၢဖျၢၣ်ဘၣ်. တဘၣ်ဆိကမိၣ်လၢ 2021 မး တၢ်ကတိၤသၢဖျၢၣ်အံၤပၢၢ်ထီၣ်တဂ့ၤ, အိၣ်တ့ၢ်လံဝဲဒၣ်လၢဆၢကတီၢ်ဖဲလဲၣ်, လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်လံၤလံၤလီၤ. အဝဲအံၤမ့ၢ်စ့ၢ်ကီး တၢ်ဂ့ၢ်တမံၤလၢပမၤလိန့ၢ်ဘၣ်တၢ်လၢဝ့ၢ်ဘ့းသလ့ဃ့ၣ်အပူၤ, အဃိန့ၣ်ဒီးသ့ၣ်နီၣ်, တမ့ၢ်ထဲလၢဆၢကတီၢ်ခဲအံၤမး ပမၤတၢ်ဝဲအံၤဘၣ်. ဘၣ်တၢ်မၤပျၢ်တ့ၢ်လံပှၤလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်လံန့ၣ်လီၤ. ဒီးတၢ်သၢမံၤတမံၤ, ဝ့ၢ်ဘ့းသလ့ဃ့ၣ်ပာ်ဖျါထီၣ် ဟ့ၣ်တၢ်ပျဲလၢ ကစၢ်ခရံာ်ကမူဝဲအဝ့ၢ်လီၤ. ခရစ်တော် အသက်ရှင်ခြင်းအခွင့်ကို ပေးသောမြို့ ဖြစ်တယ်။ ပကဆိကမိၣ်ကွၢ်ပှၤဘ့းတလ့ဃ့ၣ်ဖိသ့ၣ်တဖၣ်အတၢ်အိၣ်မူ, တုၤမ့ၢ်ပှၤကူၣ်ဘၣ်ကူၣ်သ့တဖၣ်န့ၣ် တက့ၤကဒါက့ၤဆူမတၤအိၣ်လဲၣ်. စီၤပၤအိၣ်လၢၤဘၣ်န့ၣ် စီၤပၤအသးဖျိးဒီး အသးဒိၣ်သးဖျိးတဲမလဲၣ်. ဘ့းတလ့ဃ့ၣ်ဒီးဝ့ၢ်ဘ့းတလ့ဃ့ၣ်အဃၢၤ ဖိသၣ်ပိာ်ခွါ 2 နံၣ်ဒီးဆူအဖီလာ် မၤသံကွံာ်အီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဟဲဝဲဒၣ်ဆူဘ့းတလ့ဃ့ၣ်န့ၣ် ဘ့းတလ့ဃ့ၣ်ဖိသ့ၣ်တဖၣ်တသ့ၣ်ညါ ပကဒိသူၣ်ဒိသး ဖဲပအိၣ်လၢဆီၣ်တံၢ်သီမိၢ်တၢ်အိၣ်ဖှိၣ် ကရၢၢ်အံၤပူၤလီၤ. ပတတဲပှၤအဂၤဘၣ်. မဟါနံၤပှၤသးဝံၣ်တၢ်ဆဲးနီၤမတၤဟဲလဲၣ်. လါထီၣ်ဝါဟဲ, သုတသ့ၣ်ညါဧါ. သ့ၣ်ညါ. လဲၤဝဲဒၣ်ဖဲလဲၣ်. လါထီၣ်ဝါန့ၣ်ဟဲဝဲဒၣ်ဖဲလဲၣ်. ဟဲဝဲဒၣ်ဆူဆီၣ်တံၢ်သီတၢ်အိၣ်ဖှိၣ် ပှၤသ့ၣ်ညါလီၤ. မ့ၢ်ဘၣ်. အဃိန့ၣ်ဒီး ပှၤမၤကူတဖၣ်န့ၣ် ဟဲဝဲဒၣ်ဆူဘ့းတလ့ဃ့ၣ်န့ၣ် ပှၤဘ့းတလ့ဃ့ၣ်ဖိသ့ၣ်ညါန့ၣ် သ့ၣ်ညါ. ဖဲတၢ်ကလုၢ်လီၤဝဲဒၣ်လၢ ဘ့းတလ့ဃ့ၣ်ဒီးဘ့းတလ့ဃ့ၣ်အဃၢၤ ဖိသၣ်ပိာ်ခွါ 2 နံၣ်ဒီး 2 နံၣ်ဆူဖီလာ်န့ၣ် ကဘၣ်တၢ်မၤသံအီၤလီၤန့ၣ် ပှၤဘ့းတလ့ဃ့ၣ်ဖိမၤဒ်လဲၣ်. သ့ၣ်ညါသနာ်က့ဒီး ပျဲမူမတၤလဲၣ်, ကစၢ်ခရံာ်. အဝဲသ့ၣ်တဖၣ်အဖိအီၤန့ၣ် လံာ်စီဆှံပာ်ဖျါလၢ ဘၣ်တၢ်မၤသံအီၤဒီးတၢ်ဟီၣ်တၢ်ယၢၤအိၣ်ဝဲ မ့ၢ်ဘၣ်. အဃိန့ၣ်ဒီး ပသ့ၣ်ညါဘၣ်စ့ၢ်ကီးလၢ ပမၤလိဝ့ၢ်ဘ့းတလ့ဃ့ၣ်အဂ့ၢ်န့ၣ် ပထံၣ်ဘၣ်လၢ ဝ့ၢ်ဘ့းတလ့ဃ့ၣ်ဖိတဖၣ်အံၤန့ၣ် ပျဲကစၢ်ခရံာ်မူဝဲလီၤ. ပကဆိကမိၣ်ထီကွၢ်တစဲး, ဝ့ၢ်ဘ့းတလ့ဃ့ၣ်ဖိသ့ၣ်တဖၣ် မ့ၢ်တပျဲမူခရံာ်လၢဆၢကတီၢ်ဖဲခရံာ်အိၣ်ဖျဲၣ်ဘၣ်န့ၣ်ဒီး အဝဲသ့ၣ်တဖၣ်မ့ၢ်ဘၣ်ယိၣ်ဝဲဒၣ်လၢအဖိသ့ၣ်တဖၣ် ကဘၣ်သံ, ပတပျဲသံပဖိသ့ၣ်တဖၣ်ဘၣ်. ပှၤကစံၣ်ညီၣ်န့ၣ် ပှၤကစံၣ်ညီၣ်ဒၣ်ကစၢ်ခရံာ်လီၤန့ၣ်, ပှၤလိၣ်ဘၣ်ဒၣ်ကစၢ်ခရံာ်လီၤန့ၣ်, လၢတၢ်န့ၣ်အဃိဒီး အဝဲသ့ၣ်တဖၣ် မ့ၢ်လဲၤပျးဝဲဒၣ် ကစၢ်ခရံာ်အိၣ်တၢ်အလီၢ်, ကစၢ်ခရံာ်အိၣ်ဝဲဒီးအမိၢ်အပၢ်လၢဟံၣ်မတၤလဲၣ်န့ၣ် မ့ၢ်ပျးဝဲသ့န့ၣ်, တပျးဝဲဘၣ်. တမ့ၢ်ဧါ. အဃိန့ၣ်ဒီး အဝဲအံၤမ့ၢ်စ့ၢ်ကီးတၢ်ဂ့ၢ်ဖးဒိၣ်တခါလၢပမၤလိဘၣ်အီၤ, ဝ့ၢ်ဘ့းတလ့ဃ့ၣ်ဖိသ့ၣ်တဖၣ် ပျဲမူကစၢ်ခရံာ်အဃိ, ကစၢ်ခရံာ်မူ, ကစၢ်ခရံာ်ဒိၣ်ထီၣ်, ကစၢ်ခရံာ်ဒိးတံၢ်သး, ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးပဝဲဒၣ်လၢပစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ပန့ၢ်ဘၣ် တၢ်အုၣ်က့ၤခီၣ်က့ၤ လၢပကစၢ်ယ့ၣ်ၡူးခရံာ် အတၢ်ဒိးသံအသးဒီးအတၢ်ဂဲၤဆၢထၢၣ်သမူထီၣ်က့ၤအဃိလီၤ. ဝ့ၢ်ဘ့းတလ့ဃ့ၣ်ဖိသ့ၣ်တဖၣ် မ့ၢ်တပျဲမူဘၣ်ကစၢ်ခရံာ်ဘၣ်န့ၣ်, တနံၤညါအံၤ နၤဒီးယၤ ပကကိးလီၤပသးလၢပခရံာ်ဖိ, ပကတဲလီၤပသးလၢပကနာ်ကစၢ်ယ့ၣ်ၡူးခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ပတဲတၢ်မနုၤမးတသ့, တၢ်အုၣ်က့ၤခီၣ်က့ၤလၢပဂီၢ်န့ၣ် တၢ်မနုၤမးအကျဲတအိၣ်လၢၤ. အဃိန့ၣ်ဒီး ပဘၣ်စံးဘျုးဆိကမိၣ်က့ၤ တကတီၢ်အံၤ, ပကထံၣ်မှံက့ၤ ဝ့ၢ်ဘ့းတလ့ဃ့ၣ်ဖိသ့ၣ်တဖၣ်အတၢ်ပျဲမူကစၢ်ခရံာ်န့ၣ်တက့ၢ်. တၢ်ကတိၤလၢခံလီၤ. ပအိၣ်မူလၢဟီၣ်ခိၣ်, ဆၢကတီၢ်ခဲအံၤ ဟီၣ်ခိၣ်အံၤခံးဒိၣ်မး, ဟီၣ်ခိၣ်အံၤအၢဒိၣ်မး, ထံကီၢ်တဘ့ၣ်လၢပအိၣ်ပူၤအံၤ အၢဒိၣ်မး, ကီဒိၣ်မး, ဖှီၣ်ဒိၣ်မး, ပဝဲဒၣ်ခရံာ်ဖိသ့ၣ်တဖၣ် ပှၤတခီဘီမုၢ်ဖိသ့ၣ်တဖၣ်သ့ၣ်ညါဝဲဒၣ်လၢခရံာ်အိၣ်ဖျဲၣ်အလါန့ၣ် မ့ၢ်ပှၤခရံာ်ဖိသ့ၣ်တဖၣ်သးခု, မ်ပတၢ်သးခုန့ၣ် သုတမ့ၢ်ဒၣ်တၢ်ဖျါလၢခိဒီး သုတလီၣ်ဖျါထီၣ်ကစၢ်ခရံာ်အမံၤအလၤကပီၤဘၣ်န့ၣ် မ်သုတမၤအသးတဂ့ၤ. ပတၢ်အိၣ်မူ, ပတၢ်ပာ်သူၣ်ပာ်သး, ပတၢ်အိၣ်ဖျါခဲလၢာ်ခဲဆ့လၢပမၤအီၤန့ၣ် မ်ကမ့ၢ်ဝဲဒၣ် လီၣ်ဖျါထီၣ်ဝဲပတၢ်မ့ၢ်ခရံာ်ဖိတံၢ်နီၢ်လၢပတၢ်အိၣ်မူ, ဒီးကစၢ်ခရံာ်အတၢ်အုၣ်က့ၤခီၣ်က့ၤအလုၢ်အပှ့ၤ ဒီးအတၢ်မ့ၢ်တၢ်သ့ၣ်တဖၣ်အံၤ ပကစိာ်ခီအီၤဆူပှၤတခီဘီမုၢ်ဖိလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် ဒ်သိးကကဲထီၣ်က့ၤတၢ်တမံၤဃီဃုာ်ဒီးပှၤကသ့အဂီၢ်န့ၣ် အလီၢ်အိၣ်ဝဲ. အဃိန့ၣ်ဒီး တကတီၢ်အံၤ ပမၤလိသကိးတၢ်ဂ့ၢ်ဘၣ်ဃးဒီး ဝ့ၢ်ဘ့းတလ့ဃ့ၣ်အဂ့ၢ်, တသ့ဖဲသ့ပကထံၣ်မှံက့ၤ ဝ့ၢ်ဘ့းတလ့ဃ့ၣ်အတၢ်အိၣ်သး, ဒီးဆၢကတီၢ်အံၤ ပသ့ၣ်ညါစ့ၢ်ကီး ဝ့ၢ်ဘ့းတလ့ဃ့ၣ်အတၢ်ပာ်သူၣ်ပာ်သးသၢမံၤလီၤ. တၢတမံၤ ပထံၣ်ဘၣ်ဝ့ၢ်ဘ့းတလ့ဃ့ၣ်အပူၤန့ၣ် တၢ်ဆီၣ်လီၤသးတုၤအလၢာ်အိၣ်ဖျါဝဲဒၣ်အဝ့ၢ်လီၤ. ခံမံၤတမံၤ ဝ့ၢ်ဘ့းတလ့ဃ့ၣ်အံၤ ပာ်ဖျါဝဲဒၣ်စီၤပၤကလုာ်လၢအအၢန့ၣ် ထီဒါအီၤတက့ၢ်န့ၣ် ပာ်ဖျါထီၣ်ဝဲဒၣ်. သၢမံၤတမံၤန့ၣ် ပျဲသကိးလၢကစၢ်ခရံာ်ကမူဝဲတက့ၢ်. မ်ပသုတမ့ၢ်ပှၤသ့ၣ်တဖၣ်လၢကွၢ်လီၤပသး ကွၢ်လီၤဒၣ်ထဲပတၢ်လိၣ်ဘၣ်ပတၢ်အဲၣ်ဒိးဒီး မၤသံဘၣ်ကစၢ်ယ့ၣ်ၡူးခရံာ်တဂ့ၤန့ၣ် မ့ၢ်တကတီၢ်အံၤ ပတၢ်မၤလိသကိးကစၢ်ယွၤကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးဂၤဒဲး ထူထူတီတီတက့ၢ်. အၤမ့ၣ် ဒီးအၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ် နၢ်ဟူဘၣ်တၢ်သးဝံၣ် လၢကဆီၣ်ထွဲက့ၤ တနံၤညါအံၤတၢ်ကစီၣ် လၢပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. သရၣ်တီလီၤလး, သရၣ်ကၠီနံၣ်ထူ, သရၣ်စၢ်စံၣ်, သရၣ်မုၣ်စၢ်လါမုၢ်, သရၣ်မုၣ်လ့ဂၢၢ်ကျၢၤ, သရၣ်မုၣ်အဲၣ်ဖီထူ, သရၣ်မုၣ်လၢအအိၣ်လၢတၢ်ဖးလၢ်သ့ၣ်တဖၣ် ဂံၢ်သးစူၤအထီၣ်, ပှၤအဲၣ်ဟီၣ်ခိၣ်ဖိ တၢ်ဘျုးဒိၣ်မးလီၤ. စံးဘျုးဘၣ်ပခိၣ်ပနၢ်ကိးဂၤဒဲးလၢ သးဝံၣ်မၤလၤကပီၤကစၢ်ယွၤ ဃုာ်ဒီးပှၤလၢဒ့သကိးတၢ်ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးဆၢကတီၢ်နၣ်ရံၣ်အံၤ ပှၤလၢဆှၢပှၤလၢတၢ်ထုကဖၣ်အလၢအပှဲၤန့ၣ် ကမ့ၢ်ဝဲဒၣ်ပဝဲၢ်မုၣ် သရၣ်မုၣ်ပစီ မၤမ့ၢ်ပစီ အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. အဃိဒီး အဆိန့ၣ် ပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲတဆၢမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်အစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. တၢ်ထုကဖၣ်မ့ၢ်ဝံၤ ပကဆီၣ်ထွဲသကိးလၢဒိကနၣ်စၢ်ဧၢ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ကလဲၤသကိးဆူတၢ်ထုကဖၣ်, စီဆှံသ့တၢ်လၢာ်, တၢ်အုၣ်က့ၤခီၣ်က့ၤကစၢ်ယွၤသးဘိဧၢ, တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤအဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ဒီးပှ့ၤက့ၤပှၤခီဖျိလၢကစၢ်ခရံာ်အတၢ်ဟဲလိာ်ထီၣ်အသးဆူဟီၣ်ခိၣ်ချၢ လၢကအုၣ်က့ၤခီၣ်က့ၤပှၤအဂီၢ်အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်ယွၤပာ်မူပှၤလၢဟီၣ်ခိၣ်တဖျၢၣ်အံၤ, ဒ်သိးပကမူဒီးသ့ၣ်ညါဘၣ်ယွၤလၢအုၣ်က့ၤခီၣ်က့ၤပှၤ, ဒီးပကမူဒီးမၤလၤကပီၤဘၣ်ယွၤ, ဒီးကစၢ်ယွၤပာ်ဖှိၣ်ပှၤဒ်ကစၢ်တၢ်အိၣ်ဖှိၣ် ဒ်အမ့ၢ်ယွၤခရံာ်အနီၢ်ခိ လၢအမ့ၢ်တၢ်လုၢ်ဟံၣ်, ဒီးဒ်အမ့ၢ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢကစၢ်ယွၤအဲၣ်ပှၤဒီးပာ်လုၢ်ပာ်ပှ့ၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤလၢစိာ်ဆှၢပှၤလၢ 2024 အတၢ်အိၣ်မူလီၤလိၢ်လီၤလး, ပလဲၤခီဖျိသကိးအီၤပှဲၤဒီးယွၤအတၢ်သးကညီၤန့ၣ်လီၤ. ပစံးဘျုးက့ၤယွၤဒီးပတုၤဃီၤဆူလါအကတၢၢ်တလါ လၢဟီၣ်ခိၣ်ဖိပာ်ပနီၣ်အီၤဒ်အမ့ၢ်ခရံာ်အိၣ်ဖျဲၣ်အလီၢ်အလၤအသိး, ပတုၤဃီၤကဒီးဆူလါတလါအံၤတုၤလၢ 15 သီ, ဒီးပချုးန့ၢ်ဘၣ်မုၢ်နံၤဒိၣ်စီဆှံတနွံသၢနွံတနွံ, ဒီးပဘူၣ်ဘၣ်ဘါဘၣ်ယွၤလၢတၢ်လုၢ်ဟံၣ်ပူၤလၢတၢ်သဘျ့, ပစံးထီၣ်ပတြၢၤယွၤအမံၤဒိၣ်မးန့ၣ်လီၤ. ဒီးလၢပတၢ်ဟဲဘူၣ်သကိးဘါသကိးတၢ်လၢပမိၢ်တၢ်အိၣ်ဖှိၣ်ဆီထံသီအံၤအပူၤ, ပအိၣ်ဒီးကစၢ်အပှၤဂီၢ်မုၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤယွၤ, ပအိၣ်ဒီးပဖိမုၣ်ဖိခွါဆံးဖိသ့ၣ်တဖၣ် စံးထီၣ်ပတြၢၤမၤလၤကပီၤယွၤ, သူၣ်စၢ်သးဘီၣ် သူၣ်က့သးပှၢ် လၢစံးထီၣ်ပတြၢၤမၤလၤကပီၤယွၤ, ဒ်န့ၣ်အသိးအိၣ်ဒီးတၢ်ဒ့သ့ၣ်တဖၣ်လၢဘၣ်တၢ်ပာ်ဖှိၣ်ဒ့သကိးအီၤ လၢဖိသၣ်မ့ၢ်ဂ့ၤ သးစၢ်ဖိသ့ၣ်တဖၣ်မ့ၢ်ဂ့ၤ, တုၤလၢသးအနံၣ်လါသ့ၣ်တဖၣ်ဒၣ်လဲာ်မ့ၢ်ဂ့ၤ, ပာ်ဖှိၣ်မၤသကိးတၢ် ဒီးစံးထီၣ်ပတြၢၤမၤလၤကပီၤယွၤ, တၢ်ဘျုးဒိၣ်မး ပစံးဘျုးကစၢ်ယွၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီညါအံၤ, အိၣ်ဝဲဒီးအက့ၢ်အဂီၤသ့ၣ်တဖၣ် တဆီဘၣ်တဆီ လဲၤဘၣ်သးတုၤလၢကဝံၤဝဲဃၣ်ဃၣ် ကစၢ်ယွၤဆှၢပှၤ တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဘျုးဖှိၣ်ဒိၣ်မး လၢပနၢ်ဟူဘၣ်ယွၤအကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤ လၢအမ့ၢ်ဝ့ၢ်ဘ့းသလ့ဃ့ၣ် ကစၢ်ဃုထၢအီၤလၢကစၢ်ခရံာ်ကအိၣ်ဖျဲၣ်ထီၣ်အလီၢ်, ဒီးမ့ၢ်ဝ့ၢ်တဝ့ၢ်လၢတူၢ်လိာ်မုာ်ကစၢ်ခရံာ် ဒီးဝ့ၢ်တဖျၢၣ်လၢပှဲၤဝဲဒီးယွၤအသူးအသ့ၣ်လၤကပီၤ, တၢ်အုၣ်က့ၤခီၣ်က့ၤအိၣ်ထီၣ်အလီၢ်အဃိဒီးတၢ်ဘျုးဒိၣ်မးန့ၣ်လီၤ. ဝ့ၢ်ဘ့းသလ့ဃ့ၣ်အတၢ်ပာ်သူၣ်ပာ်သးသ့ၣ်တဖၣ် မ်ကအိၣ်ဒီးပှၤ, ပကအိၣ်ဒီးတၢ်ဆီၣ်လီၤပသးတုၤအလၢာ် လၢတၢ်လဲၤခီဖျိအကီအခဲလၢဝးတရံးပှၤအဆၢကတီၢ်ဒၣ်လဲာ်, တၢ်တၤသ့ၣ်တဖၣ်အံၤ ပကမၤနၢၤကွံာ်အီၤလၢလၢပှဲၤပှဲၤ လၢဝ့ၢ်ဘ့းသလ့ဃ့ၣ်အတၢ်ဆီၣ်လီၤသးတုၤအလၢာ်လၢအိၣ်ဒီးပှၤအဃိန့ၣ်တက့ၢ်. ဒ်န့ၣ်အသိး တၢ်ပၢၢ်ဆၢလၢတၢ်တတီတလိၤသ့ၣ်တဖၣ်အံၤန့ၣ် ကအိၣ်စ့ၢ်ကီးဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသးကံၢ်ပူၤ, တၢ်လၢတဘၣ်ယွၤအသး တၢ်လၢတတီတလိၤသ့ၣ်တဖၣ် ကစၢ်ယွၤတအဲၣ်ဝဲအသိးန့ၣ် ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢဆၢထၢၣ်ဝဲကျၢၤမူဆူလၢတၢ်အိၣ်သးသ့ၣ်တဖၣ်အံၤအဖီခိၣ်စ့ၢ်ကီးကသ့န့ၣ် ဆိၣ်ဂ့ၤပှၤန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤအတၢ်အုၣ်က့ၤခီၣ်က့ၤ ကမူဝဲဒၣ်လၢပှၤကိးဂၤဒဲးအသးကံၢ်ပူၤလၢလၢပှဲၤပှဲၤ လၢတၢ်အိၣ်သးဒ်သိးအံၤအဆၢကတီၢ် ကစၢ်ခရံာ်ဟဲလီၤအိၣ်ဖျဲၣ်ထီၣ်လၢဟီၣ်ခိၣ်လၢပှဲၤဒီးတၢ်ခံးတၢ်နၤ လၢကလီၣ်ဖျါထီၣ်တၢ်ကပီၤအသိး ပဒိးန့ၢ်ဘၣ်ကစၢ်ခရံာ်အတၢ်အုၣ်က့ၤခီၣ်က့ၤလၢ ပကကဲထီၣ်တၢ်ကပီၤအသိး ကန့ၢ်ကသ့ဝဲအဂီၢ်စ့ၢ်ကီး ဆိၣ်ဂ့ၤက့ၤပှၤလၢမုၢ်တနံၤညါအံၤ ယွၤအကလုၢ်ကထါလၢဟ့ၣ်ဂံၢ်ဟ့ၣ်ဘါပှၤ ဒီးဆိၣ်ဂ့ၤဆိၣ်ဝါပှၤအဃိကသ့န့ၣ် သးကညီၤတူၢ်လိာ်ပှၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်ထီၣ်ထီပဆီထံသီမိၢ်တၢ်အိၣ်ဖှိၣ်အံၤအဃိန့ၣ်လီၤ. မ့ၢ်တၢ်အိၣ်ဖှိၣ်တဖု မ့ၢ်တၢ်အိၣ်ဖှိၣ်တဖျၢၣ်လၢကစၢ်ယွၤ ဆိၣ်ဂ့ၤဆိၣ်ဝါဝဲသ့ၣ်တဖၣ် အိၣ်ဘၣ်လၢဝ့ၢ်တီအူအံၤအပူၤ, ဒီးလၢပထံပကီၢ်တၢ်အိၣ်သးဒ်သိးအံၤအဆၢကတီၢ် ပထံၣ်ဘၣ်လၢဝ့ၢ်တဖျၢၣ်အံၤ မ့ၢ်ဝ့ၢ်လၢအဘၣ်ဆိၣ်ဂ့ၤ ဒ်ဝ့ၢ်ဘ့းသလ့ဃ့ၣ်အသိး တူၢ်လိာ်မုာ်ခီၣ်ဆၢဘၣ်ထံဖိကီၢ်ဖိသ့ၣ်တဖၣ် လၢတၢ်အိၣ်ဖှိၣ်တဖုဘၣ်တဖုအသးကံၢ်ပူၤ လၢအကျါပဆီထံသီစ့ၢ်ကီး ကစၢ်ယွၤပာ်ထီၣ်ထီအဝဲသ့ၣ်တဖၣ်, ဒီးမၤလၤမၤကပီၤဘၣ်ယွၤ လၢအတၢ်မၤဂ့ၤသ့ၣ်တဖၣ် မၤဂ့ၤမၤဝါဘၣ်ပှၤ မၤဂ့ၤမၤဝါဘၣ်ပှၤလၢဘၣ်ကီဘၣ်ခဲ ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်သ့ၣ်တဖၣ်အဂီၢ်, ဒီးမၤတၢ်ဂ့ၤဒိၣ်မးန့ၣ်လီၤ. လၢတၢ်အိၣ်ဖှိၣ်တၢ်ဖံးတၢ်မၤမ့ၢ်ဂ့ၤ, ဒီးလၢတၢ်မၤဂ့ၤမၤစၢၤအတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်ကိးဂၤဒဲးမၤတၢ်အဂ့ၤကတၢၢ်, ကျဲးစၢးအဂ့ၤကတၢၢ်အဃိဒီး ပစံးဘျုးက့ၤယွၤဒိၣ်မး လၢကစၢ်ယွၤပာ်ထီၣ်ထီအဝဲသ့ၣ်တဖၣ်အဃိန့ၣ်လီၤ. ပစံးဘျုးကစၢ်ယွၤ လၢကတီၢ်ဒီးနၣ်ရံၣ်ခဲအံၤ ပအိၣ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်လၢပသးအိၣ်ဆှၢထီၣ်အီၤန့ၣ်လီၤ. ဝံသးစူၤတူၢ်လိာ်ဘၣ်ပှၤန့ၣ်တက့ၢ်. ကယဲၢ်မ့ၢ်ပတၢ်တကြၢးတဘၣ်လၢနခီၣ်ထံးမဲာ်ညါခဲလၢာ်, ပဃ့ကညးလၢကစၢ်သးဘိယွၤ ကသးကညီၤပှၤ, ဒီးတူၢ်လိာ်ဘၣ်ဒံးပသးအတၢ်စံးဘျုး ဃုာ်ဒီးပတၢ်ဃ့သ့ၣ်တဖၣ် ဒ်တၢ်ဘၣ်ယွၤအသးအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢ ပဆီထံသီအိၣ်ဒီးတၢ်ထုကဖၣ်အဂ့ၢ်လၢပဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. အဃိဒီး ပအဲၣ်ဒိးဃ့တၢ်ဆိၣ်ဂ့ၤ လၢပဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ဝံသးစူၤဒီးဆိၣ်ဂ့ၤဘၣ်က့ၤ ပသရၣ်မုၣ်အဲၣ်ဝါဖီ, အဝဲဘၣ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါဒုး လီၤဘှံးလီၤတီၤဒိၣ်မးန့ၣ်လီၤ. ကစၢ်ယွၤမ့ၢ်ပှၤလၢသးကညီၤပှၤ, ဒီးယွၤမ့ၢ်ပှၤလၢသးအိၣ်ပှၤဒီးအုၣ်က့ၤခီၣ်က့ၤပှၤအသိးန့ၣ်, ကစၢ်ယွၤအတၢ်သးကညီၤ, ကစၢ်ယွၤအတၢ်အုၣ်က့ၤခီၣ်က့ၤ, ကစၢ်ယွၤအတၢ်စိတၢ်ကမီၤ လီၤလးဘၣ်ဒံးလၢကစၢ်အဖိမုၣ်တဂၤအံၤအလိၤ, ဒီးယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်ကဟုကယာ်, ယွၤအတၢ်အိၣ်ဒီးအီၤန့ၣ် အဝဲကပလၢၢ်ဘၣ်ဝဲလီၤလီၤဆီဆီ, ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤ ပူၤဒၣ်လဲာ် လဲၤခီဖျိလၢကစၢ်ယွၤအဂံၢ်ဘါကန့ၢ်ကသ့အဂီၢ်န့ၣ်, ကစၢ်ဧၢ, ကတဲာ်ကတီၤန့ၢ်တၢ်လၢအဂီၢ်အဂ့ၤကတၢၢ်န့ၣ်တက့ၢ်. ဒီးဆိၣ်ဂ့ၤက့ၤ ဟံၣ်ဖိဃီဖိလၢဘၣ်အံးထွဲကွၢ်ထွဲအီၤစ့ၢ်ကီး, ကအိၣ်ဒီးသးအဂံၢ်ဘါလၢပှဲၤ လၢတၢ်အံးထွဲကွၢ်ထွဲအပူၤ, ကအိၣ်ဒီးတၢ်ဂံၢ်တၢ်ဘါလၢဟဲလၢကစၢ်ယွၤအအိၣ်, ဒီးတၢ်လဲၤခီဖျိအကီအခဲသ့ၣ်တဖၣ်ဒၣ်လဲာ် ကလဲၤခီဖျိသကိးလၢကစၢ်ယွၤအဂံၢ်ဘါ, ဒီးကစၢ်ယွၤသ့တၢ်ခဲလၢာ်လီၤ. ကစၢ်ယွၤကသုးကျဲၤန့ၢ်တၢ်အဂ့ၤကတၢၢ်လၢကစၢ်ဖိမုၣ်တဂၤအံၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပစံးဘျုးကစၢ်ယွၤ လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်တၢ်ပၢစ့ၢ်ကီးန့ၣ်လီၤ. ပနၢ်ဟူဘၣ်လၢအဝဲအိၣ်လၢထံဒိၣ်ကီၢ်လဲၢ် ဘၣ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါ, ဒီးဟဲက့ၤဆူထံလီၢ်ကီၢ်ပူၤ, ဆၢက့ၤတုၤဆူတၢ်အိၣ်တၢ်ဆိးအလီၢ်တသ့အကတီၢ်ဒၣ်လဲာ် ဟဲက့ၤအိၣ်ကဒုဘၣ်လၢဆီထံသီ, ဒီးလၢတၢ်ဟဲက့ၤအိၣ်ကဒုဒၣ်လဲာ်အပူၤန့ၣ် အဝဲမၤဂ့ၤမၤဘျုးစ့ၢ်ကီး သရၣ်သမါသ့ၣ်တဖၣ်လၢ တၢ်အီၣ်တၢ်အီအဃိဒီးတၢ်ဘျုးဒိၣ်မးလီၤ. ပဆၢဂ့ၤက့ၤအဝဲစ့ၢ်ကီးန့ၣ်လီၤ. အဝဲစ့ၢ်ကီးအိၣ်ကတဲာ်ကတီၤအသးလၢပှဲၤလၢကသဂၢၢ် မုၢ်နံၤမုၢ်သီသ့ၣ်တဖၣ်လၢကစၢ်ယွၤန့ၣ်လီၤ. အဃိဒီးအိၣ်ဘၣ်ဒီးအီၤန့ၣ်တက့ၢ်. တၢ်တူၢ်ဘၣ်ခီၣ်ဘၣ် တၢ်လဲၤခီဖျိသ့ၣ်တဖၣ်အပူၤဒၣ်လဲာ် ကလဲၤခီဖျိဃုာ်ဘၣ်ဒီးကစၢ်ယွၤလၢလၢပှဲၤပှဲၤ, ဒီးအဝဲအတၢ်အိၣ်မူစ့ၢ်ကီး ကကဲထီၣ်စ့ၢ်ကီးယွၤအပှၤအုၣ်သးလၢ တၢ်ကတဲာ်ကတီၤသးအပူၤဒၣ်လဲာ်ကသ့န့ၣ် အိၣ်ဘၣ်ဒီးအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအံးထွဲကွၢ်ထွဲအီၤ, ဒီးဆိၣ်ဂ့ၤက့ၤတၢ်လၢအလိၣ်ဒီးအီၤ, ဃုာ်ဒီးဆီထံသီတၢ်အိၣ်ဖှိၣ်လၢကဘၣ်မၤသကိးတၢ်ဒီးအီၤအပူၤစ့ၢ်ကီး ကစၢ်ယွၤကအိၣ်ဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးဒံး ပဆၢဂ့ၤက့ၤပှၤဘၣ်ဆူးဘၣ်ဆါအဂၤသ့ၣ်တဖၣ်လၢ ပတသ့ၣ်ညါအမံၤ ပတယၢၤထီၣ်သ့ၣ်တဖၣ်ဒၣ်လဲာ်အိၣ်ပှဲၤလၢကစၢ်ယွၤအမဲာ်ညါန့ၣ်လီၤ. ကစၢ်ယွၤကမၤစၢၤဘၣ်က့ၤန့ၣ်တက့ၢ်. ဒီးပသ့ၣ်နီၣ်ဆၢဂ့ၤဘၣ်က့ၤ ပဖိအဲၣ်ထူတီစ့ၢ်ကီး အဝဲဘၣ်ဆူးဘၣ်ဆါဒိၣ်ဒိၣ်မုၢ်စ့ၢ်ကီးန့ၣ်လီၤ. ပနၢ်ဟူဘၣ်လၢဘၣ်တြီတၢ်သွံၣ်အါအါဂီၢ်စ့ၢ်ကီးန့ၣ်လီၤ. အဃိဒီးကစၢ်ခရံာ်အသွံၣ်န့ၣ် မ့ၢ်ပှၤလၢအုၣ်က့ၤခီၣ်က့ၤပှၤအသိး, အဝဲကပလၢၢ်ဘၣ်ကစၢ်ခရံာ်အတၢ်အုၣ်က့ၤခီၣ်က့ၤအီၤလၢလၢပှဲၤပှဲၤကသ့အီၤစ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါအီၤန့ၣ်လီၤ. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ မိၢ်လၢအိၣ်ဒီးအဟုးအသးသ့ၣ်တဖၣ်လီၤ. ဒ်ကစၢ်ခရံာ်ဆိၣ်ဂ့ၤ ပှၤဘၣ်ဆူးဘၣ်ဆါ ပှၤကိးဂၤဒဲးအသိးန့ၣ် မိၢ် ကိးဂၤဒဲးလၢအိၣ်ဒီးအဟုးသးသ့ၣ်တဖၣ်စ့ၢ်ကီး အမုၢ်အလါမ့ၢ်ဘၣ် အဆၢကတီၢ်မ့ၢ်ဘၣ်ဒီး ကဆံးစၢ်ထီၣ်ဘၣ်ဂ့ၤဂ့ၤဘၣ်ကိးဂၤဒဲး, ဒီးကသူၣ်ခုသးခုဘၣ် မုၢ်အိၣ်ဒီးဖိ ကထံၣ်လိာ်ဘၣ်သကိးသး, ပှဲၤဒီးယွၤအတၢ်ဆိၣ်ဂ့ၤ, ပှဲၤဒီးက့ၢ်ဂ့ၤဂီၤဘၣ်, ပှဲၤဒီးတၢ်ဃံတၢ်လၤလၢကစၢ်ယွၤအတၢ်ဆိၣ်ဂ့ၤအဃိကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် တနံၤညါအံၤ ပနၢ်ဟူဘၣ်လၢပကဲခဲကဲဘါသရၣ်လၢၢ်ထူ ကအိၣ်ဒီးတၢ်ဒိးပာ်စုတၢ်ရဲၣ်တၢ်ကျဲၤစ့ၢ်ကီး ပဆၢဂ့ၤဆၢဝါန့ၣ်လီၤ. အဝဲတၢ်ရဲၣ်တၢ်ကျဲၤကပှဲၤဝဲဒီးယွၤအသူးသ့ၣ်လၤကပီၤ ကျဲၤဘၣ်သးဃံဃံလၤလၤ လၢယွၤအလၤကပီၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤ ပဖိမုၣ်ဖိခွါဆံးဖိသ့ၣ်တဖၣ် မၤလၤကပီၤယွၤအသိးန့ၣ် အဝဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤကမၤလၤမၤကပီၤက့ၤအီၤလၢတၢ်မၤလိမၤဒိး လၢတၢ်ကူၣ်ဘၣ်ကူၣ်သ့ လၢတၢ်ဒိၣ်ထီၣ်လၢနီၢ်ခိ တၢ်ဒိၣ်ထီၣ်လၢတၢ်သူၣ်စးသးဖး တၢ်ဒိၣ်ထီၣ်လၢတၢ်သ့ၣ်ညါယွၤ တၢ်အဲၣ်ယွၤ ဒီးတၢ်ဒိၣ်ထီၣ်လၢတၢ်ကိးကပၤဒဲး လၢတၢ်ဒိၣ်ထီၣ်အဂ့ၤကတၢၢ်သ့ၣ်တဖၣ် ဒီးကဲထီၣ်ပှၤဘၣ်ဆၢသၢ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့န့ၣ် မၤစၢၤဘၣ်က့ၤန့ၣ်တက့ၢ်. ဒ်န့ၣ်အသိးလီၤ ပတၢ်အိၣ်ဖှိၣ်အိၣ်ဒီးတၢ်သ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပှၤလၢအမ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်န့ၣ်လီၤ. လီၤဆီဒၣ်တၢ်လၢ မဟါတနံၤက တၢ်ဒိးပာ်စုတၢ်ရဲၣ်တၢ်ကျဲၤ ပအိၣ်ဒီးပကီၢ်ဝဲၤလီၢ်သရၣ်ဒိၣ်သ့ၣ်တဖၣ် ကျဲးစၢးဂဲၤလိာ်ဒီးဟဲသကိးဝဲအဂ့ၤကတၢၢ်, ဒီးမၤသကိးမူဒါအဂ့ၤကတၢၢ်, ဒီးလၢတၢ်အဲၣ်တၢ်သးအိၣ် အဝဲသ့ၣ်တဖၣ်မၤလၤကပီၤယွၤအဂ့ၤကတၢၢ်အသိးန့ၣ် ကစၢ်ယွၤဆှၢအဝဲသ့ၣ်တဖၣ်ဟဲတုၤဘၣ်ဂ့ၤဘၣ်အသိး ခဲမုၢ်ဆ့ၣ်တနံၤအိၣ်ဒီးတၢ်တိာ်ရဲၣ်ကျဲၤလၢကက့ၤဆူကီၢ် ဒီးဆူဝဲၤလီၢ်လၢဝ့ၢ်လၢၢ်ဒိၣ်န့ၣ်လီၤ. ကစၢ်သးဘိယွၤကဆှၢဘၣ်ဒံးအဝဲသ့ၣ်တဖၣ်လီၤလိၢ်လီၤလး ဒ်ကစၢ်ယွၤဆှၢတ့ၢ်လံပှၤမၤကူးသ့ၣ်တဖၣ်အသိး ကစၢ်ယွၤကဆှၢစ့ၢ်ကီးဒံးပခိၣ်ပနၢ်သ့ၣ်တဖၣ် အဝဲသ့ၣ်တဖၣ်မၤလၤကပီၤယွၤအသိးန့ၣ် ယွၤအတၢ်ဆှၢတၢ်တွၤ ယွၤအတၢ်ခုကယာ် ကအိၣ်ဒီးအဝဲသ့ၣ်တဖၣ်ဒီးက့ၤတုၤဘၣ်ဆူတၢ်အိၣ်တၢ်ဆိးလၢဘီမုၢ်တၢ်ဖံးတၢ်မၤအပူၤလၢလၢပှဲၤပှဲၤကသ့န့ၣ် ဆိၣ်ဂ့ၤဘၣ်က့ၤန့ၣ်တက့ၢ်. ဒီးပသ့ၣ်နီၣ်ဆၢဂ့ၤဘၣ်က့ၤပဝ့ၢ်လၢၢ်ဒိၣ်လီၤ. မ့ၢ်ပကီၢ်ဒီတဘ့ၣ်လီၢ်ခၢၣ်သး, ဒီးမ့ၢ်စ့ၢ်ကီးတၢ်လီၢ်လၢ ကစၢ်ယွၤ သူၣ်ဒဲဝးတရံးန့ၣ်လီၤ. ဒ်ဝ့ၢ်ယရူၤၡလ့ၣ် ကစၢၢ်ကလိအိၣ်ဝးတရံးအသိးန့ၣ် ပနာ်လၢကစၢ်ယွၤကအိၣ်ဝးတရံးပဝ့ၢ်လၢၢ်ဒိၣ်အံၤစ့ၢ်ကီးန့ၣ်လီၤ. တၢ်ခံးတၢ်နၤမ့ၢ်အိၣ်ဝးတရံးသနာ်က့ ကစၢ်ယွၤအိၣ်လၢအဝဲသ့ၣ်တဖၣ်ခဲလၢာ်အဖီခိၣ်အဃိဒီး ပနာ်လၢပကီၢ်ဆီထံးလီၢ်ခၢၣ်သးအံၤ ကဲထီၣ်စံၣ်စိၤနုာ်, ကဲထီၣ်ဝဲဒၣ်တၢ်အုၣ်သးအဂ့ၤကတၢၢ်, ကဲထီၣ်စ့ၢ်ကီးတၢ်ကပီၤ, ကဲထီၣ်စ့ၢ်ကီးတၢ်အုၣ်က့ၤခီၣ်က့ၤ လီၣ်ဖျါထီၣ်သးအလီၢ်ကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤကဆိၣ်ဂ့ၤက့ၤ ပဆီထံသီမိၢ်တၢ်အိၣ်ဖှိၣ်စ့ၢ်ကီး အိၣ်ဒီးကစၢ်အဖိမုၣ်ဖိခွါလၢမၤသကိးတၢ်လီၤ. စးထီၣ်လၢ ထူၣ်စုနဲၣ်ကျဲဖိမုၣ်ဖိခွါသ့ၣ်တဖၣ်လၢ ထုကလုၢ်ယွၤကထါ တဂၤဘၣ်တဂၤမ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်တၢ်ဖံးတၢ်မၤလၢမၤသကိး ဒ်မ့ၢ်ပှၤကွၢ်သိသ့ၣ်တဖၣ်မ့ၢ်ဂ့ၤ, ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်အတၢ်ပၢတၢ်ဆှၢ အတၢ်သုးတၢ်ကျဲၤ အတၢ်ကူၣ်တၢ်ဆး အတၢ်တိာ်ပညိၣ်ကွၢ်စိသ့ၣ်တဖၣ်ခဲလၢာ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်က့ၤ ထူထူတီၤတီၤလၢလၢပှဲၤပှဲၤ လၢအလီၢ်အကျဲသနၢၣ်ဒၣ်ဝဲ ကပာ်ဖှိၣ်မၤသကိးဘၣ်တၢ်ဂ့ၤန့ၢ်ဒိၣ်န့ၢ်အါန့ၢ်ဒံးလီၤ. ဒ်မၤတၢ်အဂ့ၤကတၢၢ်အသိး ကမၤဂ့ၤဘၣ်ဒံးတၢ်ဆူညါကွ့ၢ်ကွ့ၢ်ကသ့န့ၣ် ဆိၣ်ဂ့ၤဒီးသူလၢ်ဘၣ်ဒံးပတၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး တၢ်ထုကဖၣ်အဂ့ၢ် လၢပှၤသူၣ်က့သးပှၢ်သ့ၣ်တဖၣ်အဂီၢ်န့ၣ်လီၤ. ပစံးဘျုးကစၢ်ယွၤအဘျုးဖးဒိၣ်မးန့ၣ်လီၤ. လၢပတၢ်ဘူၣ်သကိးဘါသကိးအပူၤန့ၣ် ပအိၣ်ဒီးပမိၢ်ပပၢ်ဖံဖု အဝဲသ့ၣ်တဖၣ်မ့ၢ်အိၣ်လၢမုၢ်တူၢ်ပှၢ်တီၤအဆၢကတီၢ်သနာ်က့ မ့ၢ်ပှၤသ့ၣ်တဖၣ်လၢသံကစဲးဝဲလၢကစၢ်ယွၤအဂီၢ်န့ၣ်လီၤ. အိၣ်လၤအိၣ်ကပီၤ ဒီးကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢဖိလံၤသ့ၣ်တဖၣ်လၢအဲၣ်ထူပျံၤယွၤ ပာ်ဒိၣ်ယွၤ ဒီးအဲၣ်ဘူၣ်အဲၣ်ဘါယွၤအဃိဒီးတၢ်ဘျုးဒိၣ်မးလီၤ. အဝဲသ့ၣ်တဖၣ်နီၢ်ခိအဂံၢ်ဘါ မ့ၢ်တလၢတပှဲၤသနာ်က့ လၢဟဲဘူၣ်ဘါယွၤအဃိဒီး ကဒိးန့ၢ်သးအတၢ်ဂံၢ်တၢ်ဘါ ကဒိးန့ၢ်သးအတၢ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအိၣ်လၢလၢပှဲၤပှဲၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤမိၢ်ပၢ်ဖံဖုသ့ၣ်တဖၣ် လၢသရိာ်အံၤအပူၤမ့ၢ်ဂ့ၤ လၢတၢ်ဘူၣ်သကိးဘါသကိးတၢ်လၢ online အပူၤမ့ၢ်ဂ့ၤ ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ လီၤဆီဒၣ်တၢ် ဟံၣ်ဖိဃီဖိလၢ ပညါအဲၣ်လးဖီအဟံၣ်ဖိဃီဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၢ်ဘၣ်မးအကတီၢ်, ကစၢ်ယွၤကအိၣ်ဒီးအဝဲသ့ၣ်တဖၣ်, ကစၢ်ယွၤကမၤမုာ်ဘၣ်က့ၤဟံၣ်ဖိဃီဖိ, ဒီးကစၢ်ယွၤကဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤ တုၤလၢအဝံၤတစု ပှဲၤဝဲဒီးယွၤအသူးအသ့ၣ်အလၤကပီၤကသ့န့ၣ် မၤစၢၤဘၣ်က့ၤန့ၣ်တက့ၢ်. ဒီးယွၤကမၤမုာ်က့ၤဟံၣ်ဖိဃီဖိကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတၢ်အိၣ်ဖှိၣ် တၢ်တိာ်ဖးဒိၣ်လၢနံၣ်သီလါသီအကတီၢ် ကအိၣ်ဒီးတၢ် ဒုးတၢ်အီၣ်ဘါထုကဖၣ်သၢသီအတီၢ်ပူၤလီၤ. ဆိၣ်ဂ့ၤက့ၤ အဝဲသ့ၣ်တဖၣ်ကစးထီၣ်အခီၣ်ခါဒီးကစၢ်ယွၤလၢနံၣ်သီလါသီအတၢ်ရဲၣ်တၢ်ကျဲၤအံၤစ့ၢ်ကီး ကစၢ်ယွၤကအိၣ်ဒီးအဝဲသ့ၣ်တဖၣ် ကစၢ်ယွၤကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ် လၢတၢ်ပာ်စီဆှံထီၣ်အသးအံၤအပူၤ ကမၤဘၣ်ဝဲလ့ၤတုၤလ့ၤတီၤလၢလၢပှဲၤပှဲၤ ဒီးကဒိးန့ၢ်ဘၣ်စ့ၢ်ကီးယွၤအတၢ်စိတၢ်ကမီၤ, ကဒိးန့ၢ်စ့ၢ်ကီးယွၤအတၢ်ဆိၣ်ဂ့ၤဆိၣ်ဝါ လၢကလဲၤခီဖျိဘၣ်နံၣ်သီလါသီလၢကစၢ်ယွၤအစိကမီၤ လၢယွၤအဂံၢ်ဘါကသ့န့ၣ် အိၣ်ဘၣ်ဒီးအဝဲသ့ၣ်တဖၣ်လၢတၢ်ရဲၣ်တၢ်ကျဲၤ တၢ်တိာ်ပာ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢသူၣ်စၢ်သးဘီၣ် ကဒိအးလီၤလၢယွၤအစုပူၤစ့ၢ်ကီး ကစၢ်ယွၤကတူၢ်လိာ်ဘၣ်က့ၤန့ၣ်တက့ၢ်. ပဖိသူၣ်စၢ်သးဘီၣ်သ့ၣ်တဖၣ် မ့ၢ်ခ့ခါခိၣ်နၢ်သ့ၣ်တဖၣ် ဒီးမ့ၢ်ပှၤသ့ၣ်တဖၣ်လၢပှၤလိၣ်ဘၣ်အီၤလၢတၢ်ကိးကပၤဒဲးအသိး ကစၢ်ယွၤကဒီသဒၢအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်ကဲထီၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ် ပှၤကဲဘျုးကဲဖှိၣ်သ့ၣ်တဖၣ်ကသ့န့ၣ် မၤစၢၤဘၣ်က့ၤန့ၣ်တက့ၢ်. ကစၢ်သးဘိယွၤဧၢ, ပဟဲဘူၣ်သကိးဘါသကိးတၢ်တဘျီညါအံၤ ပအိၣ်စ့ၢ်ကီးဒီး ကမျၢၢ်ယွၤအပှၤဂီၢ်မုၢ်သ့ၣ်တဖၣ်အါမးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢ တၢ်ဟဲဘူၣ်သကိးဘါသကိးယွၤတဘျီညါအံၤ ကဒိးန့ၢ်က့ၤသးအတၢ်ဂံၢ်တၢ်ဘါ, ကဒိးန့ၢ်စ့ၢ်ကီးသးအတၢ်ဆိၣ်ဂ့ၤဆိၣ်ဝါ, ကဒိးန့ၢ်စ့ၢ်ကီးသးအတၢ်ဃူတၢ်မုာ်, ဒီးပမ့ၢ်အိၣ်ဘၣ်လၢနီၢ်ခိ, ပမ့ၢ်တဒိးန့ၢ်ဘၣ်ပဒိၣ်လၢအဃူအမုာ်သနာ်က့ ပကဒိးန့ၢ်ဘၣ်ကစၢ်ခရံာ်လၢအမ့ၢ်တၢ်ဃူတၢ်ဖိးအပဒိၣ်အတၢ်ပၢတၢ်ပြး, ဒီးတၢ်ပၢတၢ်ပြးလၢအဂ့ၤအံၤ ကအိၣ်ဝဲဒၣ်လၢပသူၣ်ကံၢ်သးလဲအပူၤထီဘိကသ့န့ၣ် ဆိၣ်ဂ့ၤက့ၤပှၤန့ၣ်တက့ၢ်. ကစၢ်သးဘိယွၤဧၢ, ဒ်နဆှၢတ့ၢ်လံပှၤလီၤလိၢ်လီၤလး ဒီးနဆိၣ်ဂ့ၤတ့ၢ်လံပှၤလီၤလိၢ်လီၤလးအသိးန့ၣ်, ပဆၢဂ့ၤဆၢဝါဘၣ်က့ၤ ဆီထံသီတၢ်အိၣ်ဖှိၣ်လီၤ. တူၢ်လိာ်မုာ်ခီၣ်ဆၢ တၢ်ရဲၣ်တၢ်ကျဲၤဖးဒိၣ်လၢမဟါတနံၤက တၢ်ပာ်စုတၢ်ရဲၣ်တၢ်ကျဲၤအသိးန့ၣ် ကစၢ်သးဘိယွၤကမၤလၢပှဲၤက့ၤ အဝဲသ့ၣ်အတၢ်လီၤဖျဲၣ်လီၤဃိတၢ်လၢအလိၣ်ဒီးအဝဲသ့ၣ်တဖၣ်, အဝဲသ့ၣ်တဖၣ်မၤဂ့ၤမၤဘျုးမၤစၢၤတၢ် ဒီးမၤတၢ်အဂ့ၤကတၢၢ်လၢတၢ်လၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ်လၢာ်ဘူၣ်လၢာ်စ့ ခဲလၢာ်ခဲဆ့ ကစၢ်သးဘိယွၤကမၤပှဲၤက့ၤအဝဲသ့ၣ်တဖၣ်ထူထူတီတီ လၢလၢပှဲၤပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. တၢ်လၢအလိၣ်ဒီးအဝဲသ့ၣ်တဖၣ်အနံၣ်အနၢၤဒၣ်လဲာ် ကစၢ်သးဘိယွၤသ့ၣ်ညါန့ၣ်လီၤ. ဝံသးစူၤဒီးမၤလၢမၤပှဲၤဘၣ်က့ၤန့ၣ်တက့ၢ်. ဒီးပတၢ်ဘူၣ်တၢ်ဘါဝံၤအလီၢ်ခံ ပကလီၤမုၢ်လီၤဖးလိာ်သကိးပသးလီၤ. ပမ့ၢ်လီၤမုၢ်လီၤဖးလိာ်သကိးပသးဒၣ်လဲာ် ကစၢ်ယွၤကွၢ်က့ၤတၢ်လၢပဘၢၣ်စၢၤ ဒီးဖဲပအိၣ်အလီၢ် ဖဲပမူအလီၢ် ပကမူမၤလၤကပီၤသကိးဘၣ်ကစၢ်ယွၤကိးဂၤဒဲး, ဒီးပကအိၣ်မူသကိးဘၣ်လၢယွၤအဘီအမုၢ်တၢ်ဒိၣ်ထီၣ်ထီထီၣ်အဂီၢ်ကိးဂၤဒဲးကသ့န့ၣ် သူပှၤလၢပသနၢၣ်ဒီးပလီၢ်ဒၣ်ပှဲၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပတၢ်အဂ့ၤတအိၣ်ဘၣ်, ပဃ့ထီၣ်တၢ်စ့ၢ်ကီးတလၢတပှဲၤတလၢာ်တစီဘၣ်. ယွၤမ့ၢ်တၢ်လၢတၢ်ပှဲၤကစၢ်န့ၣ်လီၤ. ဝံသးစူၤဒီးဆိၣ်ဂ့ၤဘၣ်ဒ်ပတၢ်စံးဘျုးက့ၤယွၤ, ဒီးပတၢ်ဆၢဂ့ၤဆၢဝါလိာ်သကိးပသး, ဒီးတၢ်ထုကဖၣ်လၢပဆှၢထီၣ်အီၤ, ဒီးလၢပဝဲကိးဂၤဒဲးပသးအတၢ်ထုကဖၣ်လၢပဆှၢထီၣ်အီၤ, တူၢ်လိာ်က့ၤပှၤ, ဒီးသးကညီၤက့ၤပှၤဒ်တၢ်ဘၣ်နသးအသိးန့ၣ်တက့ၢ်. လၢတၢ်ခဲလၢာ်အဖီခိၣ် ပသန့ၤထီၣ်ပသးဆူကစၢ်အအိၣ်, ခီဖျိတၢ်ထဲလၢဖိခွါခရံာ်ကစၢ်မံၤအဃိလီၤ. သ့တၢ်လၢာ်တၢ်အဲၣ်ယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ပစံးဘျုးကစၢ်ယွၤဒိၣ်မး လၢကစၢ်အိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါ, ဒီးပစံးဘျုးဘၣ် ခိၣ်ပနၢ် ဒီးပသရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲ ဒီးဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ, ဃုာ်ဒီးဖိမုၣ်ဖိခွါလၢမၤသကိးတၢ်ခဲလၢာ်, ဒီးပပုၢ်သ့ၣ်တဖၣ်လၢကွၢ်ထွဲန့ၢ်ပှၤစဲးဖီကဟၣ် ဒီးအဒိၣ်ကတၢၢ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, စးထီၣ်လၢဒိၣ်ကတၢၢ်တဂၤ တုၤလီၤလၢဆံးကတၢၢ်တဂၤ, လၢမၤသကိးတၢ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, စံးဘျုးသုဒိၣ်မး, မ်ယွၤလၢအမူဝဲ ဘျုးဖှိၣ်တၢ်ဆိၣ်ဂ့ၤ လၢပှဲၤထူးတီၤဒိၣ်ယိာ် လီၤဘၣ်လၢသုလိၤန့ၣ်တက့ၢ်. ဒီးလၢတၢ်မၤကတၢၢ်က့ၤ ပတၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး, ပဝဲကိးဒံနီၢ်ဂၤဒဲး ပကသးဝံၣ်သကိးထါအသီနီၣ်ဂံၢ် 63, ပှၤကွၢ်သိဒီးကလူးတဖၣ်, ထါအသီနီၣ်ဂံၢ် 63, ပှၤကွၢ်သိဒီးကလူးတဖၣ်, ပသးဝံၣ်အီၤသၢဆၢစလၢာ်မ့ၢ်ဝံၤဒီး, ပဝဲသရၣ်ဒိၣ်ဃုဆၢ အဝဲဒၣ်ကဆိၣ်ဂ့ၤပျၢ်က့ၤတၢ်ဒီးတဘျီဃီန့ၣ် ပဃ့တကွံာ်ကညးဘၣ်လၢ ပသရၣ်ဒိၣ်သ့ၣ်တဖၣ်ကိးဒံနီၢ်ဂၤဒဲး ကမၤသကိးတၢ် ခီဖျိလၢတၢ်ယၤထီၣ်သကိးအစု လၢတၢ်ဆိၣ်ဂ့ၤပျၢ်က့ၤတၢ်အံၤန့ၣ်လီၤ. ထါအသီ 63 ပှၤကွၢ်သိဒီးကလုာ်တဖၣ် ဖဲပှၤကွၢ်သိလၢမုၢ်နၤခါ ဆ့ၣ်နီၤဒီးခိအသိ မူခိၣ်ကလုၢ်လီၤဖျါအသး ကပြုၢ်ကပြီၤဒိၣ်ဒိၣ် စံးပတြၢၤဂ့ၤဟီၣ်ခိၣ်ဖိအသး ကုကစီၣ်အအံၤ ယဟဲဆှၢသုဆူဟီၣ်ခိၣ်ချၢ သးခုပတြၢၤမံၤ လၢတၢ်ဝံဝံၤမုၢ်ဆါတနံၤ တၢ်ဝံအစၢၤအသွဲၣ် မုၣ်ကီၢ်ကစၢ်ယ့ၣ်ၡူးခရံာ် ဖိသၣ်စီဆှံဖျဲးဝဲ ဘၣ်ဘိးဘံၣ်ဃာ်လၢတၢ်ခံးညါ မံၤလီၤလၢအီၣ်စၢ်လီၤ. ခဲအံၤယဲတဃုသုဝဲဒၣ် ဒီးသုကထံၣ်န့ၢ်အီၤ. မုၣ်ခိၣ်ကလုၢ်ဘၣ်လိာ်ဝံၤဒီး တၢ်သုးမုၢ်အိၣ်ထီၣ်မး, သးဝံၣ်ပတြၢၤတၢ်စိကမီၤ, သးဝံၣ်ထီၣ်ပကစၢ် တၢ်လၤကပီၤတၢ်ထီကတၢၢ်ဟီၣ်ခိၣ်တၢ်ဃူတၢ်ဖိး, တၢ်သးကညီၤတၢ်ဘျုးခဲလၢာ် ဘၣ်ပှၤကိးဂၤလီၤစိၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးမုၣ်စီဆှံအတၢ်ရ့လိာ်မုာ်လိာ် မၤမုာ်မၤစၢၤတၢ်, ယွၤသၢဂၤတဂၤဃီ, တၢ်ဆိၣ်ဂ့ၤဆိၣ်ဝါ, အတၢ်အုၣ်က့ၤခီၣ်က့ၤ, အတၢ်ကဟုကယာ်, အတၢ်ဃူတၢ်မုာ်အံၤ, မ်အကလီၤဘၣ်က့ၤဝဲဒၣ်လၢ ကစၢ်ယွၤအပှၤဂီၢ်မုၢ်လၢဘူၣ်ထီၣ်ဘါထီၣ်ကစၢ်ယွၤ, စံးဘျုးမၤလၤကပီၤကစၢ်ယွၤလၢမုၢ်တနံၤညါအံၤလၢအိၣ်လၢ တရိၣ်စီဆှံအံၤအပူၤမ့ၢ်ဂ့ၤ, လၢအိၣ်လၢတၢ်လီၢ်ကိးတီၤဒဲးလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်မ့ၢ်ဂ့ၤ, ကလီၤဘၣ်စ့ၢ်ကီးလၢပထံပကီၢ်ပပှၤကလုာ်, ဒီးလၢပတၢ်သးခုကစီၣ်, ဒီးလၢပဟီၣ်ခိၣ်ချၢ ဟီၣ်ခိၣ်ဖိခဲလၢာ်အလိၤခဲအံၤဒီးဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. ပှၤက့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤ ဒုးအဖိဘၣ်သုထီဘိ, ယွၤ ဒုးအဖိ လီၤဘၣ်သုတက့ၢ်. အၤမ့ၣ်. Merry Christmas. Christmas to you. Merry Christmas to you. Merry Christmas. always. May God bless you forever. May God bless you always. Merry Christmas to you all. တၢ်ဘျုး, တၢ်ဘျုး. ကစၢ်ကဆိၣ်